ဘျုးဖှိၣ်ဒိၣ်မးလီၤ. လၢတနံၤညါအံၤ ကစၢ်ယွၤဟ့ၣ်ပှၤတၢ်မူ, ကစၢ်ယွၤဟ့ၣ်ပှၤတၢ်ဆၢကတီၢ် တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်ကဒီး အသီတဘျီ လၢပကမၤလိဘၣ်ကစၢ်ယွၤအကလုၢ်ကထါ ဒ်သိးအဃိဒီး ပစံးဘျုးယွၤဒိၣ်မးန့ၣ်လီၤ. တၢ်အိၣ်သးမ့ၢ်ဒ်လဲၣ်ဒ်လဲၣ်သနာ်က့န့ၣ် ပဘါဘၣ်ယွၤ ဂ့ၤဂ့ၤဘၣ်ဘၣ်လၢတသီဘၣ်တသီ တနံၤဘၣ်တနံၤ ပလဲၤခီဖျိဘၣ်ဂ့ၤဂ့ၤဃုာ်ဒီးကစၢ်ယွၤဆှၢပှၤ အံၤလီၤလိၢ်လီၤလးဒိၣ်မးအဃိဒီး ပစံးဘျုးယွၤလၢသးဒီဖျၢၣ်ညါလီၤ. ဒီးတဟါညါအံၤ ပစံးဘျုးက့ၤယွၤအပှၤဂီၢ်မုၢ်ကစၢ်အဖိမုၣ်ဖိခွါကိးဂၤဒဲး လၢသုသုးဘူးသုသးလၢကစၢ်ယွၤအခီၣ်ထံးမဲာ်ညါ ဒ်သိးဒီးသုကမၤန့ၢ်ဘၣ်သးအတၢ်အီၣ်တၢ်အီလၢသုကအီၣ်ဘၣ်အီၤအဂီၢ် အဃိဒီးပစံးဘျုးဆိသုဒိၣ်မးန့ၣ်လီၤ. စံးဘျုးက့ၤမိၢ်ပၢ်ဒီပုၢ်ဝဲၢ်လၢထံချၢကီၢ်ချၢခဲလၢာ် ကစၢ်ယွၤကဆိၣ်ဂ့ၤက့ၤသု ခီဖျိလၢသုအဲၣ်ဘၣ်ကစၢ်ယွၤ ဒီးသုသးဆၢအီၣ်ဘၣ်ကစၢ်ယွၤအကလုၢ်ကထါ ဒ်သိးအဃိသတးန့ၣ်ဒီး ယနာ်လၢတၢ်ဆိၣ်ဂ့ၤသ့ၣ်တဖၣ်န့ၣ် ကလူၤပိာ်ထွဲသုခံတစိၤဒၣ်လီၤ. ဒီးဆၢဂ့ၤလိာ်က့ၤပသး လၢပအိၣ်ဖဲအံၤဒုးကမ့ၢ်ဟါလၢအဂ့ၤ, ဒီးပအိၣ်လၢတၢ်လီၢ်ယံၤသ့ၣ်တဖၣ် ပဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ် လၢကီၢ်ချၢဒုးကမ့ၢ်ဝဲဒၣ် ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ကိးဂၤဒဲးတက့ၢ်. မ်ယွၤလၢအမူဝဲတဂၤ အဘျုးထူးဖှိၣ်တီၤန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး, ထူးထူးတီၤတီၤန့ၣ်မ့ၢ်တၢ်ဆၢဂ့ၤဘၣ်လၢအဆိန့ၣ်လီၤ. အခဲအံၤန့ၣ် ပကလဲၤဆူပတၢ်ဘူၣ်ထီၣ်ဘါထီၣ်က့ၤကစၢ်သးဘိယွၤန့ၣ်လီၤ. တၢ်ဆိကတၢၢ် ပကရူၢ်ဝဲဒၣ်ပ motto ဒ်အညီနုၢ်အသိး, 1 ၡမူၤအ့လး အဆၢဒိၣ် 12 အဆၢဖိ 24, မ့ၢ်ဝံၤဒီး ယကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ထဲပျံၤယွၤ ဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ဘါထုကဖၣ်ယွၤ, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ် ပၢ်သးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးလီၤ. နပၢဆှၢပှၤလၢတနံၤညါအံၤအဘူးကတၢၢ်လီၤ. တဂၤလၢပတၢ်လဲၤတၢ်က့ၤ ပတၢ်အိၣ်တၢ်ဆိး တၢ်ဖံးတၢ်မၤ, ဒီးတနီၤလၢပတၢ်မၤလိမၤဒိးအပူၤ ကစၢ်ယွၤဆှၢပှၤ, ပလဲၤခီဖျိဘၣ်ဂ့ၤဂ့ၤဘၣ်ဘၣ် ပူၤဖျဲးဒီးတၢ်ဆူးတၢ်ဆါ တၢ်လီၤဘှံးလီၤတီၤ, တၢ်လၢပတူၢ်အီၤတန့ၢ်တူၢ်အီၤတသ့သ့ၣ်တဖၣ်အဃိဒီး ပစံးဘျုးယွၤဒိၣ်မး, မ်ကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤစိၤစိၤဃၣ်ဃၣ်န့ၣ်တက့ၢ်. ပစံးဘျုးနၤဒိၣ်မးလၢနဟ့ၣ်က့ၤပှၤတၢ်မူအသါ, ဒီးပဟဲထီၣ်ဘၣ်တုၤလၢနတၢ်ဘူၣ်တၢ်ဘါလီၢ်လၢနတၢ်လုၢ်လီၢ်စီဆှံပူၤ, ဒ်သိးဒီးပကနၢ်ဟူဘၣ်နကလုၢ်ကထါ, အဃိဒီးပစံးဘျုးဘၣ်နၤဒိၣ်မးန့ၣ်လီၤ. ဒီးတကးဘၣ် ပစံးဘျုးနၤလၢနဆိၣ်ဂ့ၤပှၤလၢတနံၤဘၣ်တနံၤသးသမူတၢ်လဲၤ, ပခီဖျိဘၣ်အီၤဂ့ၤဂ့ၤမ့ၢ်ဒၣ်လၢနဘျုးနဖှိၣ်, ပအိၣ်ဘၣ်ဂ့ၤဂ့ၤ, ပအီၣ်ဘၣ်ဂ့ၤဂ့ၤ, ပမံဘၣ်ဂ့ၤဂ့ၤလၢပလီၢ်ပကျဲ, ပတဟးမံဘၣ်လၢသ့ၣ်ခီၣ်ထံးဝၣ်ခီၣ်ထံးဒံးဘၣ်အဃိ ကစၢ်ယွၤဧၢ, တၢ်ဘျုးဒိၣ်မးလီၤ. မ်နမံၤကဘၣ်တၢ်စံးထီၣ်ပတြၢၤစိၤစိၤဃၣ်ဃၣ်န့ၣ်တက့ၢ်. ဒီးလၢမုၢ်ဟါဒီးဆၢကတီၢ်နၣ်ရံၣ်ဝဲအံၤန့ၣ် ပအိၣ်ဒီးတၢ်ဘူၣ်ထီၣ်ဘါထီၣ်က့ၤနၤ, တၢ်သုးဘူးပသးဆူနခီၣ်ထံးမဲာ်ညါ, ဒ်သိးဒီးပကမၤန့ၢ်ဘၣ်က့ၤသးအတၢ်ဂံၢ်တၢ်ဘါ, ပအီၣ်တၢ်ထဲလၢနီၢ်ခိ, ဒီးတဟါညါအံၤ ဒ်သိးပကအီၣ်ဘၣ်က့ၤသးအတၢ်အီၣ်တၢ်အီအဂီၢ်န့ၣ် ပဟဲသုးဘူးပသးလၢနခီၣ်ထံးမဲာ်ညါလီၤ. ဒီးပဟဲပဝဲ ပမ့ၢ်နဖိလၢအဂံၢ်စၢ်ဘါစၢ်လီၤ. ပတလၢတပှဲၤနီတဂၤဘၣ်. ပမၤကမၣ်ကစၢ်လၢကျဲအါဘိလီၤ. ပသးအတၢ်ဆိကမိၣ်အၢသီလၢတြီကစၢ်ယွၤအတၢ်ဆိၣ်ဂ့ၤဆိၣ်ဝါကျဲစ့ၢ်ကီးအိၣ်ဝဲလီၤ. ကစၢ်ဧၢ, ဝံသးစူၤကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ် တဂၤဒီးကိးနီၢ်ဂၤဒဲး, ဒီးသးကညီၤတူၢ်လိာ်က့ၤပှၤလၢကတီၢ်ဒီးနၣ်ရံၣ်ဝဲအံၤန့ၣ်တက့ၢ်. ဒီးပတၢ်ဘူၣ်ထီၣ်ဘါထီၣ်နၤလၢတဟါညါအံၤ ကမ့ၢ်လၢသူၣ်လၢသး, ဒီးလၢတၢ်မ့ၢ်တၢ်တီနီၢ်နီၢ်, သုတမ့ၢ်လၢပဟဲကီးလၢပမူပဒါအဃိသတးတဂ့ၤ, ပဟဲဒီးမၤဝံၤတၢ်မံၤဒီးမၤပှဲၤပလီၢ်ဆ့ၣ်နီၤကလီကလီတဂ့ၤ, မ့မ့ၢ်တခီ ကမ့ၢ်ဒၣ်ဝဲလၢတၢ်အဲၣ်ဘၣ်ကစၢ်ယွၤ, ဒီးတၢ်အဲၣ်ကစၢ်ယွၤအကလုၢ်ကထါ, တၢ်ဆၢအီၣ်ဘၣ်ယွၤအကလုၢ်ကထါအဃိဒီး ပသုးဘူးပသးလၢနခီၣ်ထံးမဲာ်ညါန့ၣ် မၤစၢၤပှၤတက့ၢ်. ပျဲနသးမုၢ်စီဆှံဟဲလီၤအိၣ်ဆိးလၢပသူၣ်ကံၢ်ပသးလဲပူၤကိးဂၤဒဲး, ဒီးပၢပသူၣ်ပသး, ဒီးပတၢ်ကနၢ်ဟူဘၣ်ကစၢ်ယွၤအကလုၢ်ကထါတဘျီညါအံၤန့ၣ် ပကနၢ်ဟူအီၤလီၤတံၢ်လီၤဆဲးဂ့ၤဂ့ၤဘၣ်ဘၣ်, ဒီးကနုာ်လီၤလၢပသူၣ်ကံၢ်ပသးလဲအပူၤ ကသ့အဂီၢ်န့ၣ် မၤစၢၤပှၤန့ၣ်တက့ၢ်. နီၣ်ထီၣ်ဟီထီၣ်ကွံာ် သူၣ်အၢသးခံးလၢအိၣ်လၢပပူၤ သူၣ်ဃၢသးဃၢ, တၢ်ကၢၣ်တၢ်ကျူ တၢ်ဝံဃၢ တၢ်ဆူးတၢ်ဆါ တၢ်လီၤဘှံးလီၤတီၤသ့ၣ်တဖၣ်ခဲလၢာ်, နီၣ်ထီၣ်ဟီထီၣ်ကွံာ်န့ၢ်ပှၤ, ဒီးတၢ်မံဆူၣ်မံခ့မ့ၢ်ဂ့ၤခဲလၢာ်ခဲဆ့, ကစၢ်ယွၤကနီၣ်ထီၣ်ဟီထီၣ်ကွံာ်န့ၢ်ပှၤ ကစၢ်သးစီဆှံကပၢပှၤ, အိၣ်ဆိးဒီးပှၤ, ဒီးပတၢ်ဘူၣ်ထီၣ်ဘါထီၣ်ကမ့ၢ်လၢသူၣ်လၢသး, လၢတၢ်သးစၢၢ်ဆၢနီၢ်နီၢ်ကသ့န့ၣ် မၤစၢၤပှၤတက့ၢ်. ဆိၣ်ဂ့ၤက့ၤပသရၣ်ဒိၣ်နီၢ်ကစၢ်ဒၣ်ဝဲလၢ ကဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါ, ဖှူအီၤလၢနသးမုၢ်စီဆှံတက့ၢ်. ပျဲနသးမုၢ်စီဆှံဒုးစံးဒုးကတိၤအီၤ, တၢ်လၢအဝဲဒၣ်ကတဲန့ၣ် ကမ့ၢ်ဒၣ်ဝဲသးမုၢ်စီဆှံဒုးစံးကတိၤအီၤခဲလၢာ်ခဲဆ့, ကမ့ၢ်တၢ်ဟဲလၢယွၤအစိကမီၤကအိၣ်ဒီးအထုးအစီအစိကမီၤကသ့န့ၣ်မၤစၢၤ, ဒီးဆိၣ်ဂ့ၤတဟါညါယွၤအကလုၢ်ကထါလၢပကနၢ်ဟူအီၤ, ဒီးမ့ၢ်တၢ်လၢအဒိၣ်ဝဲယိာ်ဝဲလီၤ. ပျဲနသးမုၢ်စီဆှံဒုးနၢ်ပၢၢ်စ့ၢ်ကီးပဝဲကိးဂၤဒဲး, ဒီးဆိၣ်ဂ့ၤက့ၤပသရၣ်ဒိၣ်နီၢ်ကစၢ်ဒၣ်ဝဲတက့ၢ်. ဆိၣ်ဂ့ၤက့ၤတၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤ ကမ့ၢ်တၢ်လုၢ်လၢအဘၣ်ကစၢ်သး, ဟဲလီၤစိာ်န့ၢ်ပှၤလၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤတက့ၢ်. ဆိၣ်ဂ့ၤဘၣ်က့ၤစ့ၢ်ကီးတၢ်သူၣ်ဝံၣ်သးဆၢလၢပကသးဝံၣ်စံးထီၣ်ပတြၢၤယွၤမ့ၢ်ဂ့ၤ, ဆိၣ်ဂ့ၤက့ၤစဲးဖီကဟၣ်သ့ၣ်တဖၣ် လၢပဘၣ်သူအီၤစွဲအီၤလၢကတီၢ်နၣ်ရံၣ်ဒီးမ့ၣ်အူဖးဆါခဲလၢာ်ခဲဆ့, ပဒိးအးလီၤလၢနစုပူၤလီၤ. ပတၢ်ဘူၣ်တၢ်ဘါတကတီၢ်အံၤ အခီၣ်ထံးခၢၣ်သးကတၢၢ်ကလဲၤအသးဂ့ၤဂ့ၤဘၣ်ဘၣ်, တၢ်တြီမၤတံာ်တာ်ပကျၢၤသုတအိၣ်နီတမံၤတဂ့ၤန့ၣ် ပဃ့ဆိတၢ်လၢနၤ, ဒီးပကွဲမုာ်နၤလၢပတၢ်ဘူၣ်ထီၣ်ဘါထီၣ်ဒီးနၤတဘျီညါအံၤ, ထဲလၢပှၤနစၤရ့းဖိယ့ၣ်ၡူးခရံာ်မံၤဃ့နၤဃ့ကညးနၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ခဲအံၤန့ၣ် ပကသးဝံၣ်စံးထီၣ်ပတြၢၤဝဲဒၣ် ကစၢ်သးဘိယွၤလၢထါသးဝံၣ်ဒ်အညီနုၢ်အသိး, ပထါသးဝံၣ်အသီနီၣ်ဂံၢ် 1 လီၤ. နီၣ်ဂံၢ် 1 ပထီၣ်သရိာ်ဘါယွၤမုၢ်, ပထီၣ်သရိာ်ဘါယွၤမုၢ်, အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ပသးဝံၣ်ကိးဆၢဒဲးန့ၣ်တက့ၢ်. ယသးကစၢ်ဒိၣ်လဲၣ်, တဘၣ်စံးယၤဟဲ, ပဘၣ်သးကီပယီၤတက့ၢ်. အလၢယသးဒိၣ်ဖျၢၣ်, ယထီၣ်ဆူယကစၢ်, နဂံၢ်ပတုာ်ကစၢ်ဖဲန့ၣ်, စံယိၤအါဒီးမုၢ်မုၢ်, ကယၤလၢတၢ်အဘျုး, ဒီးကဒုးလၢကရၢဃာ်အီၤ, ဖဲန့ၣ်ပဒုးဒိၣ်ဖျါ, ပတၢ်ဒိးနကနၣ်, တၢ်သးခုကစီၣ်ဆှၢအါကဆိး ဒၣ်ဝံၣ်ဖိခွါဖးဒိၣ်, မၤကျၢၤအါလၢပစိ, ဒီးစံးနိစံးညီတၢ်ဖဲန့ၣ်, မၤပာ်စီဆှံသးခု, ပှၤဒဲးဘးပသး, ဒီးပှၤအါပှၤမၤမၤထီၣ်က့ၤ. မ်လၢတၢ်ဃုတၢ်မုာ် အိၣ်လၢနခါဒူၣ်လီၤ, ဒိးမၤနၢၤပဝဲဖိခဲလၢာ်, ပမ့ၢ်ဃုနၤတၢ်ဂ့ၤ နတၢ်မၤအထူၣ်က့ၤ, တၢ်ဆိၣ်ဂ့ၤအကဘၣ်အီၤသး. စံးဘျုးဘၣ် ယွၤအပှၤဂီၢ်မုၢ်ကိးဂၤဒဲးလၢသးဝံၣ်စံးထီၣ်ပတြၢၤယွၤန့ၣ်လီၤ. စံးဘျုးဘၣ်စ့ၢ်ကီးပဖိမုၣ်လၢအဝဲဒ့န့ၢ်ပှၤတၢ်လၢဆၢကတီၢ်နၣ်ရံၣ်ခဲအံၤဒီးဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. တဟါညါအံၤန့ၣ် ပကဖးဒိကနၣ်လံာ်စီဆှံ ဒ်ပသရၣ်ဒိၣ်ဃုထၢပာ်ဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်လူၤကၣ်အဆၢဒိၣ် 21 အဆၢဖိ 33 ဒီးတုၤလၢ 36 န့ၣ်လီၤ. လံာ်လူၤကၣ်အဆၢဒိၣ် 21 အဆၢဖိ 33 ဒီးတုၤလၢ 36 န့ၣ်လီၤ. မူခိၣ်ဒီးဟီၣ်ခိၣ်ကပူၤကွံာ်လီၤ. မ့မ့ၢ်ယတၢ်ကတိၤအံၤတပူၤကွံာ်ဘၣ်. ပလီၢ်သုသးတက့ၢ်. မ့တမ့ၢ်ဘၣ်ဒ်န့ၣ်ဒီး သုသးကဃၢဒီးတၢ်အီလုၢ်ကိးတၢ်, ဒီးလၢအအံၤတဃၣ်အတၢ်ဘၣ်ယိၣ်ဘၣ်ဘီသတးဒီး, မုၢ်တနံၤန့ၣ် ကဘၣ်သုလၢသုတဆိကမိၣ်ဘၣ်အကတီၢ်လီၤ. အဂ့ၢ်ဒ်အံၤ, ကဟဲဘၣ်ကယဲၢ်ပှၤအိၣ်လၢဟီၣ်ခိၣ်ချၢ ဒီဘ့ၣ်ညါ ဒ်တစိးအသိးန့ၣ်လီၤ. မၤသးဒ်န့ၣ်ဒီး, ဒ်သိးတၢ်ကပာ်သုလၢသုဂ့ၤပူၤဖျဲးဒီး တၢ်လၢအကမၤအသးတဖၣ်ခဲလၢာ်, ဒီးလၢသုဂ့ၤဆၢထၢၣ်လၢပှၤကညီဖိခွါအမဲာ်ညါဒီး ဆိးသီဒီးဘါထုကဖၣ်တၢ်ကိးအကတီၢ်ဒဲးတက့ၢ်. ခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်စုပူၤလၢလၢပှဲၤပှဲၤန့ၣ်လီၤ. ဆၢဂ့ၤဆၢဝါလိာ်ပသးကိးဂၤဒဲး ဟါလၢအဂ့ၤကိးဂၤဒဲးလီၤ. ဒ်န့ၣ်အသိး ပဒီပုၢ်ဝဲၢ်လၢအိၣ်ဝဲဒၣ်လၢ Zoom meeting အပူၤ, ဒီးမၤလိသကိးကစၢ်အကလုၢ်ကထါ လၢ Facebook live stream သ့ၣ်တဖၣ် လၢ YouTube သ့ၣ်တဖၣ်စ့ၢ်ကီးန့ၣ်, ယနာ်သပှၢ်ကတၢၢ်လၢတၢ်လီၢ်တနီၤနီၤဒ်မူခိၣ်ကစူၤဝဲဖးဒိၣ်လီၤ. ဘၣ်ဆၣ်ဒ်လဲၣ်ဒ်လဲၣ်ဂ့ၤ တသ့ဖဲအသ့, ပကပျဲဒၣ်ယွၤသးစီဆှံသိၣ်လိဒုးနၢ်ပၢၢ်ပှၤ တဟါညါအံၤကစၢ်ယွၤအကလုၢ်ကထါန့ၣ်လီၤ. တဟါညါအံၤန့ၣ် ပအဲၣ်ဒိးမၤလိဝဲဒၣ်ကစၢ်ယွၤကလုၢ်ကထါ, ဒီးပမ့ၢ်ကွၢ်ဝဲဒၣ်လၢလံာ်လူၤကၣ် အဆၢဒိၣ် 21 စးထီၣ်ဖဲ 33 တုၤလၢ 36 န့ၣ်, တၢ်ကတိၤတနီၤနီၤပတထံၣ်ဘူးဘၣ်. တမ့ၢ်ပာ်သူၣ်ပာ်သး ဒ်သိးတစိၢ်, အအံၤပတသ့သူကဲၣ်ဆိးဘၣ်. ဒ်န့ၣ်အသိး ပကထံၣ်ဘၣ်ဒၣ် တၢ်ကတိၤလၢအသူဝဲဒၣ်ဒ်လဲၣ်, ဆိးသီဒီးဘါထုကဖၣ်တၢ်အကိးကတီၢ်ဒဲးတက့ၢ်. နါစိၤပဝဲသ့ၣ်တဖၣ် ကိးကတီၢ်ဒဲးန့ၣ် ပတပာ်သူၣ်ပာ်သးဘၣ်. အဃိန့ၣ် တဟါညါအံၤန့ၣ် ပအဲၣ်ဒိးမၤလိဝဲဒၣ်ကစၢ်အကလုၢ်ကထါ လၢတၢ်ဂ့ၢ်ဖိတထံၣ်လီၤ. ဘၣ်ဆၣ်တၢ်ဂ့ၢ်တထံၣ်န့ၣ် မ့ၢ်တၢ်လၢတနံၤညါအံၤ ကကဲထီၣ်ဝဲစ့ၢ်ကီး မ့ၣ်အူဒၢ လၢပဝဲသ့ၣ်တဖၣ် ပမ့ၢ်ပှၤစူၢ်က့ၤနာ်က့ၤတၢ်, ဒီးပမ့ၢ်ဖိမုၣ်ဖိခွါအဃိန့ၣ်လီၤ. ယမ့ၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ပှၤက့ၤဒိဂ့ၤန့ၢ်ယဂီၢ်မးမးလီၤ. က့ၤဒိယဂီၢ်ဒီးတမ့ၢ်အီၤပျးဝဲယမဲာ်သၣ်ဘၣ်. တပျးစ့ၢ်ကီးယအီကံအီၤတပျး, အဂ့ၤပျးယခိၣ်သးဃံတခါ, ပျးဝဲယခိၣ်သးဃံတခါဒီး ယဆိကမိၣ်ယခိၣ်သးဃံအတဘၣ်လၢၤဒီးဂၤ, တဲနခိၣ်သးဃံတခါဂၤလၢအသဲပိာ်, ဒီးဂၤကွၢ်ဖဲတၢ်မိၢ်ဂၤသး ယဲယကွၢ်လံာ်ဒီး ယကွၢ်လံာ်ဘျီဘျီ ယကွၢ်ယခိၣ်သးဃံတချုး ဒီးခိၣ်သးဃံနကထံၣ်ဧါ. နာ်က့ဒ်လဲၣ်ဒ်လဲၣ် တနံၤညါအံၤန့ၣ် တၢ်လၢယပာ်သူၣ်ပာ်သးတခါန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်အဂၤဒ်ပှၤကကွၢ်မစၢ်, ဘၣ်ဆၣ် ပှၤကကွၢ်ဝဲဒၣ်တၢ်ဘၣ်တ့, ဒီးတဘၣ်သံကတၢၢ်လၢတၢ်ဘၣ်တ့တဂ့ၤ, ကွၢ်ဒီးထံၣ်တုၤလၢတၢ်ဘၣ်တ့ကစၢ် လၢအတ့တၢ်န့ၣ် မ့ၢ်တၢ်တခါလၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ်လီၤ. တဟါညါအံၤပတၢ်ဂ့ၢ်ခိၣ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ်လၢပကမၤလိကစၢ်အကလုၢ်ကထါန့ၣ် မ့ၢ်ဒၣ်လၢတဖျးမဲာ်အတီၢ်ပူၤ လၢတဖျးမဲာ်အတီၢ်ပူၤ, ပှၤကညီတၢ်ကတိၤစ့ၢ်ကီးအိၣ်ဝဲဒၣ်စ့ၢ်ကီးန့ၣ်လီၤ. ခီၣ်မဲာ်ညါတပျၢ် ခီၣ်နၢၣ်ခံတထါ ပတသ့ၣ်ညါဘၣ်. ပယီၤတၢ်ကတိၤစ့ၢ်ကီးအိၣ်ဝဲဒၣ်လီၤ. နေ့မြင်ညပျောက်, လၢ COVID ဆၢကတီၢ်ပှၤသူဝဲဒၣ်တၢ်ကတိၤ အခုမြင်အခုပျောက်, အဃိန့ၣ်တနံၤညါအံၤ မ့ၢ် suddenly တၢ်ကတိၤလၢမ့ၢ်ဒၣ်သတူၢ်ကလာ် လၢတဖျးမဲာ်အပူၤ, ပကထံၣ်ဘၣ်ဝဲဒၣ်ဖဲန့ၣ် လံာ်စီဆှံတဲဝဲဒၣ်ဒ်လဲၣ်, မူခိၣ်ဒီးဟီၣ်ခိၣ်ကပူၤကွံာ်လီၤ. မ့မ့ၢ်ယတၢ်ကတိၤအံၤတပူၤကွံာ်ဘၣ်. အခီပညီန့ၣ် ထိၣ်သတြီၤဒၣ် တၢ်တစိၢ်ဒီးတၢ်တစိၢ်, တၢ်ကတိၤဝဲဒ်သီသီဃၣ်ဃၣ်လီၤ. ဘၣ်ဆၣ်တစိၢ် မ့ၢ်ဒၣ်ခနၣ်တၢ်, တစိၢ်န့ၣ်မ့ၢ်ဒၣ် တၢ်လီၤထူလီၤယိာ်, ဒီးတကးဒံးဘၣ်န့ၣ် တဲဝဲဒၣ်ဒ်လဲၣ်, ပလီၢ်သုသးတက့ၢ်. မ့တမ့ၢ်ဘၣ်ဒ်န့ၣ်ဒီး သုသးကဃၢဒီးတၢ်အီၣ်လုၢ်ကိ လုၢ်ကိအီလုၢ်ကိတၢ်, ဒီးလၢအအံၤတဃၣ်အတၢ်ဘၣ်ယိၣ်ဘၣ်ဘီသတးဒီး, မုၢ်တနံၤန့ၣ် ကဘၣ်သုလၢသုတဆိကမိၣ်ဘၣ်အကတီၢ်လီၤ. မုၢ်တနံၤ ကဘၣ်သုလၢသုတဆိကမိၣ် မုၢ်တနံၤမနုၤလဲၣ်. မ့ၢ်ဒၣ်ကစၢ်တၢ်ဟဲက့ၤမုၢ်တနံၤန့ၣ်လီၤ. ကဘၣ်ဝဲဒၣ်သုတတူၢ်ကလာ်န့ၣ်လီၤ. အဂ့ၢ်ဒ်အံၤ, ကဟဲဘၣ်ကယဲၢ်ပှၤအိၣ်လၢဟီၣ်ခိၣ်ချၢ ဆိုတော့ တနံၤညါအံၤဆိုရင် ပှၤလၢအိၣ်လၢဟီၣ်ခိၣ်ချၢကိးဂၤဒဲး, တ တနံၤအံၤဘၣ်ကွၢ်ဆၢၣ်မဲာ်ဒီးတဲဒၣ်ဒ်လဲၣ်, ဟီၣ်ခိၣ်ချၢဒီဘ့ၣ်ညါဒ်တစိၢ်အသိးန့ၣ်လီၤ. တၢ်လၢတစိၢ်န့ၣ်ထု, လၢပှၤကညီကျိာ်ဒ်မ့ၢ်ဒၣ်ထု ထောင်ချောက် အခီပညီန့ၣ် မုၢ်တနံၤန့ၣ် ကဟဲက့ၤဝဲဒၣ်လၢကစၢ်ခရံာ်ကဟဲက့ၤတဲဆိဝဲလီၤ. ဘၣ်ဆၣ်ပှၤလၢတအိၣ်ကတဲာ်ကတီၤအသး တၢ်တဖျးမဲာ်ဖိန့ၣ် ကကဲထီၣ် ထောင်ချောက် လၢအဝဲသ့ၣ်တဖၣ်အဂီၢ်န့ၣ်လီၤ. မၤသးဒ်န့ၣ်ဒီး ဒ်သိးတၢ်ကပာ်သုလၢသုဂ့ၤပူၤဖျဲးဒီး တၢ်လၢအကမၤအသးတဖၣ်, သုဂ့ၤပူၤဖျဲးဒီးတၢ်လၢအကမၤအသးတဖၣ်ခဲလၢာ်, ဒီးလၢသုဂ့ၤဆၢထၢၣ်လၢပှၤကညီဖိခွါအမဲာ်ညါဒီး ဆိးသီ ဒီးဘါထုကဖၣ်တၢ် ကိးကတီၢ်ဒဲးတက့ၢ်. တနံၤညါအံၤ မူဒါ လၢကစၢ်ခရံာ်တဲဝဲဒၣ်အပျဲၢ်အဘီၣ် နၤယၤသ့ၣ်တဖၣ်န့ၣ် ဆိးသီ ဘါထုကဖၣ် ကိးကတီၢ်ဒဲးန့ၣ်တက့ၢ်. အဃိန့ၣ် တဟါညါအံၤန့ၣ် ပအဲၣ်ဒိးဒ်သ့ၣ်နီၣ်ထီၣ်လိာ်သကိး တၢ်ဂ့ၢ်တခါအံၤလၢပကြၢးပာ်သူၣ်ပာ်သး ဒီးဒ်မ့ၢ်ဒၣ်တၢ်မၤလိကစၢ်ကလုၢ်ကထါအသိးန့ၣ် ပကဟံးဒၣ်ဝဲကျံလၢအမ့ၢ်ဒၣ်တၢ်မနုၤလဲၣ်, ပဝဲသ့ၣ်တဖၣ်ပမ့ၢ်တသ့ၣ်ညါသံကွၢ် ဒီးလံာ်စီဆှံတဲဝဲဒၣ်အသိးတၢ်လၢ ပဝဲသ့ၣ်တဖၣ်ပထံၣ်အီၤ ဒီးပကတဲသကိးန့ၣ်လီၤ. တဘျီဘျီန့ၣ် ပဆိကမိၣ် ယတမၤကမၣ်ဘၣ်မတၤမၤဘၣ်, ယတလဲၤတီၢ်ဘၣ်ကီမတၤမၤအဖိဘၣ်, ယတလဲၤတၢဘၣ်ပှၤနီတဂၤစ့ၢ်ကီးဘၣ်. ဘၣ်ဆၣ်တၢ်မၤတနီၤနီၤန့ၣ်မ့ၢ်ဒၣ်ဆံးဆံးဖိလီၤ. လၢပတပာ်ကဲမၤအီၤအဃိန့ၣ် ကဲထီၣ်စ့ၢ်ကီးဒၣ် တၢ်ဒိၣ်ဒိၣ်မုၢ်မုၢ်သ့ၣ်တဖၣ်သ့လီၤ. တဲဝဲဒၣ်လၢသးတၢ်ဆါဟံၣ်တဖျၢၣ်န့ၣ် ပှၤသးပှၢ်အပျုၢ်, ပှၤအပျုၢ် ပှၤအသးတထံအိၣ်ဝဲဒၣ်တဂၤန့ၣ်လီၤ. အဝဲဒၣ်ဂီၤတခီဒီးပၢၢ်ထီၣ်ဝဲဒၣ် ဒီးတၢ်ကတိၤလၢအသူဝဲန့ၣ်မ့ၢ်ဒၣ် ယစဲၤခံလံ, စဲၤခံလံ. တၢ်ကတိၤန့ၣ် အဝဲသူဝဲဒၣ်ဂီၤခီပၢၢ်လီၤဒီးစဲၤခံလံ, ဒီတနံၤဒီးစဲၤခံလံ, ဟါခီလၢတချုးမံဒီးစဲၤခံလံလီၤ. တၢ်ဂ့ၢ်အီၤဟဲသးဒ် တဘျီခါန့ၣ် အဝဲဒၣ်မ့ၢ်ပှၤတဂၤ လၢအမၤတၢ်လၢ railway station လၢမ့ၢ်ဒၣ်လ့ၣ်မ့ၣ်အူသန့ အဝဲတၢ်မၤန့ၣ်အိၣ်ဒၣ်လ့ၣ်မ့ၣ်အူမ့ၢ်ဟဲတကိးဒီးဘၣ်ထးထီၣ်ညါဒၣ်အလၣ်ဒ်ဒီးလ့ၣ်မ့ၣ်အူလဲၤလီၤ. ပအိၣ်လၢတီအူဘံနာ်က့ပထံၣ်မီၢ်န့ၣ် ပှၤမ့ၢ်လ့ၣ်မ့ၣ်အူမ့ၢ်ဟဲစိာ် ပှၤတကးဃာ်တိၤဒီးပှၤထီၣ်အဝဲသ့ၣ်လဲၤလီၤ. စီၤဝဲထံၣ်ဝဲဒၣ်လ့ၣ်မ့ၣ် တၢ်လ့ၣ်မ့ၣ်အူဟဲန့ၢ်ယၤလီၤတၢ်လီၤဆီဧါ. စီၤဝဲဒၣ်အိၣ်ဟဲဒၣ်တခိၣ်လီၤဧဲ, စီၤအဝဲဒၣ် အိၣ်လၢတၢ်လီၢ်အယံၤတတီၤ, ဒီးအိၣ်အအံၤတခိၣ်ဖိဒုးဘၣ်မနုၤ ယမ့ၢ်တထီၣ်နာ်က့ တၢ်လဲၤန့ၢ်ယၤလီၤသ့ၣ်ညါဝဲလီၤ. ဘၣ်ဆၣ်လၢတၢ်တပာ်သူၣ်ပာ်သးန့ၣ် ထံၣ်ဝဲဒၣ်လ့ၣ်မ့ၣ်အူဟဲကဒီးလၢ မျက်နှာချင်းဆိုင် တခိၣ်, ဒီးလ့ၣ်မ့ၣ်အူခံခိၣ်န့ၣ် ဟဲအဝဲဒၣ်ထံၣ်ဝဲဒၣ်တဘျီဃီန့ၣ် ဟဲက့ၤဃ့ၢ်ဝဲကစီဒီ, ဘၣ်ဆၣ်အဝဲဒၣ်မ့ၢ်လၢန့ၣ်တခိၣ်တထီၣ်ရၤကဝဲအလၣ်လံတခိၣ်ထီၣ်ရၤဝဲနာ်က့တသ့လၢၤဘၣ်အဃိန့ၣ် တဲဝဲဒၣ်လ့ၣ်မ့ၣ်အူခံခိၣ်အံၤန့ၣ် ဘၣ်ဒိထီၣ်သးဒီးပှၤလၢအိၣ်ဝဲဒၣ်လၢလ့ၣ်မ့ၣ်အူပူၤန့ၣ် သံပသ့ဝဲဒၣ်လၢအကထိသ့ၣ်တဖၣ်အဃိန့ၣ် အဝဲဒၣ်ထံၣ်ဝဲဒၣ်တၢ်မၤသးဒ်အံၤ, ဒီးအဝဲဒၣ်န့ၣ်ပျုၢ်ဘၣ်အသး, ဒီးတၢ်ကတိၤလၢအဝဲဒၣ်တဲဝဲဒၣ်န့ၣ် စဲၤခံလံ, စဲၤခံလံ. အဃိန့ၣ် ပဝဲသ့ၣ်တဖၣ်အံၤန့ၣ် တနံၤညါအံၤဒ်သိးပသုတမ့ၢ်ပှၤသ့ၣ်တဖၣ်လၢအစဲၤခံ, ကစၢ်ခရံာ်အဝဲဒၣ်တဲဆိကးဝဲဒၣ်အနံၣ် 2000 ဘျဲၣ်ညါ ဒ်သိးနသုတတဲဘၣ်တၢ်ကတိၤသၢဖျၢၣ်အံၤ စဲၤခံလံ နောက်ကျသွားပြီ, it's too late. ဒ်သိးပသုတတဲဘၣ်အဂီၢ်န့ၣ် တနံၤအံၤ မ့ၢ်ဒၣ်တၢ်လၢပအဲၣ်ဒိးမၤလိဝဲဒၣ်လီၤ. ဒီးယဖးလၢလံာ်တဘ့ၣ်အပူၤန့ၣ် တဲဒၣ်မုၣ်ကီၤလံၢ်မၤဝဲဒၣ် conference, မုၣ်ကီၤလံၢ်န့ၣ်မၤ conference နၤ အဝဲသ့ၣ်မၤဝဲဒၣ် တၢ်အိၣ်ဖှိၣ်ဖးဒိၣ်ဘျီ ကွဲဝဲဒၣ်လၢမုၣ်ကီၤလံၢ်အဖိလံၤခဲလၢာ်ခဲဆ့ ဒီးအဝဲသ့ၣ်ဟဲက့ၤ report ဝဲဒၣ်, သုမၤဒ်လဲၣ်, သုလ့ပစီတၢ်ဒ်လဲၣ်, သုလဲၤလ့ပစီပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ဒ်လဲၣ်. ဖဲန့ၣ်န့ၣ် ပှၤလၢအဟဲဝဲဒၣ်လၢကန္တာရသ့ၣ်တဖၣ်န့ၣ် တဲဝဲဒၣ်ဒ်အံၤ, တနံၤညါအံၤလီၤ, ပှၤခရံာ်ဖိသ့ၣ်တဖၣ်ကမၤဝဲဒၣ် တၢ်ထံၣ်လိာ်သကိးအသးန့ၣ် ပဝဲသ့ၣ်တဖၣ် ပပျၢ်ဝဲဒၣ်ဆၣ်ဖိကီၢ်ဖိအမံၤသ့ၣ်တဖၣ်ဒီးကဆီဒိၣ်ခ့ယုၢ်ဒိၣ်လၢကျဲမုၢ်ခိၣ်ဘျီန့ၣ် အဝဲသ့ၣ်ထံၣ်ဝဲဒၣ် ကဆၣ်ဖိကီၢ်ဖိအအၢအသီသ့ၣ်တဖၣ်လ့ၣ်မ့ၣ်အူန့ၣ်လီၤတကျၢၤန့ၣ် ခဲလၢာ်ကဲထီၣ်ဆၣ်ဖိကီၢ်ဖိအဆၣ်လီၤ. အဃိပှၤတဂီၤအံၤအဃံအိၣ်လၢကန္တာရခဲလၢာ်လီၤ. အန့ၣ်မုၣ်ကီၤလံၢ်သ့ၣ်တဖၣ်ဒဲဆံး သုမၤတၢ်ဂ့ၤမးလီၤ, သုမၤတၢ်. အဃိတနံၤညါအံၤ မုၣ်ကီၤလံၢ်မၤတၢ်နီၤ, ပဝဲသ့ၣ်တဖၣ်ပမၤတၢ်ကစီဒီ. ဖဲန့ၣ်လီၤန့ၣ် အခိၣ်တဲအီၤဒ်လဲၣ်, သုမၤတၢ်လီၤ, ဘၣ်ဆၣ် သုသဲသံဝဲဒၣ်လီၤ, ဘၣ်ဆၣ်အသးသမူသ့ၣ်တဖၣ်က့ၤလၢကစၢ်ယွၤခဲလၢာ် သုတထံၣ်ဧါ. အဃိသုတနၢၤဘၣ်. အဘျီပှၤလၢထံသ့ၣ်တဖၣ်ပာ်ဖျါထီၣ်စ့ၢ်ကီးအ report တဲဝဲဒၣ်ဒ်လဲၣ်, တနံၤညါအံၤပမၤလီၤဘျၢဒၣ် ခီဖျိကဘီဖးဒိၣ်တဘ့ၣ် လၢမ့ၢ်ဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အဝဲသ့ၣ်တဖၣ်အကဘီ လၢကလဲၤဝဲဒၣ် retreat န့ၣ် ပမၤလီၤတကျၢၤဒီတဘ့ၣ် တမူနီတဂၤကသံလၢာ်စီလီၤ. သဘောကျဝဲဒၣ်လၢအဝဲသ့ၣ်မၤတၢ်အဃိန့ၣ် ဘၣ်ဆၣ် အကစၢ်တဲဝဲဒၣ် သံနာ်က့လၢပီၣ်လဲၣ်နာ်က့ဘၣ်မနုၤလဲၣ်, အသးသမူက့ၤထီၣ်လၢမူခိၣ်သုတထံၣ်ဧါ. ဖဲန့ၣ်န့ၣ် ပှၤအိၣ်တ့ၢ်ဝဲဒၣ်တဂၤ တဲဝဲဒၣ်ယဲဒ်န့ၣ် ယမၤတၢ် ဘီဘီဆးဆးလီၤ. ယတဲဝဲဒၣ်ပှၤခရံာ်ဖိသ့ၣ်တဖၣ် ကစၢ်ခရံာ်တဲသးကဟဲက့ၤ ဘၣ်ဆၣ် ခဲအံၤဒ်တဟဲက့ၤဒံးဘၣ်နီၤ, အိၣ်စ့ၢ်အေးဆေးဆေးအီၤ. ဘၣ်မနုၤလဲၣ်န့ၣ် အဝဲဒၣ်တမ့ၢ်ကဟဲက့ၤဒံးဘၣ်အဃိ အိၣ်စ့ၢ်ခုၣ်ခုၣ်ဖိ, မုာ်မုာ်ဖိ, ဒီးအအံၤတခါတဲဒၣ်ပှၤခရံာ်ဖိသ့ၣ်တဖၣ် သ့ၣ်ညါဝဲကစၢ်ခရံာ်ဒ်ကဟဲက့ၤ, ဘၣ်ဆၣ်တမ့ၢ်ခဲအံၤဒံးဘၣ်အဃိန့ၣ်ဘၣ်မနုၤလဲၣ်, အဝဲသ့ၣ်အိၣ်သပ့ၤသူၣ်သပ့ၤသး, ဒီးသးကွၢ်ယံာ်ဒီးယံာ်ဒီးဘျီန့ၣ် အဝဲသ့ၣ်နီၢ်သးအပထီၣ်ဒီးလီၤ, အဝဲသ့ၣ်အတၢ်အဲၣ်ထူအဲၣ်ယွၤဒီးလီၤ, ဖဲန့ၣ်ဘျီန့ၣ် မုၣ်ကီၤလံၢ်အခိၣ်န့ၣ် တဲဝဲဒၣ်ဆူနတၢ်တခါအံၤဘၣ်မၤဒ်အံၤ, မၤဒ်အံၤကိးဂၤဒဲး. အဃိန့ၣ် တနံၤညါအံၤ ပှၤမ့ၢ်တဲပှၤဘၣ်ဃးဒီး ကစၢ်ခရံာ်ကအိၣ်လၢအနံၣ် 2000 ဘျဲၣ်တဟဲက့ၤဒံးဘၣ်. အအံၤမုၣ်ကီၤလံၢ်စုကဝဲၤဖးဒိၣ်တခါ လၢအခိၣ်တဲဝဲဒၣ်မၤဒ်အံၤ. အဃိန့ၣ် တနံၤညါအံၤတၢ်ဂ့ၢ်သ့ၣ်တဖၣ်အံၤ ဒ်သိးပသုတမ့ၢ် ပှၤသ့ၣ်တဖၣ်လၢအိၣ်ဝဲဒၣ် မံခ့မံသပ့ၤ ပပှၤသးပှၢ်ထါစ့ၢ်ကီးအိၣ်ဝဲဒၣ်လီၤ. နမံနဝဲထဲန့ၣ်ဘၣ်လံ ဂဲၤဆၢထၢၣ် ပှံၤခိၣ်လုၢ်ထံ, အဂ့ၢ်ဒ်လဲၣ်, ခဲအံၤနမ့ၢ်နၢ်ဟူကွဲၤအူထူန့ၣ် နဘၣ်လူၤအဆၢကတီၢ်ဘၣ်လံ. အဂ့ၢ်ဒ်လဲၣ်, တနံၤညါအံၤန့ၣ် လၢတဖျးမဲာ်တဖျးမဲာ်အတီၢ်ပူၤန့ၣ် တၢ်မၤအသးသ့ၣ်တဖၣ်အံၤန့ၣ် မ့ၢ်တၢ်သ့ၣ်တဖၣ်ဒ်လံာ်စီဆှံတဲဝဲဒၣ်အသိး, ဒီးတၢ်မၤအသးလၢပထံၣ်ဘၣ်က့ၤန့ၣ် တလွဲနီတဘီ. ပကကွၢ်ဝဲဒၣ်ဒ်လံာ်စီဆှံတဲဝဲဒၣ်အသိး တနံၤအံၤပကထံၣ်ဘၣ်ဝဲဒၣ်, ဒီးတနံၤအံၤပကထိၣ်က့ၤအီၤ လၢပတၢ်အိၣ်မူဒ်ကစၢ်ခရံာ်စံးဝဲဒၣ်အသိး လၢပဝဲသ့ၣ်တဖၣ် ပကအိၣ်ကတဲာ်ကတီၤသးအဂီၢ်န့ၣ်လီၤ. အဃိတၢ်ဂ့ၢ်တၢတထံၣ်န့ၣ် ပကထံၣ်ဘၣ်ဝဲဒၣ် လၢတဖျးမဲာ်အပူၤ အပျဲၢ်အဘီၣ်သမၢဘၣ်ယ့ၣ်ၡူးလီၤ. တၢ်ဂ့ၢ်တၢတထံၣ်လၢပကမၤလိဝဲဒၣ်လံာ်စီဆှံန့ၣ် လၢတဖျးမဲာ်အတီၢ်ပူၤ အပျဲၢ်အဘီၣ်သမၢဘၣ်ခရံာ်န့ၣ်လီၤ. အအံၤန့ၣ်ဖျါဝဲဒၣ်ဖဲလံာ်စီဆှံ 26, မးသဲ 26, ပကထံၣ်ဘၣ်မးသဲ 26 အဆၢဖိ 69 တုၤလၢ 74 ဖဲန့ၣ် ပကထံၣ်ဘၣ်ဝဲဒၣ် တၢ်မၤအသးတခါအံၤ လီၤတံၢ်လီၤဆဲးလီၤ. ဒ်တၢ်မၤလိလံာ်စီဆှံအသိးန့ၣ် ပဝဲသ့ၣ်တဖၣ် တၢ်နီၣ်တၢ်ဘျးတၢ်ကီတၢ်ခဲမ့ၢ်တအိၣ်ဒီး ယအဲၣ်ဒိးလၢပဝဲသ့ၣ်တဖၣ် ပကဖးကစၢ်အကလုၢ်ကထါ လၢကကတိၤတၢ်ဒီးပဝဲတဟါညါအံၤ လၢကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် လၢပစံးဝဲဒၣ်လၢပှၤအခိၣ် လၢပှၤလၢအသမၢကစၢ်ခရံာ်သ့ၣ်တဖၣ်အံၤန့ၣ် ပကကွၢ်ဆါကွၢ်တၢ်အိၣ်သးသ့ၣ်တဖၣ်တစဲးန့ၣ်တက့ၢ်. မးသဲ 26 အဆၢဖိ 69, ဒီးယလဲၤ ယဟ့ၣ်ခီဟ့ၣ်နီၤ တၢ်မၤလိကစၢ်ကလုၢ်ကထါအံၤ မ့ၢ်တလံာ်ကွံာ်လၢလံာ်စီဆှံဒုးသ့ၣ်နီၣ်ယၤ, မ့မ့ၢ်ဒ်လံာ်စီဆှံတဲဒ်နၤ, အဂ့ၢ်ဒ်လဲၣ်, တနံၤအံၤကစၢ်အကလုၢ်ကထါစံးဝဲဒၣ် မ့မ့ၢ်ယကလုၢ်ကထါန့ၣ် ကလၢထီၣ်ပှဲၤထီၣ်အဃိန့ၣ်လီၤ. ကဲတဲဝဲဒၣ်ဒ်လဲၣ်, ဒီးစီၤပ့းတရူးဆ့ၣ်နီၤလၢအခိၣ် လၢတၢ်အဂၢၤအပူၤ, ဒီးကုၢ်ပိာ်မုၣ်တဂၤဟဲဆူအအိၣ်ဒီးစံးဝဲဒၣ်, နဲဒၣ်နအိၣ်တ့ၢ်ဒီးပှၤကၤလံၤလါဖိယ့ၣ်ၡူးစ့ၢ်ကီးလီၤ. ဒီးအဝဲဒၣ်သမၢဝဲလၢပှၤခဲလၢာ်အမဲာ်ညါ, ဒီးစံးဝဲဒၣ်, တၢ်လၢနကတိၤတၢ်န့ၣ် ယတသ့ၣ်ညါဘၣ်. ဒီးဟးထီၣ်ဝဲဆူကျဲစၢၤအပူၤ, ဒီးပိာ်မုၣ်လၢအဂၤတဂၤထံၣ်အီၤ, ဒီးစံးဘၣ်ပှၤလၢအအိၣ်ဖဲန့ၣ်, အဝဲတဂၤအံၤအိၣ်ဒီးပှၤနစၤရ့းဖိယ့ၣ်ၡူးစ့ၢ်ကီးလီၤ. ဒီးသမၢကဒီးဝဲ, ဒီးဆိၣ်လီၤအသး, ယတသ့ၣ်ညါဘၣ်ပှၤကညီတဂၤန့ၣ်ဘၣ်. ဒီးတစိၤဖိပူၤကွံာ်ဒီး, ပှၤဆၢထၢၣ်တဖၣ်ဟဲဃီၤ, ဒီးစံးဘၣ်စီၤပ့းတရူး, နဲဒၣ်အံၤ နဘၣ်ဃးဒီးအဝဲသ့ၣ်တဖၣ်န့ၣ်သပှၢ်တၢၢ်လီၤ. အဂ့ၢ်ဒ်အံၤ, နကလုၢ်မၤဖျါထီၣ်နၤလီၤ. တုၤနုၤတစု ဆိၣ်အၢတၢ်, ဒီးဆိၣ်လီၤအသး, ဒီးယတသ့ၣ်ညါဘၣ်ပှၤကညီတဂၤန့ၣ်ဘၣ်. ဒီးစီၤပၤအိးထီၣ်ဝဲတကီၢ်ခါလီၤ. စီၤပၤ တၢ်လၢကစၢ်ခရံာ်တဲဝဲဒၣ်စီၤပ့းတရူးန့ၣ် တဲဆိဝဲယဲၢ်သး, စီၤပ့းတရူးသ့ၣ်ညါလီၤသးလီၤ. ကစၢ်ဧၢ, ပှၤအဂၤဒုး မ့ၢ်မၤကမၣ်လီၤ. ယဲဒုးမ့ၢ် ယတမၤနီတစဲးဘၣ်. ပမ့ၢ်တဲလၢပကျိာ် sorry လီၤကစၢ်ဧၢ, မ့မ့ၢ်တၢ်ဂ့ၢ်တခါအံၤမ့ၢ် ယတမၤဘၣ်. အဃိန့ၣ် တနံၤညါအံၤ အဝဲနာ်လီၤသးဒူဒူ လၢဟံးဃာ် training 3 မၤသုတဲတဂ့ၤ, ကဃ့ၢ်သဒၣ်တဂ့ၤ, လၢဃိာ်ပူၤဒၣ်လဲာ်န့ၣ်ဘၣ်မလဲၣ်, နမ့ၢ်ဘၣ်လဲၣ်န့ၣ် ယတဟးဖးဒီးနၤဘၣ်. အဃိန့ၣ် တနံၤညါအံၤန့ၣ် တၢ်လၢပမ့ၢ်မၤလိက့ၤဒၣ်စီၤပၤ, ဒီးယဖးကွၢ်က့ၤဝဲဒၣ် ဘၣ်မနုၤအဃိကစၢ်ခရံာ်ဘၣ်သူဝဲဒၣ်စီၤပၤ လၢအိၣ်အိၣ်သၢဘျီလဲၣ်န့ၣ်, တဲဝဲတၢ်လၢစီၤပၤန့ၣ် အဝဲဒၣ်စီၤအဂၤသ့ၣ်တဖၣ် တချုးအိၣ်အိၣ်န့ၣ် စီၤပၤအိၣ်ဝဲဒၣ်တကလုာ်, အဝဲသ့ၣ်န့ၣ် အိၣ်အိးဆိဝဲဒၣ်, အိၣ်အိးဆိန့ၣ် ဆီအဂၤဝံၤမး, ဆီအဂၤသ့ၣ်တဖၣ် အိၣ်အိးဝဲဒၣ်န့ၣ်လီၤ. အခီပညီန့ၣ် တၢ်ဆၢကတီၢ်စှၤကိာ်ဖိတချံးလၢမုၢ်ဝါဒံး, ဆီဖါလၢအအိၣ်အိးဆိကတၢၢ်တဘ့ၣ် တချံးဆီဂၤအိၣ်အိးဒံးဘၣ်ဝံၤဒီး စီၤပ့းတရူးဧၢ, နကသမၢယၤသၢဘျီန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် စှၤမ့ၢ်န့ၢ်အတီၢ်ပူၤန့ၣ် နကသမၢယၤလီၤန့ၣ် ကစၢ်ခရံာ်တဲဆိဃာ်ဝဲဒၣ်န့ၣ်လီၤ. ဒီးမ့ၢ်စဲဃဲးန့ၣ်လီၤ. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်ဝဲဒၣ် တချုးနကတိၤတၢ်ဒီးပှၤဂၤလၢမုၢ်ဆ့ၣ်ဒံးဘၣ်ဒီး အဆိကတၢၢ်တၢ်ဆၢကတီၢ်အံၤ နကမ့ၢ်ပှၤလၢအသမၢယၤလီၤ. အအံၤတၢ်ကတိၤတခါဘၣ်ဒိတၢ်ဆါမး, သင်ဘယ်အရာကိုမှ မပြုခင်မှာ သင်ရဲ့ပထမဦးဆုံးပြောတဲ့အရာက သင်ငါ့ကို ငြင်းပယ်ခြင်းပဲ. အလလ ယကနၣ်ယဖး ယတမုာ် ယတမုာ်ဘၣ်ယၤ, ဘၣ်ဆၣ်တနံၤညါအံၤ ကစၢ်ခရံာ်တဲဝဲဒၣ်စီၤပ့းတရူးန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပကကွၢ်ဝဲဒၣ်ကစၢ်ခရံာ်အတၢ်ကတိၤ, ဒီးစီၤပ့းတရူးအတၢ်ဂ့ၢ်လိာ်အီၤဒ်လဲၣ်. တၢတထံၣ်န့ၣ် ပိာ်မုၣ်လၢပှၤလုၢ်တၢ်အဒိၣ်အဆံးတဂၤတဲအီၤ, နမ့ၢ်ပှၤလၢအိၣ်ဒီးအဝဲတမ့ၢ်ဧါ. တၢ်ကတိၤဖိဒၣ်ယိယိလီၤ, သင်က ဒီလူနဲ့ အပေါင်းအပါ မဟုတ်ဘူးလား. တတူၢ်လိာ်နီတစဲးကိး, တမ့ၢ်ဘၣ်, no, တမ့ၢ်ဘၣ်. အဝဲဒၣ်တဲဒၣ်, ပှၤတဂၤအံၤဒီးယၤန့ၣ် ယတဘၣ်ထွဲပူနီတဘျီဘၣ်. အအံၤမ့ၢ်ဝဲဒၣ် စီၤပ့းတရူးတဲဝဲဒၣ် တၢ်ကတိၤလၢကစၢ်အဂီၢ်, no, ယတမ့ၢ်ပှၤဘၣ်ထွဲဒီးအီၤဘၣ်. တၢ်ဂ့ၢ်ခံထံၣ်တထံၣ်, တဲဝဲဒၣ်, ယသ့ၣ်ညါ, အခါပိာ်မုၣ်လၢတၢ်ချၢတဂၤလံ, တဲဝဲဒၣ် ယသ့ၣ်ညါပှၤကညီတဂၤအံၤအိၣ်ဒီးအဝဲန့ၣ်လီၤ. နအိၣ်ဘူးဒီးပှၤတဂၤန့ၣ်တမ့ၢ် အခီပညီ နပာ်သဲးဘူးဒီးခရံာ်ဧါ. စီၤပ့းတရူးတဲဒၣ်လဲၣ်, no, ပိာ်ဆိ, ယဆိၣ်လီၤယသး, ပှၤတဂၤအံၤဒီးယၤ ယတပာ်သဲးနီတဘျီဘၣ်. အအံၤတမ့ၢ်ပှၤလ့မဲမးနီၤ, တမ့ၢ်ပှၤပတီၢ်မုၢ်ဖိဘၣ်. မ့ၢ်ဝဲဒၣ်ကစၢ်ခရံာ်အပျဲၢ်လၢအဆံးလီၤသးလၢဃိာ်ပူၤမ့ၢ်ဂ့ၤ, လၢတၢ်လီၢ်တပူၤဂ့ၤတပူၤဂ့ၤမ့ၢ်ဂ့ၤ, ယတလဲၤသဒၣ်ပာ်တ့ၢ်နၤနီတဘျီဘၣ်. ဒီးသၢခါတခါအခါပိာ်ခွါတဂၤသံကွၢ်အီၤ, ဟ့, ယကွၢ်နၤဒီး နလီၤဂာ်ဒီးပှၤတဖုအံၤန့ၣ်လီၤ. အဂ့ၢ်ဒ်လဲၣ်, နကလုၢ်ကထါကတိၤတၢ်သီၣ်တပူၤစၢ်ဃီ ဒီးအဝဲသ့ၣ်လီၤ. အဝဲဆိၣ်လီၤကဒီးသးဒ်လဲၣ်, ယစံးသုတီတီအံၤ ယတသ့ၣ်ညါဘၣ်အီၤဘၣ်. ဖဲန့ၣ်ဆီဖါလၢအအိၣ်အိဒီးအဆိကတၢၢ်တဘ့ၣ် စးထီၣ်အိၣ်အိလံဆီအဂၤတၢ် တအိၣ်အိဒံးဘၣ်. စှၤမ့ၢ်န့ၢ်အတီၢ်ပူၤ, တဖျါမဲာ်အတီၢ်ပူၤ, စီၤပ့းတရူး အဝဲဒၣ်သမၢဒၣ်ခရံာ်သၢဘျီန့ၣ်လီၤ. ဘၣ်မနုၤအဃိ, အဝဲဒၣ်တဖျါမဲာ်အတီၢ်ပူၤ သၢဘျီသမၢဝဲလဲၣ်န့ၣ်, တနံၤညါအံၤန့ၣ် တၢ်လၢရိမ့ၤအစိၤန့ၣ် တၢ်မၤသံမၤဂီၤဝဲဒၣ်ပှၤခရံာ်ဖိသ့ၣ်တဖၣ်န့ၣ် မ့ၢ်တၢ်တခါလၢမတၤမးတဆၢတူၢ်လိာ်ဘၣ်. ဆွေမျိုးသ့ၣ်တဖၣ်တအဲၣ်ဒိးထံၣ်ဘၣ်, အဖိသ့ၣ်တဖၣ်တူၢ်တၢ်ဒံးဘၣ်, မတၤမးတအဲၣ်ဒိးတူၢ်တၢ်ဒံးဘၣ်. အဃိစီၤပ့းတရူးစ့ၢ်ကီး အဝဲဒၣ်သ့ၣ်ညါဝဲဒၣ် ဖဲဆီဖါအိၣ်အိထီၣ်ဒီး အဝဲဒၣ်သ့ၣ်ညါဝဲဒၣ်လၢ သၢဘျီပှဲၤထီၣ်လံ ဒ်ခရံာ်စံးဝဲဒၣ်အသိးန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ပကထံၣ်ဘၣ်ဒၣ်ဖဲမးသဲ 24 ကစၢ်ခရံာ်တဲဆိကၤနီၤ, အခါမၤသးလံဧါ တမၤသးလံဧါ ဒ်ဘိးတန့ၢ်ထီၣ်သးဒီး နၤဒီးယၤစ့ၢ်ကီးလီၤ. မးသဲ 24 အဆၢဖိ 9 တဲဝဲဒၣ်ဒ်လဲၣ်, တုၤနုၤတစု ပှၤကဟ့ၣ်လီၤကွံာ်သုဆူတၢ်နးတၢ်ဖှီၣ်အပူၤ, ဒီးသုကဘၣ်တၢ်မၤသံသုလီၤ. ဒီးကယဲၢ်ပှၤကလုာ်ခဲလၢာ် ကသးဟ့သုလၢယမံၤအဃိလီၤ. တုၤနုၤတစု ပှၤအသးကဟးဂီၤဝဲအါဂၤ, ဒီးကဟ့ၣ်လီၤကွံာ်လိာ်အသး, ဒီးကသးဟ့လိာ်အသးလီၤ. ကကွၢ်စါကွၢ် တၢ်တခါအံၤ ကစၢ်ခရံာ်စံးဝဲဒၣ်, ပှၤကဟ့ၣ်လီၤသု, တကးဒံးဘၣ်သုကဘၣ်တၢ်မၤသံသု, ပှၤကသးဟ့ယၤလၢ ပှၤကသးဟ့သုလၢယဃိန့ၣ်လီၤ. အဃိတနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် မ့ၢ်လၢတၢ်အိၣ်သး လၢပတၢ်မိၣ်န့ၢ်သးလီအဖီခိၣ် မ့ၢ်ပသမၢခရံာ်ဝံၤလံဧါ. ပဒီပုၢ်ဝဲၢ်တနီၤနီၤ လၢတၢ်ဆါဟံၣ်စီဃီ အဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢပာ်တ့ၢ်ကွံာ်ဝဲဒၣ်အတၢ်ဘူၣ်တၢ်ဘါ, ဒီးအဝဲသ့ၣ်သမၢကွံာ်ဝဲဒၣ်ကစၢ်န့ၣ်လီၤ. တၢ်တခါအံၤတမ့ၢ်မၤသးလၢပစိၤခဲအံၤမးဘၣ်. လၢလံာ်စီဆှံပူၤစ့ၢ်ကီး ပမ့ၢ်ကွၢ်စီၤပၤယိၤအၣ် တၢကွဲးနီၣ်တၢ်အဆၢဒိၣ် 24 ပကထံၣ်ဘၣ်ဝဲဒၣ် အဝဲဒၣ်မ့ၢ်ပှၤတဂၤလၢကဲထီၣ်စီၤပၤခါအသးအိၣ် 7 နံၣ်လီၤ. ဒီးခီဖျိလၢ ပှၤလုၢ်တၢ်အဒိၣ်စီၤယဟိယဒၣ် အတၢ်သိၣ်လိနဲၣ်ယုာ်အီၤ ဒီးအတၢ်ထုးဆှုနဲၣ်ကျဲအီၤအဃိန့ၣ် စီၤယဟိယဒၣ်ပၢတၢ်အမံၤဂ့ၤဒိၣ်မး လၢအဝဲဒၣ်ဒိးပၢဒိးဆှၢသး, စီၤယိၤအၣ်ပၢတၢ်အမံၤဂ့ၤဒိၣ်မး လၢအဒိးပၢဒိးဆှၢသးလၢပှၤလုၢ်တၢ်အဒိၣ်န့ၣ်လီၤ. ဘှီဒီးတၢ်လုၢ်လီၢ် ကဲထီၣ်ဝဲဒၣ် ထံကီၢ်တဘ့ၣ်လၢ idol လၢပှၤအါဂၤဒၣ်လဲာ် ဘၣ်ဟ့ၣ်သဝဲသ့ၣ်တဖၣ်ဒၣ်လဲာ်လီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ်ဖဲ 17 စီၤယဟိယဒၣ်သံန့ၣ် ပကထံၣ်ဘၣ်တၢ်တၢ်မနုၤလဲၣ်, ယူဒၤအပဒိၣ်ဖးဒိၣ်တဖၣ်ဟဲဝဲ တီၤလီၤကဒွံကျိာ်လၢစီၤပၤအမဲာ်ညါ, ဒီးစီၤပၤဒိကနၣ်အကလုၢ် ဒီးပာ်တ့ၢ်ကွံာ်ဝဲဒၣ်ယွၤ လၢအလဲၤတ့ၢ်တၢ်ဒီးလၢသးသမူတစိၤလီၤ. အဃိန့ၣ် ပမ့ၢ်ကွၢ်လၢလံာ်တၢ်လီၣ်ဖျါ မုၢ်မဆါနံၤဘၣ်က့ၤထိၣ်က့ၤပတၢ်အိၣ်မူဒီးလံာ်တၢ်လီၣ်ဖျါစ့ၢ်ကီးန့ၣ်လီၤ. အ့းဖ့းစူးတၢ်အိၣ်ဖှိၣ်န့ၣ် ပမ့ၢ်ကွၢ်လၢကလၤဝါလံာ်စီဆှံန့ၣ်တဲဒၣ်ဖဲ လီၣ်ဖျါ 2 အဆၢဖိ 4 န့ၣ်တဲလဲၣ်, ယတထံၣ်လၢနတၢ်အဲၣ်ယၤအခဲအံၤဘၣ်နီၤ. ပမ့ၢ်ပှၤကညီလံာ်စီဆှံတဲဒၣ်လဲၣ်, နလဲၤသဒၣ်ကွံာ်နတၢ်အဲၣ်အခီၣ်ထံးန့ၣ်လီၤ. အခီပညီန့ၣ် ယထံၣ်တၢ်အိၣ်သးတၢ်မၤသးအဖီခိၣ် နအဲၣ်ယၤကၢ်လီၤကၢ်လီၤ ကၢ်လီၤကၢ်လီၤန့ၣ်လီၤ. အအံၤမ့ၢ်ဝဲဒၣ် လံာ်စီဆှံထိၣ်ဝဲဒၣ် အ့းဖ့းစူးအတၢ်အိၣ်ဖှိၣ်န့ၣ်လီၤ. တၢ်လၢတၢ်အိၣ်ဖှိၣ်န့ၣ်မ့ၢ်ဝဲဒၣ်တလးမူးပိာ်မုၣ်လီၤ. တလးမူးပိာ်မုၣ်န့ၣ် မ့ၢ်ဝဲဒၣ်ကဘၣ်အဲၣ်လိာ်သးဒီးတလးမူးပိာ်ခွါလီၤ. ဘၣ်က့ၤ ကစၢ်ခရံာ်တဲဝဲဒၣ် အတလးမူးပိာ်မုၣ်လၢမနုၤလဲၣ်, နအဲၣ်ယၤစှၤလီၤ စှၤလီၤန့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် လၢတၢ်မၤအသးဒ်အံၤသ့ၣ်တဖၣ်အဃိန့ၣ် ပကထံၣ်ဘၣ်ဒၣ်လံာ်စီဆှံအိၣ်တတီၤ, လူၤကၣ်အဆၢဒိၣ် 9 အဆၢဖိ 26 ပကဖးစၢ်ကွၢ် လူၤကၣ်အဆၢဒိၣ် 9 အဆၢဖိ 26 န့ၣ် လံာ်စီဆှံ သိၣ်လိပဝဲသ့ၣ်တဖၣ် လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဒ်လဲၣ်လၢကစၢ်ခရံာ်တဲဒၣ်သးမ့ၢ်ဟဲက့ၤန့ၣ် ပကွၢ်ဒၣ်ဖဲ လံာ်လူၤကၣ်အဆၢဒိၣ် 9 ဖဲတဲဝဲဒၣ်ဒ်လဲၣ် ထါလၢတဂၤဂၤဒီး တုၤပှၤကညီဖိခွါအံၤဟဲလီၤဝဲဒီးအလၤကပီၤ, ဒီးအပၢ်အလၤကပီၤ, ဒီးကလူးစီဆှံတဖၣ်အလၤကပီၤန့ၣ်ဒီး ကမဲာ်ဆှးအဝဲသ့ၣ်တဖၣ်န့ၣ်လီၤ. တနံၤညါအံၤ လၢပဝဲသ့ၣ်တဖၣ်ပတၢ်လိၣ်အဃိ မ့ၢ်ပမဲာ်ဆှးလၢပကရ့ဒီးကစၢ်ယွၤ ယဲဒၣ် ယလဲၤခီဖျိဘၣ်ဘူး ဘၣ်ဆၣ်လၢခံဒ် ယတမၤလၢၤကီးဘၣ်. ယမဲာ်ဆှးဘူးတဘျီလၢကစၢ်ယွၤအဂီၢ်, ဒီးတၢ်တခါအံၤကတိၤတၢ်က့ၤဒီးယၤတုၤမုၢ်မဆါတနံၤလီၤ. ဖဲလဲၤလၢစ့ၣ်ကပူၤအခါ လၢ ခ့ယုၢ်တဒုအခိၣ် တၢ်ပှၤဟဲထီၣ်တၢ် နိုင်ငံပေါင်းစုံ တၢ်လၢစ့ၣ်ကပူၤထံကီၢ်န့ၣ်, ဒီးကစၢ်ယွၤန့ၣ် အဝဲကတိၤတၢ်ဒီးနၤ တဘျီခံဘျီ သၢဘျီဘျီန့ၣ် နမ့ၢ်တမၤလၢၤဘျီန့ၣ် အဝဲဒၣ် နပျၢၤဘၣ်တမုာ်ဘၣ်. ယလဲၤတုၤလၢတၢ်ဖီခိၣ်ဒီပုၢ်ဝဲၢ်သ့ၣ်တဖၣ်လၢလဲၤမၤလၢစ့ၣ်ကပူၤသ့ၣ်တဖၣ်ဆှၢယၤ ဒီးတၢ်ကတိၤတခါန့ၣ် သီလၢယနၢ်ကိးဖှိၣ်အဝဲသ့ၣ်တဖၣ် ဖှိၣ်ထီၣ်နစုဒီးဘါထုကဖၣ်လၢအဂီၢ်လၢတၢ်လီၢ်တတီၤအံၤ တၢ်တခါ ပာ်လီၤသးလၢမၤတၢ်သးခုကစီၣ်ဖျိလံာ်စီဆှံကၠိ, ဘၣ်ဆၣ်တၢ်လီၢ်တတီၤတၢ် ပှၤဟဲထီၣ်ဟဲလီၤ ဟဲထီၣ်ဟဲလီၤ မီကိဟဲထီၣ်ကတိၤဒိ ယပာ်လီၤ မီကိဟဲထီၣ်ကတိၤကလီၤလီၤ မီကိဟဲထီၣ်ဘျီန့ၣ် ယတ့ဃာ်ယသး ယသးတဖိဆူၣ်ဆူၣ်လီၤ, သဲပ့ၣ်ရှဲ သးတဲလီၤ, သးဖီၣ်အဝဲသ့ၣ်စံလီၤ, ဘၣ်ဆၣ်တၢ်တခါ မၤကမျၢၢ်ရးကံဂီၢ်ကံထံန့ၣ်, ယမၤတဘူၣ်ဘၣ်, ကစၢ်ယွၤဧၢ ယမၤတဘူၣ်ဝဲ. လၢခံတဘျီသီၣ်ထီၣ်လီၤ. ဖီၣ်ထီၣ်အဝဲသ့ၣ်စု ဒီးဘါထုကဖၣ်န့ၢ်အီၤလၢတၢ်လီၢ်တတီၤအံၤ. ခံဘျီတဘျီစ့ၢ်ကီး ယတ့နီၢ်ကဒီးတၢ် မၤတဘူၣ်ဘၣ်, လၢခံတသီၣ်လၢၤ. အဃိန့ၣ် တနံၤညါအံၤ လၢအိၣ်ဘှံးနံၤယက့ၤအုၣ်ယသးလၢဟါခီဆံးအံၤမး ယက့ၤတဲက့ၤနာ်က့ၤ, တမ့ၢ်ယမဲာ်ဆှးလၢကစၢ်ယွၤအဂီၢ်, လၢပှၤဂီၢ်မုၢ်အမဲာ်ညါလီၤ. ယမ့ၢ်ဖီၣ်ထီၣ်စ့ဒီး ယမ့ၢ်ဘါထုကဖၣ် ပှၤအါဂၤကကွၢ်ယၤကတဲ အီ တၢ်တလၢအိၣ်လီၤ ဖယါယူလီၤမိၢ် ထဲန့ၣ်ဝံၤလီၤသၢ. ဘၣ်ဆၣ်ယဲယဘၣ်အံၤလီၤ ထဲပှၤကစံးယၤ ယသးတပှဲၤ ယသးတထံၣ်, ဒီးယဘၣ်ထဲယကထီဒါဝဲဒၣ်ထံကီၢ်တၢ်သိၣ်တၢ်သီအဃိ ယတမၤဘၣ်အဃိန့ၣ်, ယဆိကမိၣ် တၢ်အိၣ်သးမံက့ၤဝဲဒၣ်တဘျီ ကစၢ်ယွၤမံထးတဲယၤ ယကဘါယွၤမးဒီးဆၢထၢၣ် ယကဒူထီၣ်ဘါယွၤနီၢ်ကစၢ်ဒ်ဖဲန့ၣ်, နာ်က့ခဲဒုး ပဝဲသ့ၣ်တဖၣ်န့ၣ် တမ့ၢ်လၢပဖျဲးအဃိဖးတံၢ်လၢတၢ် မ့ၢ်ဒၣ်ကစၢ်ဆှၢလီၤကလုၢ်ကထါလၢလိၣ်အဃိ ဆှၢလီၤပှၤဒီး ပမ့ၢ်တမၤန့ၣ် အိၣ်ဒၣ်ပမဲာ်ဆှးလၢကစၢ်အဃိန့ၣ်, နမဲာ်မ့ၢ်ဆှးအီၤ အဝဲဒၣ်တဲဒၣ်မနုၤလဲၣ်, ခီဖျိလၢနမဲာ်ဆှးအဃိန့ၣ် အဝဲဒၣ်အမဲာ်ကဆှးနၤလီၤ. အဃိန့ၣ် စးထီၣ်ဖဲန့ၣ်န့ၣ် ပှၤမ့ၢ်ဘၢက့ၤယဘါက့ၤယွၤလၢလၢ်ဖးတံၢ်တၢ်န့ၣ် ယတကွဲး တၢ်ယဘါလီၤကစၢ်ယွၤ ယမါတမ့ၢ်ယဘါပှၤကညီန့ၣ်, အဃိယပာ်သူၣ်ပာ်သးထီဘိလီၤ. လၢတၢ်ဘူၣ်တၢ်ဘါအလီၢ်မ့ၢ်ဂ့ၤ, ပမ့ၢ်ဘၣ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါမ့ၢ်ဂ့ၤ, တဘျီဘျီပှၤတအိၣ်နီတဂၤဘၣ်. လၢ COVID ခါမတၤမနုၤက့ ပလီၢ်ပသးကၠါနၤ ဘၣ်မနုၤလဲၣ် ပအိၣ်လၢကစၢ်ယွၤအမဲာ်ညါန့ၣ်လီၤ. အဃိန့ၣ် တနံၤညါအံၤန့ၣ် လံာ်စီဆှံဒ်တဲဝဲဒၣ်လီၤတံၢ်လီၤဆဲးလီၤ. အဃိန့ၣ် ထဲတဖျးမဲာ်အတီၢ်ပူၤ ယွၤပှၤဃုထၢသ့ၣ်တဖၣ် ပကကွၢ်ဝဲဒၣ်ဖဲ 3 မိၤၡ့, 2 မိၤၡ့အဆၢဒိၣ် 32 အဆၢဖိ 4 န့ၣ်, 2 မိၤၡ့အဆၢဒိၣ် 32 အဆၢဖိ 4 န့ၣ် တဲဝဲဒၣ်ဒ်လဲၣ်. စီၤမိၤၡ့ အဝဲဒၣ်လဲၤထီၣ်ဝဲဒၣ်လၢကစၢၢ်စံနါအလိၤ, ဒီးဖဲန့ၣ်ပှၤလၢအိၣ်တ့ၢ်န့ၣ်မ့ၢ်ဒၣ်စီၤအၤဟရိၣ်လၢမ့ၢ် စီၤမိၤၡ့အဝဲၢ်ခွါန့ၣ်လီၤ. ဘၣ်ဆၣ်ဖဲန့ၣ် ပှၤအံၣ်စရ့လးဖိသ့ၣ်တဖၣ်တဲဝဲဒၣ်ဒ်လဲၣ်, စီၤမိၤၡ့ဟးမးလံ, လဲၤထီၣ်လၢကစၢၢ်ဒီခိၣ်မ့ၢ်မူဧါသံဧါ ပတသ့ၣ်ညါလၢၤဘၣ်. အဃိန့ၣ် ကစၢ်လၢကဆှၢပှၤတအိၣ်လၢၤဘၣ်. ဖဲန့ၣ်ပကထံၣ်ဘၣ်တဲဒၣ်ဒ်လဲၣ်, တ့ထီၣ်န့ၢ်ပှၤကစၢ်လၢကဆှၢပှၤတဂၤ. ဖဲန့ၣ်စီၤအၤဟရိၣ်တဲလၢ ဘ့ၣ်လီၤသုနၢ်ဒံ ဘ့ၣ်လီၤသုထူသ့ၣ်တဖၣ်ဟဲစိာ်, ချ့ဘၣ်ချ့လီၤနီၤ. တၢ်ဂ့ၤဂီၢ်ဒ်တဲတဘၣ်, တၢ်အၢဂီၢ်ဒ်နကွၢ်န့ၣ် အဝဲသ့ၣ်တဲလဲၣ်, ဟံးထီၣ်ဝဲဒၣ်အမါနၢ်ဒံ ဟံးထီၣ်ဝဲသ့ၣ်တၢ်ထူးတၢ်တီၤဒီး ဟဲစိာ်ဝဲဒၣ်ဆူစီၤအၤဟရိၣ်ဒီး တသ့ယံာ်ဘၣ်. စီၤမိၤၡ့လဲၤထီၣ်တၢ်မၤလိာ်အဘီတဆံတၢ်တဝံၤဒံးဘၣ်, လံအီၤဝံၤလံ. တၢ်မနုၤလဲၣ်, ကစၢ်ထူ လၢမ့ၢ်ဒၣ်နွါအဂီၢ်န့ၣ်လီၤ. အဃိန့ၣ် တနံၤညါအံၤ နသမၢကစၢ်ယွၤန့ၣ်ချ့မး ပသမၢကစၢ်ယွၤချ့မးသ့ဝဲဒၣ် လၢတၢ်အိၣ်သးခဲလၢာ်အဖီခိၣ်လီၤ. ဘၣ်ဆၣ် စီၤပ့းတရူးအဝဲဒၣ်တမၤကတၢၢ်တၢ်အိၣ်မူလၢသမၢဘၣ်. အဝဲဒၣ်ဒ်တၢ်ဆၢကတီၢ်လၢအိၣ်တ့ၢ်ဒီးလၢခံန့ၣ် လံာ်စီဆှံတဲ ဟီၣ်ဟ့သးဝဲဒၣ်, ဒီးလၢခံ အဝဲဒၣ်စံးဝဲဒၣ်တၢ်အၢၣ်လီၤလဲၣ်, ကစၢ်ခရံာ်လၢယဂီၢ်ဝဲဒၣ်ပျၢ်ထီသးလၢသ့ၣ်ဖျၢၣ်ထူၣ်စုညါလီၤ. ယဲယမ့ၢ်ပှၤတဂၤလၢအပျၢ်ထီဘၣ်သ့ၣ် ကစၢ်ခရံာ်လၢသ့ၣ်ဖျၢၣ်ထူၣ်စုညါအဃိ ယဲယမ့ၢ်ဘၣ်သံန့ၣ်တၢ်မနုၤလဲၣ်, စၢၤလီၤလးထူၣ်စုညါဒီးပျၢ်ထီလီၤလးယၤန့ၣ်တက့ၢ်. အဝဲဒၣ်အၢၣ်လီၤက့ၤဝဲဒၣ်အသး, ဒီးပကထံၣ်ဘၣ်ဝဲဒၣ် လၢတၢ်မၢဖိစိၤန့ၣ် မ့ၢ်မၤထူရၤတဂၤ. အဃိန့ၣ် တနံၤအံၤလၢတၢ်အၢၣ်လီၤအီလီၤအဃိန့ၣ် မ့ၢ်ပသမၢဘၣ်ကစၢ်ယွၤလံဧါ. ဖဲ 2023 ခါန့ၣ် ယဖးဘၣ်ဝဲဒၣ်လံာ်စီဆှံတတီၤလၢမ့ၢ်စီၤယၤကိာ်ကနိးအါထီၣ်ဒီးကလူးအဃိန့ၣ် ယတဲ ယကဘၣ်ဟ့ၣ်အါထီၣ်တၢ်ဆၢကတီၢ်လၢကစၢ်ယွၤအအိၣ်တနၣ်ရံၣ်, တၢ်လၢတနၣ်ရံၣ်တနၣ်ရံၣ်နဖးလံာ်စီဆှံလဲၤအဆၢလၢအဆံညါ ဒီးယစးထီၣ်ဝဲဒၣ်တုၤလၢယဲၢ်လါအထံး 2023 န့ၣ် လဲၤဒၣ်တုၤလၢယဲၢ်လါအထံးန့ၣ် ယမၤနီၢ်ကီၢ်လီၤ. ဘၣ်ဆၣ်ယံာ်ထီၣ်လီၤဘၣ်မလဲၣ်, အလၢပၢၢ်လီၤလၢဂီၤခီ 3 နၣ်ရံၣ်ခါ ဘါယွၤပှၤဟံၣ်မံက့ၤနၤဧၢ, အတၢ်ခါကတဂ့ၤဘၣ်, ဆှီလီၤဆှီလီၤက့ၤက့ၤယၤဒီး 4 နၣ်ရံၣ်. အဃိန့ၣ် တနံၤအံၤဘျီလီၤ ပအၢၣ်လီၤဒၣ်မူနီၢ် မနက်ခီဆံတနၣ်ရံၣ် ဂီၤခီ 3 နၣ်ရံၣ်, တဲဒၣ်က နီၢ်ဂ့ၤ တဂ့ၤဂ့ၤမးဂ့ၤလီၤ. ဒီးနၤမးတမ့ၢ်န့ၣ် ဘၣ်ဆၣ်ယံာ်ထီၣ်ယံာ်ထီၣ်ဘျီဘၣ်မလဲၣ်, တၢ်ခါပှၤပာ်လံာ်စီဆှံအီၤတဖးလၢလံာ်စီဆှံကဖျါအံၤ လံာ်စီဆှံအီၤတဘျီလီၤမံဘၣ်သးလံာ်စီဆှံဘၣ်အလိၤ ပၢၢ်လီၤဖုသ့နီၢ်နီၢ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် တဘျီပအၢၣ်လီၤတၢ် ဘၣ်ဆၣ်တဘျီဘျီဘၣ်မလဲၣ်, လၢပတၢ်အၢၣ်လီၤဖီခိၣ်ပဂံၢ်စၢ်ဘါစၢ်က့ၤန့ၣ်လီၤ. အဃိန့ၣ် တနံၤညါအံၤ တၢ်သ့ၣ်တဖၣ်အံၤ ပဘၣ်ပာ်သူၣ်ပာ်သးက့ၤ တဖျါမဲာ်အတီၢ်ပူၤန့ၣ် တနံၤညါအံၤပျဲၢ်ဘီၣ်သ့ၣ်တဖၣ် သမၢဘၣ်ဒၣ်ခရံာ်လီၤ. တဖျါမဲာ်အတီၢ်ပူၤ ပှၤဂီၢ်မုၢ်သ့ၣ်တဖၣ် တ့ထီၣ်ဝဲဒၣ်ကစၢ်ယွၤန့ၣ်လီၤ. တဖျါမဲာ်အတီၢ်ပူၤ ပှၤလၢအလဲၤတၢ်ဒီးကစၢ်ယွၤသ့ၣ်တဖၣ် အကစၢ်ဆီတလဲသးသ့အဃိန့ၣ် တနံၤညါအံၤနၤဒီးယၤ ကစၢ်ခရံာ်စံးပှၤဒ်လဲၣ်, တၢ်သ့ၣ်တဖၣ်အံၤကဟဲသတူၢ်ကလာ်လီၤ. ဘၣ်ဆၣ် မ်နသုတမ့ၢ်ပှၤလၢအိၣ်တ့ၢ်လၢတၢ်စဲၤခံတဂ့ၤ. န့ၣ် ကစၢ်ခရံာ်တဲပှၤအဃိ ကစၢ်ခရံာ်တဲယၤလၢကလုၢ်ကထါဝံၤလံနီၤ, ယဲယတဲက့ၤသု, အဃိတနံၤညါအံၤပဘၣ်မၤစၢၤလီၤက့ၤသး, ယမံသးပ့ၤနီၣ် တဲသရၣ်အိၣ်မဲာ်ညါ နတဲပူဒ်အီၤမ့ၢ်ဧါ, မ့ၢ်နာ်က့ဒၣ်, တဘျီဘျီယက့ၤစံးစါကွၢ် ယက့ၤဖးက့ၤတၢ်စံၣ်တဲၤတဲလီၤ တၢ်အိၣ်ဒံးစါတဘ့ၣ်ခံဘ့ၣ်သၢဘ့ၣ်လီၤ, ယက့ၤဖးယဖးယတဲယတဘၣ်လၢၤ, အဃိတဘျီသးပ့ၤနီၣ်ဝံၤနီၤ. အဃိသတးန့ၣ် တနံၤညါအံၤန့ၣ် ဖဲပသ့ၣ်နီၣ်အဆၢကတီၢ်ဒီးကစၢ် ကတိၤတၢ်ဒီးပဝဲသ့ၣ်တဖၣ်အဆၢကတီၢ်န့ၣ် ပကပာ်သူၣ်ပာ်သး တဖျါမဲာ် မ့ၢ်တၢ်လၢ ပသမၢခရံာ်သ့လီၤ. အဃိပကပာ်သူၣ်ပာ်သး ကိးအဆၢကတီၢ်ဒဲး ကိးကတီၢ်ဒဲး ပကအိၣ်ကတဲာ်ကတီၤသး လၢတၢ်အိၣ်သးအဖီခိၣ်လၢပသုတမ့ၢ်ပှၤလၢအသမၢဘၣ်ကစၢ်ယွၤတဂ့ၤ. တၢ်ဂ့ၢ်ခံထံၣ်တထံၣ် တၢ်အိၣ်မူစ့ၢ်ကီးမ့ၢ်ဒၣ်တဖျါမဲာ်လၢလီၤမၢ်သ့လီၤ. တၢ်အိၣ်မူစ့ၢ်ကီး မ့ၢ်ဒၣ်တၢ်တဖျါမဲာ်လၢအလီၤမၢ်သ့လီၤ. ပတၢ်ဂ့ၢ်အခိၣ်တီအိၣ်ဝဲတဖျါမဲာ်န့ၣ်, အဃိပကကွၢ်ဝဲဒၣ်လံာ်စီဆှံ လၢမ့ၢ်ဒၣ်ယၤကိာ်အဆၢဒိၣ် 4 အဆၢဖိ 14 ပမ့ၢ်ထံၣ်ဒီး ပကဖးသကိး လၢတၢ်မၤလိကစၢ်ကလုၢ်ကထါ လၢပကဟံးန့ၢ်သကိး နီၢ်သးအတၢ်ဂံၢ်တၢ်ဘါလၢကစၢ်ကလုၢ်ကထါကတိၤတၢ်ဒီးပှၤလီၤ. တဲဝဲဒၣ်ဒ်လဲၣ်, တၢ်ကမၤအသး ခဲဂီၤတနံၤန့ၣ် သုတသ့ၣ်ညါဘၣ်. အဂ့ၢ်ဒ်အံၤ, သုသးသမူန့ၣ် မ့ၢ်မနုၤတမံၤလဲၣ်. မ့ၢ်တၢ်ဘှ့ၣ်လၢအအိၣ်ဖျါတစိၢ်ဖိ, ဒီးလၢအလီၢ်ခံန့ၣ် ဒံကွံာ်ဝဲလီၤ. တဲဒိလီၤလၢတၢ်မနုၤလဲၣ်, တၢ်အဘှ့ၣ်လၢအိၣ်ဖျါဝဲဒၣ်တစိၢ်ဖိလီၤ. အဃိန့ၣ်တနံၤညါအံၤန့ၣ် ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, လီၤဆီဒၣ်တၢ်ပမ့ၢ်ဝဲဒၣ် ဟီၣ်ခိၣ်တဘ့ၣ်အံၤ ပကဲထီၣ်ဘၣ်ဝဲဒၣ်ပှၤကညီခီဖျိကစၢ်ယွၤ ပာ်လီၤပှၤလၢပကအိၣ်မူလၢအဂီၢ်အံၤအခါန့ၣ် ပဘၣ်နၢ်ပၢၢ်ဝဲဒၣ် တၢ်အိၣ်မူန့ၣ်မ့ၢ်ဒၣ် တၢ်တဖျါမဲာ်အတီၢ်ပူၤ ကဟါမၢ်ကွံာ်ဝဲဒၣ် ဒ်ဘှ့ၣ် ဒ်တၢ်အကဒုတခါအသိး, ဒ်အမ့ၢ်ဝဲဒၣ် ဖီတၢ်ဖီလၢအဖီထီၣ်ဝဲဒၣ်လၢဂီၤခီဒီးလီၤညွံးဝဲဒၣ်အသိး, ပတၢ်အိၣ်မူစ့ၢ်ကီး မ့ၢ်ဒၣ်တၢ်တစိၢ်ဖိလီၤ. တၢ်လီၤထူလီၤယိာ် တမ့ၢ်ဝဲဒၣ်ဘၣ်န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ယဖးဘၣ်ဝဲဒၣ် ပှၤအသံတမှံတဂၤ အဝဲသံအသီ 60 ညါ အဝဲဒၣ်န့ၣ် ခီဖျိလၢအတံၤသကိးတဂၤ ဆီၣ်လီၤတဲာ်အီၤ လၢထံကျါ, အဝဲဒ်မ့ၢ်ပှၤယူၤထံလီၤ. ဒီးလၢခံန့ၣ် အဝဲဒၣ်လဲၤယူၤဝဲဒၣ်ထံ, ဒီးအဝဲလဲၤတူၢ်ဘၣ်လၢ jellyfish, jellyfish ဒုး အိၣ်အမျိုးမျိုး, ဒီးအဃိသတးန့ၣ် ပှၤလၢအိၣ်လၢပီၣ်လဲၣ်သ့ၣ်တဖၣ် ပဝဲသ့ၣ်တဖၣ် လၢသရၣ်ယူဒၤ လၢကၤမလၤတၢ်အိၣ်ဖှိၣ်န့ၣ် အိၣ်ဝဲဒၣ်လၢပီၣ်လဲၣ်လီၤ. ဘၣ်ဆၣ်အဝဲသ့ၣ်တဖၣ် မၤဝဲဒၣ်တၢ်အိၣ်ဖှိၣ်န့ၣ် လဲၤလၢပီၣ်လဲၣ်အခၢၣ်သး, ဒီးလဲၤဒၢးဝဲဒၣ်ထံဆၢန့ၣ်, ပီၣ်လဲၣ်အပူၤန့ၣ်က့ၤထံဆၢအိၣ်နီၤ, အဝဲသ့ၣ်သ့ၣ်ညါဝဲအကျိၤ, ဒီးပှၤအိၣ်ဝဲဒၣ်တနီၤတဲဒၣ်တၢ်မနုၤလဲၣ်, ကိးဒၣ်လၢယံာ်ညၣ်, ဝဲပတနၢ်ဟူဘၣ်နီၤ, တၢ်လၢယံာ်ညၣ်န့ၣ် တဲအိၣ်ဒၣ်တကျိၤဖိလီၤ. ပှၤလၢအမၤလၢပီၣ်လဲၣ် ပှၤလၢအယူၤတလံၤတကျါတဲမး ဝဲဒ်ပတယူၤဘူးဘၣ်, ဝဲပပီၣ်လဲၣ်ထံတဘၣ်ဃီ, ဘၣ်ဆၣ်တၢ်လၢအဝဲတဲန့ၣ် တဲဒၣ်အိၣ်ဒၣ်တကျိၤဖိလီၤ. ဘၣ်ဆၣ်နမ့ၢ်လဲၤဖၠးဘၣ်န့ၣ် နတကံဒ်သိးတၢ်လၢအံၤနၤလီၤ. အန့ၣ်န့ၣ်ဟဲက့ၤထီၣ်တဘျီဃီ, မ့ၢ်န့ၣ် 30 တီတွံန့ၣ် ဟဲက့ၤစံၣ်နသး ဟဲက့ၤမၤလၢာ်လီၤနသး, နမ့ၢ်တမၤလၢာ်အသးန့ၣ် တဲနဃံသ့ၣ်တဖၣ်န့ၣ်ဘၣ်လၢ အဝဲသ့ၣ်အီၣ်ဝဲခဲလၢာ်ခဲဆ့, ဒီးလၢခံတမ့ၢ်ဒ်သိးနသးကလံၤဖၠးနၤဘၣ်, နနုာ်ဒီးဂၤတချုးနသံလီၤ. အဃိန့ၣ် တဲဝဲဒၣ်ပှၤပျံၤကတၢၢ်တၢ်သ့ၣ်တဖၣ်န့ၣ်န့ၣ်လီၤ. အဃိအဝဲလဲၤထံၣ်ဘၣ်ဒၣ် jellyfish ခါဒီး ကွၢ်ဂ့ၤဒီးအတၢ်ဘၣ်ဘၣ်ဒီး ဒ်သိးဒၣ်လၢအီၤဒီး အဝဲဒၣ်ပမ့ၢ်တဲလၢအဖုၣ်န့ၣ် ပှၤမ့ၢ်ဟဲက့ၤဆှၢတဘျီဃီတုၤ ဘၣ်ဆၣ်န့ၣ် ခီဖျိလၢအဝဲအ manager န့ၣ် အဝဲဒၣ်ဆှၢနောက်ကျအဃိ အဝဲလၢတချုးသံန့ၣ် တိၢ်နီၣ်ဝဲဒၣ်ပှၤခံဂၤ လၢပှၤလၢအဆီၣ်လီၤတဂၤ ဒီး manager လၢအတမၤစၢၤတဘျီဃီတဂၤ နီၢ်သးတဘီဘီန့ၣ် ဖဲအဝဲဒၣ်သံဒီးလဲၤခီဝဲဒၣ် တၢ်လီၢ်တတီၤတတီၤတတီၤဒီး ဖဲန့ၣ်န့ၣ် တၢ်ခံးဘၣ်ဘၣ်ဆၣ်လဲၤတုၤလၢတၢ်လီၢ်တတီၤန့ၣ် ကွၢ်ဝဲဒၣ် ယဲတုၤလၢပျဲၢ် အတဲန့ၣ်တုၤလၢလရာ် ပှၤသုကွၢ်အီၤ နရူးလံာ်စီဆှံဘၣ်တဆၢဆၢ ဒိၣ်တဘၣ် ဘၣ်ဆၣ်ဖဲအဝဲသ့ၣ်နီၣ်ထီၣ်အသး အနၢ်ပူၤတၢ်သီၣ်ဝဲဒၣ်တခါန့ၣ် အမိၢ်တဲအီၤ အမိၢ်ဒ်ပှၤခရံာ်ဖိ, အဝဲန့ၣ်တနာ်ကစၢ်ယွၤနီတဂၤ, ဟီၣ်ခိၣ်ချၢကစၢ်ယွၤအါပသ့ၣ်ထ့မ့ၢ်ကစၢ်ဖျဲၣ်တဂၤ အမ့ၢ်တီလဲၣ် အဝဲဒၣ်ဟးလူၤဃုဝဲဒၣ်, ဒီးတမ့ၢ်ပှၤလၢအဘါယွၤနီတခါ, လၢခံန့ၣ် သ့ၣ်နီၣ်တၢ်အမူးတၢ်ဒိၣ် နတၢ်ကီတၢ်ခဲမ့ၢ်အိၣ်ခဲလၢာ်ခဲဆ့ တုၤနမၤတသ့စုကတၢၢ်ခီၣ်ကတၢၢ်န့ၣ် ကိးဒီးကစၢ်ယွၤ ကစၢ်ယွၤကဒိကနၣ်ဒံးနၤ ဖဲန့ၣ်အဝဲဒၣ်သ့ၣ်နီၣ်ဝဲဒၣ် က့ၤစံးဆၢ ယဘါအိၣ်လၢမုၢ်ကအိၣ်ပှၤဘၣ် ကဲဘျီပှၤတဲအီၤဘၣ်, အဝဲဒၣ်ဘါဒၣ် နဘါသးပ့ၤနီၣ် ဘါသးပ့ၤနီၣ်လီၤ. လၢမုၢ်ကအိၣ်ပှၤဧၢ, မ်နမံၤဘၣ်တၢ်ပာ်စီဆှံအီၤန့ၣ်တက့ၢ်. လၢအဝဲဒၣ်ဘါဝဲဒၣ်ပျၢ်လၢ်ပကမၣ်ဒ်ပျၢ်အံၤပှၤကမၣ်ဘျီန့ၣ် တဲဒၣ်တၢ်အမဲာ်သၣ်ဟဲလီၤတဘ့ၣ်လၢအဝဲဒၣ်အမဲာ်ညါ မ့ၢ်ဝဲဒၣ် ပှၤလၢမုၢ်ကဆီၣ်လီၤတဂၤန့ၣ်, မဲာ်တဘ့ၣ်ဟဲဘျီအသးဒိၣ်တၢ်လီၤ. ဘါထုကဖၣ် ဘါထုကဖၣ်တၢ်မနုၤလဲၣ်, ပျၢ်လၢ်ပကမၣ်ဒ်လဲၣ်. အဘျီကလူးတဂၤသံကွၢ် အဝဲနပျၢ်တၢ်ကမၣ်ကဲဧါ. တဲဒၣ်အဆီၣ်လီၤယၤလၢထံကျါ, ဖဲတၢ်ကတိၤထါသီၣ်ဒီး နပျၢ်အတၢ်ကမၣ်ကဲဧါ. အဝဲတဲယပျၢ်မ့ၢ်, အဘျီမဲာ်တဘ့ၣ်န့ၣ် ဟါမၢ် ဟဲလီၤဒီးအသီတဘ့ၣ်, လၢ manager လၢတမၤစၢၤတဘျီဃီ, အအံၤတဂၤအီၤ ဖဲတၢ်အၢထီၣ်လီၤလီၤ, တၢ်အံၤမ့ၢ်ဆှၢယၤဘၣ်ဆၢဘၣ်ကတီၢ်ယတသံဘၣ်န့ၣ်, လီၤ တၢ်သကတိၤဒီးနပျၢ်တၢ်ကမၣ်ကဲဧါ, တဲဒၣ် ယပျၢ်မ့ၢ်, ဖဲန့ၣ်န့ၣ် ဖျါလၢပှၤအမဲာ်သ့ၣ်တဖၣ်ဟါမၢ်, ဒီးအဝဲဒၣ် တၢ်ကလုၢ်သီၣ်ဒီး နအဲၣ်ဒိးအိၣ်မူဒံးဧါ. ဒီးအဝဲဒၣ်တဲ နမ့ၢ်ဟ့ၣ်က့ၤယၤသးနီၢ်ခိတခါအသးဒီးယကက့ၤအိၣ်မူဒံး, ဖဲန့ၣ်မးအဝဲဒၣ်နီၣ်ထီၣ်က့ၤသး, ယဖးဘၣ်အဝဲဒၣ်အဂ့ၢ်ဘျီန့ၣ် ယဆိကမိၣ် မ့မ့ၢ်ယၤဒ်မဲာ်ကဲဖျါထီၣ်ပှဲၤဘ့ၣ်လဲၣ်နီၤ, တနံၤညါအံၤ တဘျီဘျီဒၣ် ပှၤတနီၤနီၤဒၣ်, ယဆိကမိၣ် ပဝဲသ့ၣ်တဖၣ်အပအိၣ်မူလၢဟီၣ်ခိၣ် ပမၤတၢ်သးခုကစီၣ် လၢမဲာ်ညါမး အခဲနောက်ပိုင်း ပတသ့ပာ်လၢ တၢ်သ့ၣ်တဖၣ်အံၤနီတမံၤဒီး ယဆိကမိၣ် နောက်ပိုင်း မဲာ်ဒ်တဲ မၤဘၣ်ဆၣ်လၢမဲာ်ညါ ပသးစၢ်ခါ ပှၤသ့ၣ်တဖၣ်လၢ ပ န့ၣ် မံဖျဲးန့ၣ် ပှၤပကွၢ်အီၤတလိၤသ့ၣ်တဖၣ် တၢ်ဒ်န့ၣ်စ့ၢ်အိၣ်လီၤ ပကွၢ်ကွၢ်ဒဲးကိၣ်လၢ ကိၣ်လၢလၢယၤတဂၤဝဲအဂၤတအိၣ်ဖျါလဲၣ်, ဆိုတော့ ယသံကွၢ်ဝဲဒၣ်ကီၢ်နရဲၣ်တဘျီ, သံကွၢ်ကီၢ်နရဲၣ် ထံဂ့ၢ်နဲနမ့ၢ်ပဒီတၢ်သးခုကစီၣ်သရၣ်ဖးဒိၣ် ပှၤအဲၣ်နၤဃံနၤဒီး တၢ်စၢဃာ်ဒုတအိၣ်ဖျါလဲၣ်နီၤ နမၤပသးခုကစီၣ်ဒီး ကိးနၤလၢအပၢ်ပၢ် တဲဒၣ်ဖိဒိၣ် တၢ်ခါသးဒ်ပှၤဒ်ကလၢၤဒီးအဂ့ၢ်ဒ်စဲးလီၤအီၤ ယသ့ၣ်ညါ ယကွၢ်မၤတဲာ်ဆိဃာ်ဂံၢ်တခါအံၤ, အဃိန့ၣ် တနံၤအံၤ ပဝဲသ့ၣ်တဖၣ်လၢအိၣ်လၢကစၢ်အကလုၢ်ကထါ မၤလိကစၢ်အကလုၢ်ကထါလၢသရိာ်စိမိၤပှ့ၤ တနံၤအံၤ ဒ်သိးသုတက့ၤထံၣ်ပှၤမဲာ်အါအါအဂီၢ်န့ၣ် တဘၣ်စၢဃာ်တၢ်တဂ့ၤ. ခဲကမတီၢ်တစးမး သုပျၢ်မ့ၢ်တကဲ သုတဟဲက့ၤအိၣ်မူဘၣ်လၢၤ, အဝဲဒၣ်ဒုး 60 ဒီးဟဲက့ၤနီၣ်ထီၣ်က့ၤသးန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ကစၢ်ယွၤဘၣ်အသးလၢအဝဲပျၢ်ပတၢ်ကမၣ်, ဒီးပဘါဝဲဒၣ်ကစၢ်ခရံာ်တၢ်ဒုးဘၣ်တနံၤန့ၣ် အဘျီတဖၣ်အဘျီညါ ဘၣ်ဆၣ်မဲာ်သ့ၣ်တဖၣ်ဟဲက့ၤဖျါယိာ်တံၢ် ပပျၢ်တသ့ဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပကပာ်သူၣ်ပာ်သးဝဲဒၣ် တၢ်ဂ့ၢ်တခါအံၤ, လီၤဆီဒၣ်တၢ် လူၤကၣ်အဆၢဒိၣ် 12 ပကထံၣ်ဘၣ်ဝဲဒၣ်, လူၤကၣ်အဆၢဒိၣ် 12 ဖဲန့ၣ်န့ၣ် ကစၢ်ခရံာ်ဟ့ၣ်ဒိဟ့ၣ်တဲာ်ဒၣ်တၢ်ဒိဖိတခါ, အဃိပအိၣ်မူလၢဟီၣ်ခိၣ်ချၢအံၤန့ၣ် ပကထံၣ်ဘၣ်ဒၣ်တၢ်မနုၤလဲၣ်, လူၤကၣ်အဆၢဒိၣ် 12 အဆၢဖိ 13 ဖဲန့ၣ် ပကထံၣ်ဘၣ်ဒၣ်, တဲဝဲဒၣ်မနုၤလဲၣ် ပကထံၣ်ဘၣ်ဒၣ်ဖဲလၢ ပှၤတဂၤဟဲဃ့ဝဲဒၣ် အဘၣ်ဃးဒီးအမှံၤကံၢ်စး ဖဲန့ၣ်ကစၢ်ခရံာ် တဲအီၤတၢ်အဒိတဲာ်ဖိတခါ, လၢတၢ်မနုၤလဲၣ် ပှၤတဂၤ အိၣ်ဒီး အတၢ်စုလီၢ်ခီၣ်ခိၣ်အါအါကလဲာ်န့ၣ်လီၤ. ဒီးပှၤတဂၤအံၤတၢ်စုလီၢ်ခီၣ်ခိၣ်သ့ၣ်တဖၣ်အံၤန့ၣ် အဝဲဒၣ်တသူဝဲဒၣ် လၢအဝဲ ပှၤလၢအလိၣ်တၢ်မၤစၢၤအဂီၢ်ဘၣ်. မ့မ့ၢ်တခီတၢ်မနုၤလဲၣ် ယကမၤလဲၢ်ထီၣ်က့ၤ ယတၢ်အိၣ်တၢ်ဆိးလီၤ, ယကမၤလဲၢ်ထီၣ် ယတၢ်အီၣ်တၢ်အီလီၤဒီး လၢအဖုၣ်န့ၣ်တဲဝဲဒၣ်ဒ်လဲၣ်. တုၤန့ၣ်တစု တဲဝဲဒၣ်ဒ်လဲၣ်, ယသးဧၢ, အီၣ်, အိၣ်ဘှံးဒီးအီၣ်တၢ်တက့ၢ်, အိၣ်ဘှံးဒီးအီၣ်တၢ်, ဒီးမုၢ်လၢ်တၢ်တက့ၢ်. ပမ့ၢ်ကွၢ်လူၤကၣ် 12 အဆၢဖိ 19 ဖဲန့ၣ်န့ၣ်, ဖဲန့ၣ်ကစၢ်ခရံာ်စံးဝဲဒၣ်တၢ်ဒိတခါအံၤတဲ, တုၤန့ၣ်တစုဒီး ပကထံၣ်ဘၣ် ခဲမုၢ်နၤအံၤ တၢ်ကဟံးက့ၤနသးလၢနၤလီၤ. တုၤန့ၣ်တစု, တၢ်ဖိတၢ်လံၤလၢနကတီၤပာ်အီၤသ့ၣ်တဖၣ် ကကဲလၢမတၤအတၢ်လဲၣ်. အဃိမ့ၢ်တနံၤညါအံၤန့ၣ် သးသမူန့ၣ် အိၣ်ဝဲဒၣ်လၢ ယွၤအစုပူၤ. အဃိန့ၣ် လံာ်တၢ်လီၣ်ဖျါ 1 အဆၢဒိၣ် 17 အဆၢဖိ 17, 18 တဲလဲၣ်, တၢ်သံဒီးတၢ်မူအပျုၤပူၤန့ၣ် အိၣ်လၢအနီၣ်ဝံာ်ခံန့ၣ် အိၣ်လၢခရံာ်အစုပူၤန့ၣ်လီၤ. အိၣ်လၢယွၤအစုပူၤန့ၣ်လီၤ. အဃိပဝဲသ့ၣ်တဖၣ်ဘၣ်ပာ်သူၣ်ပာ်သး ဟီၣ်ခိၣ်အံၤန့ၣ် ပမ့ၢ်ဒၣ်ဒဲသ့ၣ်တဖၣ်လီၤ. တၢ်လၢဒဲန့ၣ်မ့ၢ်ဒၣ် တၢ်တစိၤအဂီၢ်န့ၣ်လီၤ. ဟီၣ်ခိၣ်ချၢန့ၣ် ဒ်သိးလံာ်လူၤကၣ်အဆၢဒိၣ် 16 အဆၢဖိ 19 န့ၣ် တဲဝဲဒၣ်, သထ့တဂၤဃ့က့ၤဝဲဒၣ်အခွဲး, မ့ၢ်စံးဒ်န့ၣ် ဟ့ၣ်က့ၤယၤအခွဲးတဘျီ လၢယကက့ၤအိၣ်မူလၢဟီၣ်ခိၣ်လီၤ. ဘၣ်ဆၣ်ဖဲန့ၣ် ပကထံၣ်ဘၣ်လၢ တၢ်ကလုၢ်တဲအီၤဒ်လဲၣ်, တသ့ဘၣ်. လၢဟီၣ်ခိၣ်သရၣ်သမါသ့ၣ်တဖၣ်အိၣ်ဝဲဒၣ်အါမးလီၤ. အဝဲသ့ၣ်မ့ၢ်တကနၣ်ဒ်ကဟဲက့ၤ ဒ်သိးနၤန့ၣ်လီၤ. အဃိတနံၤအံၤ တၢ်လၢတၢ်အိၣ်မူန့ၣ် ခံဘျီတအိၣ်ဘၣ်, လံာ်စီဆှံသိၣ်လိပှၤ, အိၣ်ဒၣ်ထဲတဘျီ, ထဲတဘျီအံၤမး မ့ၢ်ဒၣ်ထဲတဖျါမဲာ်အတီၢ်ပူၤလီၤ. နကကျဲၤခမစ့ယၤ, ခမနၤကန့ၣ် တအိၣ်လၢနစုပူၤ ပအိၣ်လၢကစၢ်ယွၤအစုပူၤ, အဃိဖဲပအိၣ်မူအခါန့ၣ် တၢ်အရ့ဒိၣ်ဝဲဒၣ် လၢပကဘၣ်အိၣ်မူ လၢကစၢ်ယွၤအလၤကပီၤအဂီၢ်န့ၣ်လီၤ. အဃိန့ၣ် ပကွၢ်ၡၤမရံဖိလၢအဂ့ၤန့ၣ် ပတဲမုာ်မးမုာ်ဘၣ်ဆၣ် နသးကဲကွၢ်ၡၤမရံဖိလၢအဂ့ၤတညီဘၣ်နီၤ. နကကဲၡၤမရံဖိလၢအဂ့ၤတညီဘၣ် အဆိကတၢၢ်နဘၣ်စံၣ်လီၤလၢနကသ့ၣ်ခိၣ်, တၢ်လၢအိၣ်ဒီးနၤနဘၣ်လဲၤဖှူန့ၢ်အီၤ, နဘၣ်ဟဲက့ၤယီၢ်ဒီးလၢကသ့ၣ်ခိၣ်, နဘၣ်ဟးလၢနခီၣ် အဝဲကဟးလၢတၢ်ဖီခိၣ်, ဒီးနလဲၤတံၤတိၢ်လၢအအိၣ်ဒီးနၤန့ၣ်လၢအဝဲဒၣ်အဂီၢ်လီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် ကစၢ်ခရံာ်တဲဝဲဒၣ်လၢအဝဲသ့ၣ်အကျါန့ၣ် ပှၤလၢအမ့ၢ်ဝဲဒၣ်ပှၤမၤစၢၤပှၤန့ၣ်မတၤလဲၣ်. ပှၤကိးဂၤဒဲးတဲဝဲဒၣ်ညီညီဖိလီၤ. တဲဒၣ်ဒ်လဲၣ်, ပှၤလၢအမ့ၢ်ဒၣ်ပှၤသၢဂၤတဂၤန့ၣ်လီၤ. ကစၢ်ခရံာ်စံးဝဲဒၣ် လဲၤမၤသုဝဲဒ်န့ၣ်တက့ၢ်. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ယကွၢ်အခံ ပမ့ၢ်အဲၣ်ဒိးကဲၡၤမရံန့ၣ်နၤဧိၤ, တၢ်ခံတၢ်ဝးတရံးတၢ်မနုၤလဲၣ်, အိၣ်ထဲပှၤလိၣ်တၢ်မၤစၢၤလီၤ. ဒီးလၢသထ့ကံဒီးလါစရူးန့ၣ် တဲဒၣ်ကွၢ်လီၤဆၣ်စံယိတဘ့ၣ်လီၤ. အခံဆၣ်စံယိမးတကွၢ်လၢၤဘၣ်. နအဲၣ်ဒိးမၤစၢၤပှၤဂၤ နဆှၢလီၤလၢ KPK ချ့လီၤ. နအဲၣ်ဒိးပှၤဂၤ နဆှၢလီၤတၢ်မၤဘူၣ် နဘါထုကဖၣ် နမၤစၢၤခ့မီၢ်ချ့မးချ့လီၤ. မ်နတမၤဒံးတခါလီၤ. အရေးကြီးလၢပဝဲသ့ၣ်တဖၣ် ပကပာ်သူၣ်ပာ်သးတၢ်အိၣ်မူ လၢတနံၤညါအံၤဟီၣ်ခိၣ်ထိၣ်အီၤန့ၣ် မ့ၢ်ဒၣ်ပှၤတဂၤအံၤအိၣ်မူထီဖုၣ်ထဲလဲၣ်တမ့ၢ်ဘၣ်, အိၣ်မူကဲဘျုး ဒီးမၤတၢ်ထဲလဲၣ် ဒ်သိး ပကကွၢ်နီၣ်တဘံသါအဝဲဒၣ်သံလီၤ. ဘၣ်ဆၣ်ပထံၣ်ဘၣ်မနုၤလဲၣ်, အတၢ်မၤဂ့ၤသ့ၣ်တဖၣ်ကတိၤတၢ်န့ၣ်လီၤ. အဃိန့ၣ်သ့ၣ်ညါ မတၤမးတအိၣ်မူဘၣ်အလီၤစိၤဘၣ်. လၢတဖျးမဲာ်အတီၢ်ပူၤ ပဝဲသ့ၣ်တဖၣ် ပတၢ်အိၣ်မူအံၤကတၢၢ်ဝဲဒၣ်သ့အဃိန့ၣ် ပကအိၣ်ကတဲာ်ကတီၤပသး လၢတၢ်လီၤထူလီၤယိာ်အဂ့ၢ်န့ၣ်တက့ၢ်. ကဲ တၢ်ဂ့ၢ်သၢထံၣ်တထံၣ် လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ် မုၢ်ဂၢ်ပဖးတၢ်သရၣ်မုၣ်မဒါလၢဖးလံ, လံာ်လူၤကၣ် 21 လၢ 33 တုၤလၢ 36 ဖဲန့ၣ်န့ၣ် လံာ်စီဆှံတဲဝဲဒၣ်ဒ်လဲၣ်, မူခိၣ်ကဒံကွံာ်, မူခိၣ်ကဒံကွံာ်ဒီး ဘၣ်သ့ၣ်သ့ၣ်ပနၢ်တပၢၢ်, ဘၣ်ဆၣ်တဲဝဲဒၣ်ဒ်လဲၣ်, ဟီၣ်ခိၣ်အံၤစ့ၢ်ကီး ကဒံကွံာ်ဝဲဒၣ်န့ၣ်လီၤ. အခဲအံၤ ပမ့ၢ်ကွၢ်ဝဲဒၣ်ဖဲ 1941 န့ၣ် ပှၤ Japan ဖိလဲၤတ့ၢ်လီၤဝဲဒၣ် အနုမ့ၣ်ဘိလၢကီၢ်အမဲရကၤ ပှၤသံတကလုာ်နီၤ, သုးဖိသ့ၣ်တဖၣ်သံအါအါဂီၢ်ဂီၢ်, ဒီးလၢလီၢ်ခံအမဲရကၤဟဲက့ၤတ့ၢ်လီၤဝဲဒၣ် လၢ Hiroshima အနုမ့ၣ်ဘျီမး ပှၤသံအိၣ်တ့ၢ်ဒၣ် ပှၤ Japan ဖိအိၣ်တ့ၢ်ဒၣ် စှၤဂၤ ခီဖျိလၢအနုမ့ၣ်န့ၣ်လီၤ. အဃိပမ့ၢ်ကွၢ်ဒၣ်ခဲအံၤ အံၣ်စရ့လး ဒီး Palestine ဒီးပှၤတဖုန့ၣ် မ့ၢ်ဘၣ်မ့ၢ်ဒၣ်ပၢ်တဂၤဃီလီၤ. စီၤအၤဘြၤဟၣ်အဖိသ့ၣ်တဖၣ် နီၢ်ဟးဂၤဒီး နီၢ်စၤရါအဖိလီၤ. ဘၣ်ဆၣ်ပကထံၣ်ဘၣ်ဒၣ် လၢအဝဲသ့ၣ်တဖၣ် ပထံၣ်ဘၣ်ဒၣ်လၢ တၢ်တလိၤဒီးအသးအဃိန့ၣ် အဝဲသ့ၣ်တဖၣ်ဒုးလိာ်သးဒီးပှၤသံမး ဒီးပကွၢ်ကဒီးခဲအံၤ ထံဒိၣ်, ဒ်သိးခဲပကွၢ်ပကိးန့ၣ် ထံဒိၣ်ပသ့ဒၣ် ပမ့ၢ်ကွၢ်ဒၣ်လၢတၢ်ကစီၣ်တဲဒၣ် 80%, ပှၤလၢထံတဒိၣ်န့ၣ်ဝဲဒၣ် 20%. အဃိန့ၣ်ပထံၣ်ဘၣ်မးက ယၤဖးန့ၣ်တဲဝဲဒၣ်ဒ်လဲၣ်, ကီၢ်နဲၣ်ရ့ၣ်ဒီးစံၣ်လီၤလၢတၢ်ဖျါတသ့ဘၣ်, အဟံၣ်ထံအိၣ်လၢပှဲၤပှဲၤလီၤ. အဃိန့ၣ် ပဝဲသ့ၣ်တဖၣ် မ်ပစုသုတစဲးခံ ကီလၢတၢ် မ့မ့ၢ်ပဟံးတၢ်ပစုချ့ တနံၤအံၤပဆှၢတၢ်စ့ၢ်ကီး မ်ပသုတစဲးခံတဂ့ၤ. ဒ်သိးခရံာ်တၢ်အိၣ်ဖှိၣ်ဒုး ပဝဲသ့ၣ်တဖၣ်ပဆှၢလီၤကစီဒီး ဘၣ်ဆၣ်တဂၤတဂၤစ့ၢ်ကီး ပကဘၣ်မၤစၢၤလိာ်ပသး လၢတၢ်မၤစၢၤအံၤန့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ်ဝ့ၢ်တကူၣ် ကီၢ်တကူၣ်ဖိလံၤသ့ၣ်တဖၣ်မ့ၢ်ဂ့ၤ, အခဲအံၤလၢပကိး ထံဒိၣ်ဝဲဒၣ်, ဒီးပကကွၢ်ကဒီး တၢ်မၤအသးသ့ၣ်တဖၣ်အံၤ လၢလံာ်စီဆှံမးသဲ 24, မးသဲ 24 လီၤ. အဆၢဖိ 6 န့ၣ် ကစၢ်ခရံာ်တဲဝဲဒၣ်တၢ်သ့ၣ်တဖၣ်အံၤန့ၣ် တမ့ၢ်ဟဲစိာ်ဆၢကတီၢ်ခဲအံၤမး တၢ်အိၣ်သးသ့ၣ်တဖၣ်မၤအသးဒီးကဲထီၣ်အသးခဲအံၤဘၣ်. ကွၢ်လၢမးသဲဆၢဒိၣ် 24 ဆၢဖိ 6 န့ၣ်တဲမ့ၢ် ဒီးသုကနၢ်ဟူ တၢ်ဒုးသုးဒုးသံၣ်တဖၣ်အဂ့ၢ်, ဒီးတၢ်ဒုးသုးဒုးသံၣ်တဖၣ်အကစီၣ်လီၤ. ပလီၢ်သုသးတက့ၢ်. သုတသူၣ်ကိၢ်သးဂီၤတဂ့ၤ. အဂ့ၢ်ဒ်အံၤ, တၢ်န့ၣ်တဖၣ်ဘၣ်မၤအသးခဲလၢာ်လီၤ. ဘၣ်ဆၣ်ဒီးတၢ်အကတၢၢ်တအိၣ်ဒံးဘၣ်. အဂ့ၢ်ဒ်အံၤ, ပှၤကညီတကလုာ်ကထီဒါပှၤကညီတကလုာ်, ဒီးတဘီမုၢ်ကထီဒါတဘီမုၢ်လီၤ. တၢ်အိၣ်ဝံၤအိၣ်ဃဲၤတဖၣ်, တၢ်ဆါသံတသရိာ်တဖၣ်ကအိၣ်ထီၣ်, ဒီးဟီၣ်ခိၣ်ကဟူးဝးဆှဲးဆှိး လၢအံၤတပူၤ လၢအနုၤတပူၤလီၤ. တၢ်ခါလံာ်စီဆှံဟးကွဲးလိာ်ကွဲဒၣ်ဒ်ဂၤတမ့ၢ်ဘၣ်. ကစၢ်ခရံာ်တဲဒၣ်သ့ၣ်တဖၣ်အံၤ တကၠီၣ်သးနီတဖျၢၣ်, ပကွၢ်ဟီၣ်ခိၣ်ဟူး, ပှၤတနီၤဟီၣ်ခိၣ်ဟူးမးတသ့ၣ်ညါကိးညါ, ဟီၣ်ခိၣ်ဟူးဝဲဒၣ်စံးထီၣ်စံးထီၣ်, အဃိန့ၣ်လၢသရူးကီၢ်န့ၣ် မဲာ်ညါဟီၣ်ခိၣ်ဟူးမးဟူး, အဝဲသ့ၣ်တဖၣ်ခူၣ်ဝဲဒၣ်ဆဲးသ့ၣ်တဖၣ်, ခူၣ်ဝဲဒၣ်ဆဲးသ့ၣ်တဖၣ် ထံၣ်ဝဲဒၣ်ဟီၣ်ခိၣ်န့ၣ်ဟူးလၢဆဲးသ့ၣ်တဖၣ်အဃိ လၢခံအဝဲသ့ၣ်ဖးဝံၤဆဲးလီၤ. ပှၤပထံပကီၢ်ဒံးမး, အက့တဘၣ်သံတကွၢ်လၢတၢ်ကွၢ်လီၤတီအူလီၤ, ဆဲးအိၣ်သၢဖျၢၣ်လွံၢ်ဖျၢၣ်, ပပာ်လဲၣ်လီၤ, မတီၢ်တဆးမး, အခါအိၣ်လၢဖးဆိကမိၣ်ပျံၤတၢ်လီၤ, အနီၢ်နီၢ်ဖးပှ့ၤတၢ်ဆိကမိၣ်ပျံၤတၢ် တဘၣ်နီတမံၤဘၣ် ကစၢ်ယွၤဖိဒံကစၢ်အံးထွဲကွၢ်ဒီးဘၣ်ဆၣ်, တဲဒၣ်တီအူထံမံဒိၣ်န့ၣ်ကတုၤလၢပျဲၢ် လၢပယီၤအဃိာ်လၢန့ၣ်ဘျီဒၣ် နထီၣ်အိၣ်လၢခီၣ်မူဖီခိၣ်ဘၣ်ကိးဂၤဒဲးလီၤ. အဃိန့ၣ် ယက့ၤဆိကမိၣ်အ့ၣ်အ့ၣ်တၢ်တခါနီၤ အက့ပကိန့ၣ်အိၣ်ဒၣ်ဆဲးဖိကၢ်တူာ်တၢ်တဖျၢၣ် ဆဲးဖိဒီးမၤပျၢ်လီၤထံတဖျၢၣ်လီၤ. ဝဲပတၢ်ဖံပအိၣ်ဒီးဆဲးပပာ်လဲၣ် ပကဲဒိၣ်ကဲပှၤလၢဆဲး အနီၢ်ပတသ့ၣ်ညါတဆဲးခါမ့ၢ်တၢ်မနုၤကီး ပတသ့ၣ်ညါကီးဘၣ်. ဘၣ်ဆၣ် ယကွၢ်ရွှေကျင် မဲာ်ညါန့ၣ် ပအီၣ်ဘၣ်ဒီးရွှေကျင် ကၠီသံ စ့ပၠါန့ၣ် အီၣ်ဘဲမၤဘဲ ဒီးပီ အက့လဲၤကွၢ်ရွှေကျင်အသဲကျီသ့ၣ်တဖၣ် လဲၤကွၢ်ဝဲဒၣ်အဝဲသ့ၣ် ကၠီသံအကျီသ့ၣ်တဖၣ် အိၣ်ထဲထံ ဒီးတကးဒံးဘၣ်ရွှေကျင်န့ၣ် ဝဲဘၣ်အိၣ်ထဲယံာ်သးပူၤ ဟ့ၣ်ဆံးစါက့ၤတၢ်တခါဂၤ တမ့ၢ်လၢၤကီးဘၣ်နီၤ. အဃိန့ၣ် တနံၤညါအံၤပထံၣ်ဘၣ်လၢတၢ်မနုၤလဲၣ် တၢ်မၤသး ဒီးပှၤသးပှၢ်စ့ၢ်ကီးအထါဝဲဒၣ် တဲဝဲဒၣ်လဲၣ် စ့ပှဲၤကု, ဘုတပှဲၤကုတၢ်ကမ့ၢ် ပနၢ်ဟူလၢမီၢ်ဆံတဖၣ်ဃုသးတထၢၣ်လွံၢ်ကလီၢ်န့ၣ်လၢပှ့ၤ စ့ခါကုဒုကပှဲၤတၢ် ဘုတဂၤဘၣ်မနုၤလဲၣ် တမ့ၢ်ကပှဲၤလၢအဃိပထံၣ်ဘၣ်ဒၣ် တၢ်သ့ၣ်တဖၣ်အံၤ ဒ်ကစၢ်ခရံာ်တဲဝဲဒၣ်အသိးလီၤ. မၤဝဲဒၣ်အသးန့ၣ်လီၤ. အဃိန့ၣ် တနံၤညါအံၤ ဟီၣ်ခိၣ်အံၤစ့ၢ်ကီး ပဖုဆူစီတဲဝဲဒၣ်လီၤ. ဘၣ်မနုၤလဲၣ် တဲက့ၤဓာတ်ဆီဆိုင်လၢအိၣ်လၢကျဲမုၢ်ကဒီး ပမ့ၢ်ပိာ်ဖးခဲလၢာ်ခဲဆ့ဘၣ်မနုၤလဲၣ် ဟီၣ်ခိၣ်အံၤ ဟးဂီၤထါမး နၤဒ်အဆိကတၢၢ်တခါမး အဃိသတးန့ၣ် တနံၤညါအံၤပထံၣ်ဘၣ်ဒၣ်လဲၣ် တၢ်သ့ၣ်တဖၣ်အံၤဒ်မုၢ်တနံၤ လၢ nuclear အဃိမ့ၢ်ဂ့ၤ, လၢတၢ်ဒုးတၢ်ယၤအဃိမ့ၢ်ဂ့ၤ, လၢဟီၣ်ခိၣ်ဟူးအဃိမ့ၢ်ဂ့ၤ, လၢထံဒိၣ်မ့ၢ်ဂ့ၤ, ကမၤဝဲဒၣ်အသးတဖျးမဲာ် လၢပဝဲသ့ၣ်တဖၣ် ပတပာ်သူၣ်ပာ်သးလီၤ. ဘၣ်မနုၤစီၤနိအၤ ထံဒိၣ်တၢ်တဖျးမဲာ်ဒီးဝံၤလီၤ. အဃိန့ၣ် တနံၤညါအံၤန့ၣ် တၢ်သ့ၣ်တဖၣ်အံၤ ကမၤအသးန့ၣ်လီၤ. အဃိပဝဲသ့ၣ်လၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပာ်သူၣ်ပာ်သး လၢပအိၣ်လၢတၢ်မနုၤအကျဲအဖီခိၣ်လဲၣ်. အဃိပကွၢ်လံာ်စီဆှံစဲ မးသဲ 7, မးသဲ 7 အဆၢဖိ 13, မးသဲ 7:13 န့ၣ်တဲဝဲဒၣ်ဒ်လဲၣ်, ပမ့ၢ်ထံၣ်ဒီး ပကကွၢ်ဝဲဒၣ် ဖံတဲဝဲဒၣ်ဒ်လဲၣ်, လဲၤနုာ် လဲၤကျဲးစၢးအံၤတက့ၢ်. အဂ့ၢ်ဒ်အံၤ, ကျဲးစၢးမ့ၢ်အလဲၢ်, ဒီးကျဲမ့ၢ်အဒိၣ်လၢအဆှၢဝဲဆူတၢ်ဟးဂူာ်ဟးဂီၤန့ၣ်, ပှၤလၢအလဲၤနုာ်လၢအီၤတဖၣ်န့ၣ် အိၣ်အါဂၤလီၤ. မ့မ့ၢ်ကျဲးစၢးအံၤ, ဒီးကျဲမ့ၢ်အဆံး လၢအဆှၢဆူတၢ်မူန့ၣ်ဒီး, ပှၤလၢအထံၣ်န့ၢ်အီၤတဖၣ် အိၣ်စှၤဂၤလီၤ. ပှၤလဲၤလၢကျဲးစၢးအံၤစှၤမးလီၤ. အဃိတနံၤအံၤပာ်သူၣ်ပာ်သး, တဘၣ်ဃုထဲကျဲးစၢးအလဲၢ်လၢဆှၢပှၤဆူတၢ်ဟးဂီၤတဂ့ၤ. ပာ်သူၣ်ပာ်သး, တချုးလၢမူခိၣ်ဒီးဟီၣ်ခိၣ်ဒံကွံာ်, တချုးလၢ တၢ်လၢထီၣ်ပှဲၤထီၣ်မၤအသးဒံးဘၣ်ဒီး, ပကအိၣ်ကတဲာ်ကတီၤဃာ်ပသးလၢကျဲးစၢးအံၤ, ကျဲးစၢးအံၤဒ်ပှၤလဲၤစှၤဝဲဒၣ်လီၤ. ဘၣ်ဆၣ်မ့ၢ်ဒၣ် တၢ်မူအကျဲလၢကစၢ်ခရံာ်ဒုးနဲၣ်ပှၤန့ၣ်လီၤ. အဃိန့ၣ် တနံၤညါအံၤလၢမ့ၣ်အူပိာ်ဖးကစၢၢ်, ပိာ်ဖးနာ်က့ထံဒိၣ်, ဟီၣ်ခိၣ်ဟူး, တၢ်ဒုးတၢ်ယၤ, တၢ်သးဝံၤလီၤဒိ, နတဲမးတလၢာ်လၢၤဘၣ်, နရူးမးကကဲထီၣ်ရဲၣ်လီၤ. ဘၣ်ဆၣ်တၢ်သ့ၣ်တဖၣ်အံၤတဲဒၣ်န့ၣ် မ့ၢ်ဒံးဒၣ်တၢ်အခီၣ်ထံးလီၤ. ဒီးမ့မ့ၢ်အကတၢၢ်ဒ် တနံၤညါအံၤ မတၤမၤအိၣ်လၢဟီၣ်ခိၣ်ချၢတအိၣ်လၢၤဘၣ်လဲၣ်. အဃိန့ၣ် မ့ၢ်တၢ်တခါလၢဘၣ်ကတဲာ်ကတီၤလၢ ကျဲးစၢးအအံၤအဖီခိၣ်ဘၣ်လံန့ၣ်လီၤ. မ့ၢ်ပဘၣ်ကတဲာ်ကတီၤသးလၢ တၢ်အုၣ်က့ၤခီၣ်က့ၤကဘီအဖီခိၣ်ဘၣ်လံန့ၣ်လီၤ. လၢခံကတၢၢ်တခါ ကစၢ်အတၢ်ဟဲက့ၤ မ့ၢ်ထဲတဖျးမဲာ်စ့ၢ်ကီးလီၤ. ဒီးပမ့ၢ်ကွၢ်လံာ်စီဆှံ မးသဲ 24 ဆၢဖိ 27 တဲဝဲဒၣ်ဒ်လဲၣ်. မးသဲ 24 ဆၢဖိ 27 ပမ့ၢ်ထံၣ်ဒီး ပကဖးသကိးအခါဒ်အရ့ဒိၣ်နၤဧိၤ, တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, ဒ်လီဝၢ်အဒံၣ်ဟဲထီၣ်လၢမုၢ်ထီၣ်, ဒီးကပီၤထီၣ်ပၢၢ်လၢမုၢ်နုာ်အသိးန့ၣ်, ပှၤကညီဖိခွါအံၤဟဲလီၤန့ၣ် ကဒ်န့ၣ်အသိးလီၤ. ကဒ်န့ၣ်အသိးလီၤ. တၢ်လၢလီဝၢ်ဒံးမးတယံာ်န့ၣ် ပှၤလီၤပြးဒီးဝံၤလံန့ၣ်, အဃိန့ၣ် တနံၤအံၤတၢ်လၢကစၢ်အတၢ်ဟဲက့ၤစ့ၢ်ကီး, ပဝဲဝဲန့ၣ် ပတဲပသ့တၢ်သးခုကစီၣ် ပကတဲာ်ကတီၤပသ့ ပမ့ၣ်အူဒၢ, ဘၣ်သ့ၣ်သ့ၣ်တနီၤကွၢ်နံၣ် 40 လံ, တနီၤကွၢ်ဝဲဒၣ်နံၣ် 50 လံ, တနီၤကွၢ်ဝဲဒၣ်နံၣ် 60 လံ, တနီၤကွၢ်ဝဲဒၣ်နံၣ် 70 လံ မ့ၢ်လံ, ဘၣ်, ဘၣ်ဆၣ်ပကတဲာ်ကတီၤပသ့ပသးထဲထဲအံၤတဘၢဘၢ, ကစၢ်ကမ့ၢ်ဟဲက့ၤအီၤန့ၣ်ဘၣ်မနုၤကဟဲက့ၤလဲၣ်, တဖျးမဲာ်ဝံၤလံ, ဟဲ အရေးတကြီးလည်း ဝံၤလံဘၣ်, အရေးကြီးလည်း နပာ်ပလဲအီၤ, နကတဲာ်ကတီၤပသ့ၣ် နသးကၠၢ်ကၠၢ်နးနး အနံၣ် 40 နံၣ် 50, ကစၢ်ခရံာ်န့ၣ် ဟ့ၣ်ပသံပှၤတၢ်ဆၢတၢ်နံၣ် 2000 ဘျဲၣ်ညါ, ဘၣ်ဆၣ်မ့ၢ်က့ၤတဘျီဝဲဒီးဝံၤလံ, အခဲအံၤမံၤဘၣ် သုထံၣ်မးဘၣ်, ဝံၤအန့ၣ် ကစၢ်ခရံာ်က့ၤဝံၤလံ, မ့မ့ၢ်ဒ်န့ၣ်ဒ်န့ၣ် ပဝဲသ့ၣ်တဖၣ် ပာ်သူၣ်ပာ်သးတစဲး ဝံၤလံ ကစၢ်ခရံာ်က့ၤနီၤ, နဘံၣ်လီၤနမဲာ်တဘျီဒီးဝံၤလံ, အဃိန့ၣ် တနံၤအံၤပာ်သူၣ်ပာ်သး, ပထံၣ်အီၤဒၣ်တလးမုၢ်ပိာ်မုၣ် 13 ဂၤန့ၣ်, ပထံၣ်ဒၣ်တၢ်ဆၣ်ဒီးပဖးဒၣ်မးသဲ 25 န့ၣ်, အဝဲသ့ၣ်တဖၣ်န့ၣ် တဲဒၣ်ပှၤကညီဖိခွါအံၤမၤယံာ်မၤနီၢ်အသးလီၤ. ဒီးဖဲအဝဲသ့ၣ်မံသပ့ၤဘၣ်အသးအခါန့ၣ်, နမံမံသပ့ၤမံ, နသိဒံးတဘၣ်ဒုးမံသပ့ၤအီၤတဂ့ၤ. အခီပညီန့ၣ် တနံၤအံၤနမံမံသပ့ၤမံ နသိဒံးဘၣ်မလဲၣ်, တဘၣ်ဒုးမံသပ့ၤ မုၢ်ဂၤယလဲၤသုကွၢ် ဘုဒ့ဝါဝါက့ၤ သရၣ်မီကဒဲမူဒံတဲမီယၤန့ၣ် တဲဒၣ်, ဖိဒိၣ်လၢလဲၤခိးဒၣ်လၢ, လဲၤဘုၣ်ညၣ်တဲဒၣ်တၢ်ဘျၣ်ဟုၣ်, ဒီးလဲၤခိးဝဲဒၣ်ညၣ်ဒ်သိးတၢ်ဘျၣ်သုတဟုၣ်ညၣ်တၢ်ဘျၣ်လဲၤဟုၣ်အီၤဒီးထၢၣ်ဒ်လဲၣ်, တဲဒၣ်ဂီၤခီန့ၣ်တၢ်စူၤဒံး ဂီၤခီ 3 နၣ်ရံၣ်ဘျဲၣ်ဘျဲၣ် 4 နၣ်ရံၣ်အသၢ မနၤခီဟးရၤဝဲဒၣ်ညၣ်ဒ်သိးတၢ်သုတဟုၣ်မး, လီၤကမ့ၢ်သပ့ၤဘၣ်အသးတစဲးဖိသၢ, လၢန့ၣ်အီၤခိးတၢ်ဖးယံၤတဲဘၣ်တၢ်စူၤဘျီန့ၣ်ဘၣ်မလဲၣ်, မ့ၢ်ဝဲတကဲ တဲဒၣ်ဝဲဒၣ် ပတြၢၤလၢန့ၣ်တဂၤဘျီဟံးဝဲဒၣ်, ဝံၤဘျီန့ၣ်, သးထၢၣ်ခါန့ၣ်လီၤဆူကနၣ်န့ၣ် သးသ့ၣ်ညါ, အဘျီန့ၣ်သးစူၤသးထၢၣ်လီၤပှီၢ်လီၤသးယူၤအီၤ, လၢန့ၣ်အယူၤပျံၤထီၣ်တဲာ်လီၤဃ့ၢ်စီၤ ယတဲပာ်မနုၤလဲၣ် ပာ်လံာ်စီဆှံတဘ့ၣ်, လံာ်စီဆှံတဘ့ၣ်ဒ်နတၢ်ဘၣ်ကစီၣ်ဝဲ, နီၢ်ပာ်ဖိတဖျၢၣ်အံၤ အဃိန့ၣ်တနံၤညါအံၤ, မ့မ့ၢ်လီၤတၢ်ဘျၣ်, အိၣ်လီၤနခီၣ်ထံးန့ၣ်, အဃိသတးန့ၣ် တနံၤညါအံၤ နယူးပြၢထီၣ်ထွဲဒီး ယဲယထံၣ်ဒီးတၢ်ဘျၣ်မ့ၢ်နဆံးစဲးလီၤန့ၣ် တၢ်ခါနထံၣ်ဒီးနဘၣ်တဲတၢ်ဖျဲးဘၣ်တဲတဘၣ်, နကလဲၤနှုတ်ဆက်ရစ့ၢ်ကီးလံ, စီၤန့ၣ်ယက့ၤထီၣ်လၢဃီဖီခိၣ်အံၤ က့ၤထံၣ်တၢ်တၢ်ဘျၣ်ဖဲန့ၣ်အခါနာ်က့, တၢ်ဘျၣ်ဒီး, တၢ်ဘျၣ်ဒီး ယဟံၣ်ပိာ်လီၤတဂၤတလဲၤလၢ် တၢ်ယဲယဟး, ယမ့ၢ်ဟးခါဂၤအဝဲထီၣ်, အဃိန့ၣ်, ယက့ၤထီၣ်ယဲယအီၣ်မ့ၤဝံၤလီၤန့ၣ် အ့စၢ် ပပုၢ်ဒ့မုၣ်အ့စၢ်န့ၣ်အဟဲ, ဟဲဘျီန့ၣ် တဂၤအီၣ်တဃာ်အသးန့ၣ်, အဘျီယအီၣ်မ့ၤလၢတၢ်ခံယက့ၤထီၣ်ဘျီ, ယထံၣ်ပှၤစီၣ်ဂၤဒီးတၢ်ဆံဆဲၣ်ပူဖိတဖျၢၣ်, ဒီးမၤဂၤဒီး, အန့ၣ်, mask အသူသူလီၤ ယသ့ၣ်ဘၣ်အ့စၢ်န့ၣ်, နဟဲကိးနသကိးတဂၤဂၤ, အ့စၢ်ယသကိးတဂၤ တၢ်ဆံဆဲၣ်ပူတဂၤတမ့ၢ်ဘၣ်နီၤ, ဘျီယသးန့ၣ်လဲၤသး, ဒီးမ့မ့ၢ်တၢ်ဘျၣ်မ့ၢ်ယဘၣ်ကိးထီၣ်ဒ်လဲၣ်, ဒီးနကွၢ်အဝဲဒၣ်ကွၢ်ယၤယဲန့ၣ် ယကွၢ်ဘၣ်တဲဖျဲၣ်ပကွၢ်လီၤသးဖဲကံညါ, အဝဲလၢအါအါယဲလၢယအါအါလီၤနီၤ, စရီဖဲန့ၣ်ဘျီမး အဝဲကွၢ်အသးနီၣ်ထီၣ်က့ၤသးဃ့ၢ်လီၤလၢဒၢးပူၤတဂၤဘၣ်, ဒီးခိၣ်လီၤပသ့ၣ်တဂၤဂၤခီတီဆိမ့ၢ်ယဲယခိၣ်လီၤယခီၣ်ကးအဝဲသ့ၣ်တဘၣ်နီတမံၤ အဝဲဃ့ၢ်မးအံၤ, ဟ့, နတဘၣ်မၤဒ်န့ၣ်ဘၣ်မး, တၢ်လၢနဝဲဃ့ၢ်ပူၤမး နတဘၣ်မၤဒ်န့ၣ်ဘၣ်မး, မုၢ်ကတဲဆိကမိၣ်, အဃိန့ၣ် ယက့ၤဆိကမိၣ်က့ၤ, တၢ်လၢတၢ်ဘျၣ်, အဝဲဒၣ်ဟဲခီဆိတၢ်ဖးယံာ်ကံ, တမ့ၢ်လၢတဟဲက့ၤဒံးဘၣ်, အဝဲဒၣ်ကတဲာ်ကတီၤသးဃိကညီဖိခွါဟဲတုၤလၢတြဲၤခီၣ်ထံးလံန့ၣ်, အဃိန့ၣ် ပထံၣ်ဘၣ်ဖဲတၢ်မၤသးန့ၣ်တဲမလဲၣ်, တဲဝဲဒၣ် အဝဲသ့ၣ်ခီဝဲ, တုၤတၢ်ကလုၢ်သီၣ်လၢတၢ်မလဲၣ် ပှၤကညီဖိခွါအံၤဟဲဘျီန့ၣ် အရေးကြီး လၢနမ့ၣ်အူဒၢပူၤ သိကပှဲၤလီၤ. အဃိတၢ်လၢမ့ၣ်အူဒၢန့ၣ်တၢ်မလဲၣ် မ့ၢ်ဒၣ်သးစီဆှံလီၤ. အဃိကစၢ်ခရံာ်တဲဒၣ် ယပာ်တ့ၢ်န့ၢ်သုသးစီဆှံ, ကစၢ်လၢကသိၣ်လိနဲၣ်အံၤသု အဃိန့ၣ်တနံၤညါအံၤ, ပဝဲသ့ၣ်တဖၣ်ပတမၤပှဲၤပသိဒုတသ့လၢၤဘၣ်. ဘၣ်မနုၤလဲၣ် ကစၢ်ခရံာ်ကဲက့ၤန့ၣ် ဒ်လီၤဝဲဒ်ဖြးကနၣ်ဒီးဝံၤလံ. လၢတၢ်ဝံၤအကျါ နမ့ၢ်ပာ်ဃုာ်လၢ ပှၤကညီဖိခွါအဒူၣ်ထၢပူၤဒုဝံၤလံ. အန့ၣ်တဂၤဒ်မ့ၢ်တၢ်လၢတၢ်ပှဲၤလီၤ. ဘၣ်ဆၣ်နမ့ၢ်အိၣ်တ့ၢ်န့ၣ် တၢ်ကလုၢ်သီၣ်ဒ်လဲၣ်. ပကွၢ်ကမးသဲ 25 န့ၣ် တဲဝဲဒၣ်ဒ်လဲၣ်. အဝဲသ့ၣ်လဲၤ, မ့ၢ်လဲၤဝဲဒၣ်, အဝဲသ့ၣ်မၤပှဲၤက့ၤဝဲဒၣ်အသိ, ဒီးလဲၤဝဲဒၣ်, ဒီးတဲဒၣ်ဒိတကျိာ်ဝဲဒၣ်အတြဲၤ မုၢ်မုၢ်နီၢ်နီၢ်လီၤ. ဖဲန့ၣ်ပကထံၣ်ဘၣ်လၢတၢ်မလဲၣ်. တဲဝဲဒၣ်လၢတၢ်အပူၤန့ၣ် တၢ်ကလုၢ်သီၣ်ဒ်လဲၣ်. ယတသ့ၣ်ညါဘၣ်သုဘၣ်ဟ့, ဒီးတမ့ၢ်ဘၣ်ပှၤတလါအံၤခီဝဲဒၣ်တလးမူးပိာ်ခွါ, ဘၣ်ဆၣ်မ့ၢ်လၢ အဝဲသ့ၣ်တဖၣ်တြဲၤကးတံာ်လံအသးအဃိန့ၣ်, ပကထံၣ်ဘၣ်လၢတၢ်ကတိၤလၢသီၣ်ထီၣ်ဝဲဒၣ်လၢတၢ်အပူၤန့ၣ် တဲဝဲဒၣ်ဒ်လဲၣ်. ယတသ့ၣ်ညါဘၣ်သုဘၣ်. အဃိန့ၣ် တနံၤအံၤဒ်သိး ပသုကတနၢ်ဟူဘၣ်တၢ်ကတိၤတဖျၢၣ်အံၤ, ဒ်သိးပသုတအိၣ်တ့ၢ်, ဒ်သိးပဝဲသ့ၣ်တဖၣ် ပသုတသးအုးဘၣ်တဂ့ၤ, ဒီးဒ်သိးပကမ့ၢ်ပှၤသ့ၣ်တဖၣ် လၢသးခုဘၣ်လၢကစၢ်အတၢ်ဟဲက့ၤအမုၢ်တနံၤလၢတဖျးမဲာ်တီၢ်ပူၤန့ၣ်, ပဝဲသ့ၣ်တဖၣ်အံၤ ပဘၣ်အိၣ်ကတဲာ်ကတီၤပသး ဒ်ပိာ်မုၣ်လၢအဂ့ၤယဲၢ်ဂၤလၢတၢ်မလဲၣ်, မၤပှဲၤဝဲဒၣ်အသးစီဆှံ, မၤပှဲၤဝဲဒၣ်အသးအံၤလၢကစၢ်ယွၤအကလုၢ်ကထါ, ဒီးအိၣ်ကတဲာ်ကတီၤအသးန့ၣ်လီၤ. အဃိန့ၣ်မုၢ်က ကစၢ်ခရံာ် သူဝဲဒၣ်တၢ်ကတိၤလၢလူၤကၣ်အဆၢဒိၣ် 21 အဆၢဖိ 33 ဒီး 36 န့ၣ်, တၢ်လၢတၢ်အိၣ်ကတဲာ်ကတီၤအသးဖဲန့ၣ် အဝဲဒၣ်တဲဒၣ်ပဘၣ်အိၣ်ကတဲာ်ကတီၤသးဒ်လဲၣ်, ပကဖး 36 န့ၣ်တဲလဲၣ်, ဒ်သိးတၢ်ကပာ်သုလၢ သုဂ့ၤပူၤဖျဲး သုတထံၣ်ဧါ, လူၤကၣ်အဆၢဒိၣ် 21 အဆၢဖိ 36 န့ၣ်တဲလဲၣ်, မၤသးဒ်န့ၣ်ဒီး, ဒ်သိးတၢ်ကပာ်သုလၢ သုဂ့ၤပူၤဖျဲးဒီး တၢ်လၢအကမၤအသးတဖၣ်ခဲလၢာ်, ဒီးလၢသုဂ့ၤဆၢထၢၣ် လၢပှၤကညီဖိခွါအမဲာ်ညါဒီး ဆိးသီ, ဒီးဘါထုကဖၣ်တၢ် ကိးကတီၤဒဲးတက့ၢ်. ဆိးသီန့ၣ်မ့ၢ်မလဲၣ်, တၢ်အိၣ်စၢၤဆၢဒီးကစၢ်ယွၤ ဘါထုကဖၣ်မ့ၢ်လဲၣ်, တၢ်ကတိၤတၢ်ဒီးကစၢ်ယွၤ, ရ့လိာ်သးဒီးကစၢ်ယွၤ, ကိးကတီၤဒဲးမ့ၢ်တၢ်မလဲၣ်, မ့ၢ်ဝဲဒၣ် တၢ်သးဆူၣ်, တၢ်သးဟူးဂဲၤ လၢကစၢ်ယွၤအဂီၢ်န့ၣ်လီၤ. အဃိန့ၣ် ပကကွၢ်ဝဲဒၣ် မးသဲ 24:44 န့ၣ်တဲလဲၣ်, နၣ်ရံၣ်လၢသုတဆိကမိၣ်ဘၣ်န့ၣ် ပှၤကညီဖိခွါအံၤ ကဟဲက့ၤဝဲဒၣ်လီၤ. ကဟဲဝဲဒၣ်ဒ် တၢ်ဘျၣ်လၢပှၤတသ့ၣ်ညါအဆၢကတီၢ်လီၤ. န့ၣ်မ့ၢ်ဒၣ်တဟါညါအံၤ ပမၤလိကစၢ်ကလုၢ်ကထါလီၤ. အိၣ်ဒုးကအိၣ်ဝဲဒၣ်ပီလီၤ. ဘၣ်ဆၣ်တဟါညါအံၤဒုး ပကဟံးဒၣ် ထဲ တၢ်ဂ့ၢ်ဖိလၢမ့ၢ် လၢတဖျါမဲာ်အတီၢ်ပူၤ, ပကပာ်သူၣ်ပာ်သး လၢပသုတမ့ၢ်ပှၤလၢအသမၢဘၣ် ကစၢ်တဂ့ၤ. တၢ်အိၣ်မူလၢအမ့ၢ်တဖျါမဲာ်အံၤ ပကအိၣ်မူအီၤလၢတၢ်မူလၢကစၢ်ယွၤအလၤကပီၤအဂီၢ်, မူခိၣ်ဒီးဟီၣ်ခိၣ်မ့ၢ်ဒံကွံာ်ဘၣ်ဆၣ် ကစၢ်ခရံာ်ကလုၢ်ကထါတဲဝဲဒၣ်ဒ်လဲၣ်, ယကလုၢ်ကထါဒုး ကအိၣ်ဂၢၢ်ဆိးကျၢၤလီၤ. အဃိန့ၣ် ပကအိၣ်လၢကစၢ်အကလုၢ်ကထါအပူၤ, ဒီးဒိၣ်ကတၢၢ်တခါ ဖဲကစၢ်တၢ်ဟဲက့ၤန့ၣ် ပကမ့ၢ်ပှၤသ့ၣ်တဖၣ်လၢဂဲၤဆၢထၢၣ်ဘၣ် ဒီးကစၢ်လၢတၢ်လီၢ်တတီၤဃီန့ၣ်, တနံၤအံၤပကဆိးသီ ဒီးမၤထုကဖၣ် လၢတၢ်အိၣ်သးကိးဆၢကိးကတီၢ်ဒဲး ခီဖျိတၢ်မၤပှဲၤ ပမဲာ်အူဒၢလၢကစၢ်ယွၤအဂီၢ်န့ၣ်တက့ၢ်. န့ၣ်မ့ၢ်တဟါညါအံၤ ပမၤလိကစၢ်ကလုၢ်ကထါလီၤ. မ်ယွၤဆိၣ်ဂ့ၤ ကလုၢ်ကထါ, ကစၢ်ဒ်ဆိၣ်ဂ့ၤက့ၤအကလုၢ်ကထါလံ, ကဆိၣ်ဂ့ၤဃ့ၢ်ပှဲၤလၢအနၢ်ဟူတၢ်သ့ၣ်တဖၣ် လၢကမူထွဲကစၢ်ကလုၢ်ကထါကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မါန့ၣ်လီၤ. တဟါညါအံၤလၢအတၢ်သိၣ်လိပှၤအဖီခိၣ်, ပှၤလၢအအဲၣ်ဒိးသ့ၣ်ညါအါထီၣ်တၢ် မ့ၢ်သံကွၢ်တၢ်သံကွၢ်အိၣ်ဒံးဧါ. တအိၣ်ဘၣ်နီၤ. မ့ၢ်တအိၣ်ဒီး ယနာ်လၢပှၤကိးဂၤဒဲး, ပနၢ်ဟူကိးဂၤဒဲးလီၤမ့ၢ်နီၤ. တဟါညါအံၤ ပဟဲအကျါဆိ ပနၢ်တအၢတပာ်အီၤဘၣ်. အဃိသတးန့ၣ် ယနာ်လၢပဝဲကိးဂၤဒဲး ပကမၤန့ၢ်ဘၣ် ကစၢ်ယွၤကလုၢ်ကထါလၢတဟါညါအံၤလၢလၢပှဲၤပှဲၤလီၤ. ဒီးပမၤန့ၢ်အီၤဝံၤဒီး ပသုတပာ်တ့ၢ်အီၤလၢတဘၣ်ကၠိတဂ့ၤ, ပကက့ၤဝံက့ၤစိာ်အီၤ ဒီးတစိၤသးတုၤလၢပသးဟးထီၣ်မ့ၢ်နီၤ. ပကပာ်သူၣ်ပာ်သးနီၤ, ကစၢ်အတၢ်ဟဲက့ၤဒ် ဘူၣ်ထီၣ်ဘူၣ်ထီၣ်လံ ကိးနံၤဒဲး ပနၢ်ဟူတၢ်ကလုာ်ကလုာ်လီၤနီၤ. အဃိသတးန့ၣ် ယွၤအကလုၢ်ကထါဝဲန့ၣ် ကမူဝဲဒၣ်လၢပဝဲယွၤအပှၤမုၣ်ကိးဂၤဒဲးအပူၤန့ၣ် မ့ၢ်ပတၢ်ဆၢမုၢ်လၢ်စ့ၢ်ကီးလီၤ. ပစံးဘျုးပသရၣ်ဒိၣ်ဒိၣ်နီၢ်မါ လၢဟ့ၣ်ဆၢဟ့ၣ်ကတီၢ် ဒီးသိၣ်လိပှၤလၢယွၤအကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤ မ့ၢ်တၢ်လၢအရ့ဒိၣ်ဝဲစ့ၢ်ကီးန့ၣ်လီၤ. ပစံးဘျုးဘၣ်အီၤဒိၣ်မး, ယွၤကဆိၣ်ဂ့ၤအီၤလၢတၢ်သးခုကစီၣ်အတၢ်မၤ ဆူညါကမူဒီးမၤဒံးယွၤအတၢ်ဖံးတၢ်မၤအါန့ၢ်ဒိၣ်န့ၢ်ဒံးအလီၢ်, ကစၢ်ယွၤကသူဒံးအီၤ လီၤလိၢ်လီၤလး ဒ်သိးဒီး သးသမူလၢအိၣ်လၢတၢ်ခံးကျါတဖၣ်ဒၣ်လဲာ် ကထံၣ်က့ၤခရံာ်အဂီၢ်, ခီဖျိလၢအဝဲဒၣ်အတၢ်အိၣ်မူဒီးယွၤ ကစၢ်ယွၤကသးခုဘၣ်, ခီဖျိလၢအဝဲဒၣ်အတၢ်အိၣ်မူစ့ၢ်ကီးန့ၣ်တက့ၢ်. န့ၣ်မ့ၢ်တၢ်ဆၢဂ့ၤဆၢဝါဘၣ်စ့ၢ်ကီးန့ၣ်လီၤ. ဒီးခဲအံၤန့ၣ် ပကလဲၤဆူတၢ်ထုကဖၣ်လၢခံန့ၣ်လီၤ. တၢ်ထုကဖၣ်ဒီးပဃ့ကညးအဆိဘၣ် ပဝဲသရၣ်မုၣ်စၢ်လါမုၣ် အဝဲကဘါထုကဖၣ်န့ၢ်ပှၤတၢ်န့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤဒုး ဒ်သးမုၣ်စီဆှံထီၣ်ဘၣ်အသိး အဝဲကဘါထုကဖၣ်ဝဲ, ဒီးဆၢကတီၢ်ခဲအံၤပသ့ၣ်ညါဘၣ်လၢ ပှၤမဲာ်ချံအတၢ်ဆါဟဲန့ၣ်, ပှၤမဲာ်ချံဆါတဂၤတဂၤတဂၤဘၣ်နီၤ, ဒီးဟဲဒုးဟဲတဆီတဆီလံ. အဃိသတးဒီး ပကသ့ၣ်နီၣ်လိာ်စ့ၢ်ကီးပသးလၢတၢ်ထုကဖၣ် လၢတၢ်ဂ့ၢ်တမံၤအဖီခိၣ်ဒီးတၢ်ဂ့ၢ်အကလုာ်ကလုာ်ဒ်သးစီဆှံထီၣ်ဘၣ်အသိးန့ၣ်တက့ၢ်. တၢ်ဆိကတၢၢ်ပစံးဘျုးကစၢ်ယွၤ အိၣ်ဒီးပှၤလၢပတၢ်ဘူၣ်တၢ်ဘါလဲၤအသးဂ့ၤဂ့ၤဘၣ်ဘၣ်, ပစံးဘျုးက့ၤယွၤအပှၤမုၣ်ကိးဂၤဒဲး လၢတဟါညါအံၤ ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါန့ၣ် ကလူၤပိာ်ထွဲသုခံတစိၤဒၣ်သုန့ၣ်တက့ၢ်. ဒီးတကးဘၣ် ပစံးဘျုးက့ၤပှၤလၢအမၤသကိးတၢ်ကိးဂၤဒဲး, ပဖိမုၣ်လၢဒ့န့ၢ်ပှၤတၢ်, ဒီးပသရၣ်ဒိၣ်, ဒီးပစံးဘျုးဘၣ်စ့ၢ်ကီး ပသရၣ်မုၣ်လၢကဘါထုကဖၣ်, စံးဘျုးက့ၤပုၢ်ဒ့မုၣ်လၢအဖီၣ်န့ၢ်ပှၤစဲးဖီကဟၣ် ဒီးပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤ, စံးဘျုးက့ၤယွၤအပှၤမုၣ်ကိးဂၤဒဲး, မ်ယွၤအတၢ်ဆိၣ်ဂ့ၤန့ၣ် ကလီၤဘၣ်သုထူးထူးတီၤန့ၣ်တက့ၢ်. မ့ၢ်တၢ်ဆၢဂ့ၤဘၣ်နီၤလီၤ. ဒီးလၢခံကတၢၢ် ပကသးဝံၣ်ဝဲဒၣ်တၢ်ထုကဖၣ်ထဲတဆၢ, ဒီးပသရၣ်မုၣ်ကဘါထုကဖၣ်မ့ၢ်ဝံၤဒီး ပကဆီၣ်ထွဲလၢဒိကနၣ်စၢ်, ဒီးပသရၣ်ဒိၣ်ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကဘၣ်တၢ်လဲၤပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ကဘါထုကဖၣ်သကိး. အိၣ်ကတဲာ်ကတီၤသုသးစ့ၢ်ကီးတက့ၢ်. အဂ့ၢ်ဒ်အံၤ, နၣ်ရံၣ်လၢသုတဆိကမိၣ်ဘၣ်န့ၣ် ပှၤကညီဖိခွါအံၤကဟဲဝဲလီၤ. လၢအဝဲပှဲၤဝဲဒီးတၢ်အဲၣ်, တၢ်ဘျုးတၢ်ဆိၣ်ဂ့ၤခဲလၢာ် အကစၢ်ပပၢ်စီဆှံယွၤဧၢ, မ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤဒီး မၤလၤကပီၤအီၤကိးနၣ်ရံၣ်ကိးဆၢကတီၢ်ဒဲး အစိၤစိၤအဃၣ်န့ၣ်တက့ၢ်. ပစံးဘျုးစံးဖှိၣ်စံးထီၣ်ပတြၢၤဘၣ်ကစၢ်ယွၤအဘျုးဖှိၣ်ဒိၣ်မး လၢပချုးန့ၢ်ကဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤ, ဒီးပဟဲပာ်ဖှိၣ်ထီၣ်သကိးဘၣ်ပသးလၢတၢ်သးတဖျၢၣ်ဃီ လၢကစၢ်အခီၣ်ထံးမဲာ်ညါ, ဒီးမၤလိသကိးကစၢ်ယွၤအကလုၢ်ကထါ လၢအဒုးသ့ၣ်နီၣ်ထီၣ်က့ၤပှၤမ့ၢ်ဂ့ၤ, လၢကတိၤတၢ်ဒီးပှၤမ့ၢ်ဂ့ၤ, အဃိဒီးပစံးဘျုးကစၢ်ယွၤဒိၣ်မးလီၤ. တဟါညါအံၤ ကစၢ်သးဘိယွၤကတိၤတၢ်ဒီးပှၤဒီးဒုးသ့ၣ်နီၣ်ထီၣ်က့ၤပှၤခီဖျိ တဖျးမဲာ် တၢ်ကတိၤလွံၢ်ဘီ လၢပကဘၣ်သ့ၣ်နီၣ်ထီၣ်က့ၤ လၢကဘၣ်သ့ၣ်ညါဆိပာ်စၢၤက့ၤ တၢ်ကမၤအသးလၢတဖျးမဲာ်အတီၢ်ပူၤ ခီဖျိလၢကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်သမၢအီၤသ့စ့ၢ်ကီးန့ၣ်လီၤ. ဒ်န့ၣ်အသိးတၢ်အိၣ်မူလၢတဖျးမဲာ်အပူၤစ့ၢ်ကီးန့ၣ် လီၤမၢ်ဝဲဒၣ်သ့စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ ပသ့ၣ်ညါလၢမူခိၣ်ဒီးဟီၣ်ခိၣ်အံၤန့ၣ်ဒီး တဖျးမဲာ်အတီၢ်ပူၤန့ၣ် ဒ်မုၢ်ဒ်ဖျိးကွံာ်ဝဲလီၤမုၢ်လီၤပှီၢ် ဟးဂူာ်ဟးဂီၤဝဲဒၣ်သ့စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပသ့ၣ်ညါစ့ၢ်ကီးလၢ ပတၢ်အိၣ်မူအံၤန့ၣ်န့ၣ်ဒီး လၢဟီၣ်ခိၣ်အံၤန့ၣ်ဒီး မ့ၢ်ဒၣ်တၢ်တစိၤတလီၢ်ဖိလီၤ. အဃိန့ၣ်န့ၣ်ဒီး လၢတၢ်တစိၤတလီၢ်ဖိအံၤန့ၣ်န့ၣ်ဒီး ဒ်ပမ့ၢ်တ့ၢ်လံပှၤလၢအၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤကစၢ်သးဘိယွၤအသိး, ပသုတသမၢဘၣ်ကစၢ်သးဘိယွၤတဂ့ၤအဂီၢ်, ပကမ့ၢ်ပှၤလၢအပျဲကစၢ်သးဘိယွၤ လဲၤတၢ်ဒီးပှၤ, ပကဟံးဃာ်ကစၢ်သးဘိယွၤကျၢၤကျၢၤ, ဒီးကစၢ်သးဘိယွၤကဟံးဃာ်ပှၤကျၢၤကျၢၤ လၢပတၢ်အိၣ်မူအပူၤ, ဒီးပကလဲၤခီဖျိမုၢ်နံၤမုၢ်သီဆူညါစ့ၢ်ကီးန့ၣ်န့ၣ်ဒီး တဖျးမဲာ်အတီၢ်ပူၤ တၢ်ကမၤအသးဒီးပှၤဒ်လဲၣ်န့ၣ်ဒီး ပတသ့ၣ်ညါဘၣ်. ပမဲာ်ညါတပျၢ်ပလီၢ်ခံတထါ တဖျးမဲာ်အတီၢ်ပူၤ တၢ်ကမၤအသးဒီးပှၤန့ၣ်န့ၣ်ဒီး ပသုတသမၢဘၣ်ကစၢ်သးဘိယွၤတဂ့ၤ. ပကမ့ၢ်ဖိမုၣ်ဖိခွါတဖၣ်လၢ ထီဘိဒီးထီဘိ ဆိးသီဒီးဘါထုကဖၣ် ကိးဆၢကိးကတီၢ်ဒဲး, ပကမ့ၢ်ပှၤသ့ၣ်တဖၣ်လၢ သ့ၣ်ညါစ့ၢ်ကီးလၢကိးနၣ်ရံၣ်ကိးဆၢကတီၢ်ဒဲးန့ၣ်ဒီး တၢ်ဆၢကတီၢ်အံၤန့ၣ်န့ၣ် မ့ၢ်တၢ်လၢအကါဒိၣ်ဝဲဒၣ်လၢပဂီၢ်လၢပဘၣ်အိၣ်ကတဲာ်ကတီၤပသးအဃိန့ၣ်န့ၣ်ဒီး ပသုတဟ့ၣ်တၢ်ကၢၣ်တၢ်ကျူ တၢ်မံခ့မံသပ့ၤ, ဒီးပသုတမ့ၢ်ပှၤသ့ၣ်တဖၣ်လၢ အိၣ်မံသူၣ်မုာ်သး လၢပတၢ်အိၣ်မူအပူၤဒီး ဃုဟီၣ်ခိၣ်အတၢ်ဘၣ်ဘျုးဘၣ်ဖှိၣ်, ဃုဟီၣ်ခိၣ်အတၢ်ထူးတၢ်တီၤ တၢ်သူၣ်လီသးကွံသ့ၣ်တဖၣ် လူၤတၢ်မုာ်တၢ်ပၠီၣ်, ဒီးမၤလၢာ်ဂီၤတၢ်ဆၢကတီၢ် လၢတၢ်တၤကျိၣ်တၤစ့မ့ၢ်ဂ့ၤ, ဒ်န့ၣ်အသိး တၢ်ဒဲးဘး 19 မံၤမ့ၢ်ဂ့ၤ, သုတပၢပှၤဒီးသုတဒိၣ်စိပှၤတဂ့ၤ, သုတဒိၣ်စိလၢပတၢ်အိၣ်မူပူၤတဂ့ၤ. သးတၤသၣ်ခွံဖျၢၣ်ကမူလၢပပူၤ, ဒီးပကမ့ၢ်ခရံာ်ဖိလံၤပျဲၢ်ဘီၣ်အနီၢ်အသံး လၢအိၣ်မူသူၣ်လီၤဆီလီၤပတၢ်စူၢ်တၢ်နာ်အဂံၢ်ယီၤယီၤ, တီဒီးကစၢ်သးဘိယွၤတုၤလၢတၢ်လၢတၢ်ပှဲၤတစုကသ့, မၤအါထီၣ်က့ၤပသးအပါရမံတၢ်စူၢ်တၢ်နာ်, မၤပှဲၤက့ၤပသးဒီးသူၣ်စီသးဆှံသူၣ်ကဆှီသးကဆှီ, ဒ်သိးပကကြၢးဒီးနတၢ်ဆိၣ်ဂ့ၤန့ၣ်တက့ၢ်. ကစၢ်သးဘိယွၤဧၢ, ကိးနၣ်ရံၣ်ကိးဆၢကတီၢ်ဒဲး, ပကအိၣ်ကတဲာ်ကတီၤပသး, ဒီးပကပျဲယွၤအသးစီဆှံပၢပှၤပၢၤပှၤ, သိၣ်လိနဲၣ်လိပှၤလၢပတၢ်အိၣ်မူပူၤ, ဒီးဒ်သိးပသုတစဲၤခံတ့ၢ် လၢဖဲလၢတၢ်ကလုၢ်သီၣ်ထီၣ်ဝဲလၢတလးမူးပိာ်ခွါဟဲလံန့ၣ်ဒီး, ခီဖျိလၢပအိၣ်ကတဲာ်ကတီၤပသးအဃိန့ၣ်ဒီး, ပသုတမံခ့မံသပ့ၤ, ပသုတသုးဆၢသုးကတီၢ်ဒီး မၤလၢာ်ဂီၤကလီတၢ်ဆၢကတီၢ်တဂ့ၤ. ခီဖျိလၢပနၢ်ဟူတၢ်ကလုၢ်သီၣ်ထီၣ်ဝဲလၢတလးမူးပိာ်ခွါဟဲလံအဃိဒီး, ခီဖျိလၢပအိၣ်ကတဲာ်ကတီၤပသးအဃိန့ၣ်န့ၣ်ဒီး, ပကမ့ၢ်ပှၤသ့ၣ်တဖၣ်လၢဃ့ၢ်သဘျိၣ်ဆူတလးမူးပိာ်ခွါအအိၣ်, ဒီးတဘျီဃီပကမ့ၢ်ပှၤသ့ၣ်တဖၣ်လၢဒိးန့ၢ်ဘၣ်တၢ်မူအခိၣ်သလုး လၢကစၢ်ကတဲာ်ကတီၤန့ၢ်ပှၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. တၢ်ဘျုးဒိၣ်မးလီၤကစၢ်, ခီဖျိလၢယွၤအကလုၢ်ကထါလၢမုၢ်ဟါနၣ်ရံၣ်အံၤလၢ ပနၢ်ဟူဘၣ်အီၤအံၤန့ၣ်ဒီး သုတလဲၤပူၤကလီကလီပှၤတဂ့ၤ. မ့မ့ၢ်တခီန့ၣ် ကမူဝဲဒၣ်လၢပပူၤ, ဒီးထီဘိန့ၣ် ကထိၣ်ဟူးထိၣ်ဂဲၤပှၤ, ကဒုးသ့ၣ်နီၣ်ထီၣ်ပှၤ, လၢပဘၣ်အိၣ်ကတဲာ်ကတီၤပသးလၢပတၢ်အိၣ်မူပူၤန့ၣ်တက့ၢ်. ကစၢ်ယွၤဧၢ, ဆိၣ်ဂ့ၤက့ၤဘၣ်စ့ၢ်ကီးဒံးပသရၣ်ဒိၣ်နီၢ်ကစၢ်ဒၣ်ဝဲ, လၢကဟ့ၣ်ခီဟ့ၣ်နီၤဘၣ်ကစၢ်ယွၤအကလုၢ်ကထါအဂီၢ်န့ၣ်ဒီး, ထီဘိမ့ၢ်ပှၤတဂၤလၢပာ်စီဆှံတ့ၢ်လံအသးအသိးန့ၣ်ဒီး, ပသုတကွၢ်လၢအနီၢ်ခိက့ၢ်ဂီၤအဃိတဂ့ၤ, ပသုတကွၢ်လၢအဝဲအတၢ်အိၣ်မူတဂ့ၤ. မ့မ့ၢ်တခီ ပကသ့ဒိကနၣ်ကစၢ်ယွၤအကလုၢ်ကထါလၢ အဟဲခီဖျိလၢကစၢ်သးဘိယွၤအအိၣ်, ဒီးတဘျီဃီန့ၣ်န့ၣ် ပကသ့တိၢ်နီၣ်ဖံးဃာ်အီၤ, ဒီးကဲဘျုးကဲဖှိၣ်လၢပတၢ်အိၣ်မူပူၤ, ကဲထီၣ်တၢ်ဂံၢ်တၢ်ဘါလၢပသးသမူတၢ်လဲၤပူၤ, ဒီးတဘျီဃီကစၢ်ယွၤကသူစ့ၢ်ကီးပသရၣ်ဒိၣ်နီၢ်ကစၢ်ဒၣ်ဝဲ လၢသးသမူတၢ်လဲၤပူၤ, ဒီးကကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ်, ဒီးကဲထီၣ်စ့ၢ်ကီးဒ်တၢ်ဆိၣ်အကျဲစၢၤ လၢပှၤလၢလိၣ်ဘၣ်တၢ်မၤစၢၤမ့ၢ်ဂ့ၤ, ဒီးဒ်န့ၣ်အသိး လၢတၢ်သးခုကစီၣ်တၢ်ဖံးတၢ်မၤအပူၤ, လၢတၢ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ တၢ်သိၣ်လိဖိလံၤသ့ၣ်တဖၣ် လၢယွၤအကလုၢ်ကထါတဘျီဘၣ်တဘျီန့ၣ်န့ၣ်ဒီး ယွၤအသးစီဆှံကမၤတၢ်, ဒီးကစၢ်အကလုၢ်ကထါ လၢစံးထီၣ်ရၤလီၤဝဲစံၣ်တဲၤတဲလီၤဝဲတဘျီဘၣ်တဘျီန့ၣ်န့ၣ်ဒီး ခီဖျိလၢယွၤကတိၤတၢ်ဒီးအီၤ, ယွၤဒုးနၢ်ပၢၢ်အီၤ, ယွၤဒုးသ့ၣ်ညါအီၤအဃိန့ၣ်ဒီး ပှၤဂီၢ်မုၢ်လၢနၢ်ဟူကိးဂၤဒဲးစ့ၢ်ကီးန့ၣ်ဒီး တူၢ်လိာ်ဝဲကသ့ တူၢ်လိာ်ဝဲကန့ၢ်အဂီၢ်န့ၣ်ဒီး သးစီဆှံကမၤတၢ် လၢယွၤပှၤဂီၢ်မုၢ်သ့ၣ်တဖၣ်အပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ယွၤပကစၢ်ဧၢ, နကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢ ပတၢ်အိၣ်ဖှိၣ်တဖုအံၤအဂီၢ်, ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး တနွံအတၢ်အိၣ်မူ တနွံအတၢ်လဲၤခီဖျိန့ၣ်ဒီး ပသ့ၣ်ညါလၢပအီၣ်ဘၣ်အီဘၣ်ယွၤအကလုၢ်ကထါသ့ၣ်တဖၣ် စးလၢနွံဟါထီၣ် 1 သီဂီၤခီ တုၤလၢအိၣ်ဘှံးနံၤဂီၤခီန့ၣ်န့ၣ် ဂီၤထၢၣ်သၢတၢ်ဘါကိးမုၢ်ဂီၤဒဲး ပမ့ၢ်ဂဲၤဆၢထၢၣ်န့ၣ်န့ၣ်ဒီး ပမၤန့ၢ်သးအတၢ်ဂံၢ်တၢ်ဘါခီဖျိယွၤအကလုၢ်ကထါသ့ၣ်တဖၣ် ဒီးပအီၣ်အီဒီးကဲထီၣ်တၢ်ဂံၢ်တၢ်ဘါလၢပဂီၢ်လီၤ. အဃိန့ၣ်န့ၣ်ဒီး ဒ်န့ၣ်အသိးန့ၣ်ဒီး ပအိၣ်စ့ၢ်ကီးဒီး ပအိၣ်မုၢ်ကရၢတၢ်ထုကဖၣ် 10 နံၤ, ဒီးတၢ်ဖးလံာ်စီဆှံ, ဒီးပအိၣ်စ့ၢ်ကီးဒီးတၢ်အိၣ်ဖှိၣ်တၢ်ထုကဖၣ် 10 နံၤ, အိၣ်စ့ၢ်ကီးဒီးတၢ်ဆၢဂ့ၤဆၢဝါဘိၣ်ဘံက့ၤဝဲဒၣ် ပှၤဘၣ်ဆူးဘၣ်ဆါသ့ၣ်တဖၣ် လၢကီၢ်ချၢလၢကီၢ်ပူၤလၢတၢ်လီၢ်အါပူၤအါတီၤ, တၢ်ဆူးတၢ်ဆါဒုးအိၣ်ဝဲဒၣ်အါကလုာ်အါမံၤအါမျိၤလၢ အိၣ်စ့ၢ်ကီးဒီးအမံၤအသၣ်သ့ၣ်တဖၣ်ဒီးဘၣ်တၢ်ကွဲးဖျါထီၣ်အီၤဒီး တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် တနွံဘၣ်တနွံန့ၣ်န့ၣ်ဒီး ဘါထုကဖၣ်ဆၢဂ့ၤဆၢဝါစ့ၢ်ကီးလၢပှၤဆူးပှၤဆါသ့ၣ်တဖၣ်အဂီၢ် ဒီးလၢတၢ်လိၣ်လၢတၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, လၢထံလီၢ်ကီၢ်ပူၤ တၢ်မၤအသးသ့ၣ်တဖၣ်မ့ၢ်ဂ့ၤအဃိဒီး ပလဲၤခီဖျိတ့ၢ်လံမုၢ်နံၤမုၢ်သီသ့ၣ်တဖၣ်လၢ ယွၤအတၢ်ဆိၣ်ဂ့ၤ, ယွၤအတၢ်အံးက့ၤကွၢ်က့ၤပီဆှၢပှၤသတးဒီး ပသုတသမၢဘၣ်ကစၢ်သးဘိယွၤတဂ့ၤ. ပတၢ်အိၣ်မူအံၤန့ၣ်လီၤဂာ်ဒ် နီၣ်ဧိၤမ့ၢ်ဧိၤလီၤ. ဒ်သံၣ်ဧိၤဖီလၢပျီပူၤန့ၣ်ဟဲထီၣ်ဝဲ, ဒီးတဘျီဃီန့ၣ်န့ၣ် တုၤတၢ်ကိၢ်ဆါလီၤဘၣ်အီၤန့ၣ်ဒီး လီၤညွံးလီၤဘဲဝဲဒၣ်သ့ဝဲဒၣ်လီၤ ပတၢ်အိၣ်မူန့ၣ်န့ၣ်ဒီး အဃိန့ၣ်န့ၣ်ဒီး လၢပကစၢ်ယွၤဟ့ၣ်ဒံးပှၤတၢ်မူအသါဆၢကတီၢ်န့ၣ်ဒီး ပကမ့ၢ်ဖိမုၣ်ဖိခွါတဖၣ် လၢကဲထီၣ်စ့ၢ်ကီးဒံး တၢ်ဆိၣ်ဂ့ၤကျဲးစၢး တၢ်အုၣ်သးအဂ့ၤကတၢၢ်, ဒီးဒ်ပမ့ၢ်တ့ၢ်လံ ပှၤလၢအၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤကစၢ်သးဘိယွၤအသိး, ပကမ့ၢ်ပှၤလၢတီဒီးကစၢ်သးဘိယွၤ, ဒီးတဘျီဃီန့ၣ် ကစၢ်သးဘိယွၤအတၢ်မၤလိာ် လၢဖဲလၢတၢ်သ့ၣ်နီၣ်ထီၣ်က့ၤပကစၢ်ခရံာ်အဘူၣ်စီဆှံတဘျီလၢ်လၢ် ပဖးအီၤ, တဘျီန့ၣ်ဒီးကမူဝဲဒၣ်လၢပပူၤ လၢပကသ့ၣ်နီၣ်ထီၣ်က့ၤ တၢ်မၤလိာ်ဆံးဆဲၣ်ထံၣ်အံၤန့ၣ်န့ၣ်ဒီး ကမူဝဲဒၣ်လၢပဝဲပှၤစူၢ်က့ၤနာ်က့ၤတၢ်အသးပူၤ ဒီးပကမူထွဲမၤထွဲအီၤ လူၤပိာ်ထွဲအီၤ ဒ်သိးပကကဲထီၣ်စ့ၢ်ကီး ပှၤလၢမၤလၢပှဲၤက့ၤကစၢ်ယွၤအတၢ်မၤလိာ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ပအိၣ်စ့ၢ်ကီးဒံးဒီး ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်လီၤဘှံးလီၤတီၤသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤကတဲာ်ကတီၤက့ၤတၢ်ဆၢကတီၢ်ခဲအံၤန့ၣ်န့ၣ်ဒီး တုပ်ကွေး န့ၣ်ပူၤလံ, ဘၣ်ဆၣ်သနာ်က့ဒီးခဲအံၤန့ၣ်န့ၣ် ဟဲကဒီးဝဲဒၣ်လၢ ပှၤမဲာ်ချံဆါ, ပှၤမဲာ်ချံဆါန့ၣ် ဆါလၢအဝါ, ဒီးဆါလၢအဂီၤ, မဲာ်ဘှံးထီၣ်မဲာ်ချိၣ်ထီၣ်, အဃိန့ၣ်န့ၣ်ဒီး ပဃ့ကညးလၢကစၢ်ကတဲာ်ကတီၤက့ၤ တၢ်ဆူးတၢ်ဆါတမံၤအံၤလၢအဘၣ်ဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ်စ့ၢ်ကီးန့ၣ် ကစၢ်ဧၢ, မ့ၢ်ကွၢ်ဝဲ phone အါအဃိဧါ, မ့တမ့ၢ်ဒီးတၢ်ဃူတၢ်ဃာ်မၤတံာ်တာ်အီၤတမံၤမံၤအဃိဧါ, မ့တမ့ၢ်ဒီးဟဲလၢကလံၤကျါသီၣ်ဂီၤအကျါအဃိဧါ တဲတဘၣ်. ဒ်လဲၣ်ဂ့ၤဒ်လဲၣ်န့ၣ် ပှၤလၢဒိးန့ၢ်ဘၣ်မဲာ်ချံတၢ်ဆါသ့ၣ်တဖၣ်စ့ၢ်ကီး ကစၢ်ကတဲာ်ကတီၤက့ၤ တၢ်ဆိၣ်ဂ့ၤဆိၣ်ဝါ ဒီးအဝဲသ့ၣ်တဖၣ်စ့ၢ်ကီးန့ၣ် ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး ကကတဲာ်ကတီၤစ့ၢ်ကီးအတၢ်အိၣ်ဆူၣ်အိၣ်ချ့, ဒီးတဘျီဃီန့ၣ်န့ၣ်ဒီး ကြၢးကွၢ် phone တကြၢးကွၢ် phone န့ၣ်န့ၣ်ဒီး ကပာ်သူၣ်ပာ်သးက့ၤဝဲ, ခီဖျိလၢယွၤအတၢ်ဆိၣ်ဂ့ၤ ယွၤအဘျုးအဖှိၣ်အဃိန့ၣ်ဒီး လၢပှဲၤပှဲၤကသ့ ပလိၣ်ဘၣ်စ့ၢ်ကီးဒ်ယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်သးဘိစီဆှံယွၤပကစၢ်ဧၢ, အိၣ်စ့ၢ်ကီးဒံးဒီးမိၢ်သးပှၢ်ပၢ်သးပှၢ်သ့ၣ်တဖၣ်လၢပသိးပကျါ တၢ်အိၣ်ဆူၣ်အိၣ်ချ့ တလၢဒ်သိးလၢညါလၢၤဘၣ်. အဃိဒီးကစၢ်ကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢပတၢ်အိၣ်ဖှိၣ်တဖုအံၤ, မိၢ်ပၢ်သးပှၢ်လၢမှံတံၢ်ပှၢ်ထီၣ်အဆၢကတီၢ်သ့ၣ်တဖၣ် ကစၢ်ကမၤပှဲၤက့ၤ တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢအလိၤကြၢးဒီးအီၤန့ၣ်တက့ၢ်. ဒ်န့ၣ်အသိးလီၤ ပသ့ၣ်ညါစ့ၢ်ကီးလၢမုၢ်မဆါတနံၤအံၤ ဒ်ကစၢ်ယွၤအကလုၢ်ကထါဒ်သ့ၣ်နီၣ်ထီၣ်က့ၤ ပှၤတဖျါမဲာ်အတီၢ်ပူၤန့ၣ်ဒီး မူခိၣ်ဒီးဟီၣ်ခိၣ်အံၤ ကဒံမုၢ်ဒံဖျိကွံာ်ဝဲအသိးန့ၣ် ခဲအံၤပထံၣ်ဘၣ်လၢ တၢ်လီၢ်တနီၤနီၤန့ၣ် မူခိၣ်စူၤဒီးထံဒိၣ်ဃိာ်ယွၤ, ဒီးထံဖိကီၢ်ဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီး တၢ်သၣ်ဝံၤလီၤဒိ, ဒီးတၢ်လီၢ်တနီၤနီၤန့ၣ်န့ၣ် ဟီၣ်ခိၣ်ဟူး, ဒီးတဘျီဃီန့ၣ်န့ၣ်ဒီး ဟံၣ်လီၤပှီၢ်ဃီလီၤပှီၢ်, ဒီးသးသမူသ့ၣ်တဖၣ် ယူၤထီၣ်ကွံာ်ဝဲဒၣ်အါမး, ဒီးဒ်န့ၣ်အသိးလၢတၢ်လီၢ်တနီၤနီၤန့ၣ်န့ၣ် ခီဖျိလၢတၢ်ဒုးတၢ်ယၤအဃိန့ၣ်န့ၣ်ဒီး ထံဖိကီၢ်ဖိသ့ၣ်တဖၣ် ဘၣ်သုးလီၢ်သုးကျဲ ဘၣ်ဃ့ၢ်မှံဟးဖျိး, အဃိန့ၣ်န့ၣ်ဒီး တၢ်ပနီၣ်သ့ၣ်တဖၣ်အံၤန့ၣ်န့ၣ်ဒီး လၢယွၤအကလုၢ်ကထါတဟါညါအံၤန့ၣ်န့ၣ်ဒီး ပဖးအီၤန့ၣ်န့ၣ်ဒီး ဟီၣ်ခိၣ်ဒီးမူခိၣ်န့ၣ် ကဒံမုၢ်ဒံဖျိကွံာ်ဝဲလီၤ. မ့မ့ၢ်ပကစၢ်အကလုၢ်ကထါန့ၣ် ကအိၣ်ဂၢၢ်ဆိးကျၢၤဝဲလီၤထူလီၤယိာ်လီၤ. အဃိန့ၣ်န့ၣ်ဒီး ကစၢ်လၢပဘူၣ်ထီၣ်ဘါထီၣ်အီၤတဂၤအံၤန့ၣ်ဒီး မ့ၢ်ကစၢ်လၢအမူဝဲလီၤထူလီၤယိာ်လီၤ. အဃိန့ၣ်န့ၣ်ဒီး ပသုတသးဒ့ဒီလၢတၢ်မၤအသးသ့ၣ်တဖၣ်အဖီခိၣ်တဂ့ၤ. ခီဖျိလၢတၢ်ပနီၣ်သ့ၣ်တဖၣ်အံၤန့ၣ်န့ၣ်ဒီး ပထံၣ်အီၤ, အဃိန့ၣ်န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ ဂုာ်ကျဲးစၢးပှ့ၤက့ၤတၢ်ဆၢကတီၢ် လၢတၢ်အဲၣ်ယွၤပျံၤယွၤ ပာ်ဒိၣ်ယွၤ တၢ်ရ့ဒီးယွၤ တၢ်ထီၣ်သရိာ်စိမိၤ ဟဲဒီးဘူၣ်သကိးဘါသကိးယွၤ, ဒီးဒ်န့ၣ်အသိး တၢ်သုးဘူးသးဆူကစၢ်ယွၤအခီၣ်ထံးမဲာ်ညါ, ခီဖျိတၢ်ရ့ဒီးကစၢ်သးဘိယွၤလၢတၢ်ဖးကစၢ်ယွၤအကလုၢ်ကထါ လံာ်စီဆှံတၢ်မ့ၢ်တၢ်တီသ့ၣ်တဖၣ်, သးမုၢ်စီဆှံကမၤတၢ်လၢပပူၤဒီးပကနၢ်ပၢၢ်အီၤ ရှဲရှဲလဲလဲ, ဒီးဒ်န့ၣ်အသိးတၢ်ထုကဖၣ်သကွံာ်ကညးစ့ၢ်ကီးန့ၣ်ဒီး ပကကတိၤတၢ်ဒီးကစၢ်ယွၤ, ပကရ့ဒီးကစၢ်သးဘိယွၤ, လၢပကမၤန့ၢ်သးတၢ်ဂံၢ်တၢ်ဘါလၢတၢ်လဲၤခီဖျိလၢမုၢ်မဆါတနံၤကသ့ဝဲအဂီၢ်န့ၣ်ဒီး ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ထံဖိကီၢ်ဖိသ့ၣ်တဖၣ်လၢဘၣ်သုးလီၢ်သုးကျဲ ဘၣ်ဃ့ၢ်မှံဟးဖျိးသ့ၣ်တဖၣ်, ဒီးဟံၣ်ဃီသ့ၣ်တဖၣ်လၢဘၣ်တၢ်ဒွဲၣ်အူထီၣ်ကွံာ်အီၤ, တၢ်အိၣ်တၢ်ဆိးလီၢ်သ့ၣ်တဖၣ်, တၢ်အိၣ်တၢ်ဆိးသ့ၣ်တဖၣ် တၢ်အီၣ်တၢ်အီတၢ်ကူတၢ်ကၤသ့ၣ်တဖၣ်န့ၣ်န့ၣ်ဒီး တအိၣ်တဆိးလၢၤဘၣ်. တၢ်သ့ၣ်တဖၣ်အံၤန့ၣ်န့ၣ်ဒီး မ့ၣ်အူအီၣ်ထီၣ်ကွံာ်ခဲလၢာ်ခဲဆ့အဃိန့ၣ်ဒီး ကကဲထီၣ်စ့ၢ်ကီးတၢ်ကိၢ်တၢ်ဂီၤ လၢဟံၣ်ဖိဃီဖိဒူၣ်ဖိထၢဖိလၢအတၢ်လီၤမၢ် တၢ်လီၤမၢ်သ့ၣ်တဖၣ်အဂီၢ်လီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢ ပကဘၣ်မၤလိက့ၤတၢ်, ဘၣ်မနုၤအဃိလၢမ့ၣ်အူဘၣ်အီၣ်ဒီးပဟံၣ်ပဃီလဲၣ်, ဘၣ်မနုၤအဃိလၢပတၢ်ဖိတၢ်လံၤသ့ၣ်တဖၣ်န့ၣ် ဘၣ်လီၤမူလီၤမၢ်ဝဲလဲၣ်. ပသုတကွၢ်က့ၤတၢ်လၢပလီၢ်ခံတဂ့ၤ. အဂ့ၢ်ဒ်အံၤ, တၢ်သ့ၣ်တဖၣ်အံၤန့ၣ်မ့ၢ်ဒၣ်ဟီၣ်ခိၣ်လီၤ. အဃိန့ၣ်န့ၣ်ဒီး ပမ့ၢ်ဆိကမိၣ်ထီၣ် ဒၣ်ဟံၣ်ဃီ တၢ်အိၣ်တၢ်ဆိးလီၢ်သ့ၣ်တဖၣ် ခီဖျိလၢပဟံၣ်ပဃီတအိၣ်လၢၤဘၣ်, ပတၢ်ကူတၢ်ကၤ ပတၢ်အီၣ်တၢ်အီတဖၣ် ဘၣ်တၢ်ဒွဲၣ်အူထီၣ်ကွံာ်ဒီး ဘၣ်တၢ်မၤဟးဂီၤကွံာ်တအိၣ်လၢၤဘၣ်အဃိဒီး ပကပာ်ဒ့ၣ်ပာ်ကမၣ်စ့ၢ်ကီးတၢ်လီၤ. ပသးပူၤန့ၣ်ကပှဲၤဒီးတၢ်ပာ်ဒ့ၣ်ပာ်ကမၣ်, တၢ်သူၣ်ခံသးနါ, ပဝဲတနီၤနီၤစ့ၢ်ကီးန့ၣ်န့ၣ်ဒီး ပထးခိၣ်န့ၣ်ကစိာ်ထီၣ်ဝဲဒၣ် တၢ်ဆိၣ်တၢ်ထု တၢ်ဆိၣ်အၢဆိၣ်သီသ့ၣ်တဖၣ်န့ၣ် ကအိၣ်စ့ၢ်ကီးလီၤ. အဃိန့ၣ်န့ၣ်ဒီး ပကမ့ၢ်ပှၤသ့ၣ်တဖၣ်ဒၣ်လၢ ကွၢ်တၢ်ဆူကစၢ်သးဘိယွၤအအိၣ်လိၤလိၤ, တၢ်ခဲလၢာ်မၤဃုာ်အသးလၢပှၤလၢ ယွၤဃုထၢအီၤ, အဃိန့ၣ်န့ၣ်ဒီး ဒ်ပမ့ၢ်တ့ၢ်လံ ကစၢ်ဖိမုၣ်ခွါသ့ၣ်တဖၣ်လၢအၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤကစၢ်အသိးန့ၣ်ဒီး ပတၢ်လဲၤခီဖျိမ့ၢ်ကီမ့ၢ်ခဲလၢဟီၣ်ခိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ်ဒီး ပသုတမ့ၢ်ပှၤသ့ၣ်တဖၣ်လၢပာ်ဒ့ၣ်ပာ်ကမၣ်ပှၤနီတဖုနီတဂၤတဂ့ၤ, ပသးအပူၤန့ၣ် သုတဟဲစိာ်ထီၣ်တၢ်ဆိၣ်အၢဆိၣ်သီ, တၢ်ဆိၣ်သံဆိၣ်ဟါမၢ်ပှၤနီတဂၤနီတဖုတဂ့ၤ, အခိၣ်တလိၣ် ပကသ့ထံၣ်န့ၢ်က့ၤလၢအဂ့ၤဒီးအကပီၤတကပၤ, လၢပကမ့ၢ်ပှၤသ့ၣ်တဖၣ်လၢ တၢ်သ့ၣ်တဖၣ်အံၤဟီၣ်ခိၣ်, တၢ်လၢအအိၣ်ဒီးပှၤလၢဟီၣ်ခိၣ်သ့ၣ်တဖၣ်မ့ၢ်လီၤမၢ်ဘၣ်ဆၣ်သနာ်က့န့ၣ်န့ၣ်ဒီး ကစၢ်လၢပဘါအီၤတဂၤအံၤန့ၣ်န့ၣ် မူဒံးဝဲ, ဒီးပပၢ်န့ၣ်တမ့ၢ်ပှၤအဖှီၣ်ဘၣ်န့ၣ်န့ၣ် ကအိၣ်ဝဲဒၣ်လၢပသးအကံၢ်ပူၤထီဘိ, ဒီးပကမ့ၢ်ပှၤသ့ၣ်တဖၣ်လၢမၤန့ၢ်က့ၤ တၢ်အိၣ်မူအသီ, ခီဖျိလၢပဂံၢ်လီၤပသး ယိာ်ယိာ်လၢကစၢ်သးဘိယွၤအပူၤ ခီဖျိလၢပတၢ်စူၢ်တၢ်နာ်အပူၤကသ့ဝဲန့ၣ်ဒီး ကစၢ်ဧၢ, ဆိၣ်ဂ့ၤက့ၤ ဟံၣ်ဖိဃီဖိဒူၣ်ဖိထၢဖိထံဖိကီၢ်ဖိသ့ၣ်တဖၣ် လၢဘၣ်သူၣ်လီၤသူၣ်ကျဲ ဟံၣ်ဃီလီၤမၢ် တၢ်အိၣ်တၢ်ဆိးလီၤမၢ်အဃိဒီး ကမၤန့ၢ်က့ၤတၢ်ဂံၢ်တၢ်ဘါဒီးကဃုန့ၢ်က့ၤဝဲဒၣ်တၢ်အစၢသ့ၣ်တဖၣ် လၢကမၤန့ၢ်က့ၤခရံာ်လၢတၢ်အိၣ်မူပူၤဒီး ကမ့ၢ်တၢ်ထူးတၢ်တီၤ ကမ့ၢ်တၢ်လၢတၢ်ပှဲၤ လၢသးသမူတၢ်လဲၤပူၤကသ့န့ၣ် မၤစၢၤဆိၣ်ဂ့ၤန့ၣ်တက့ၢ်. ပပၢ်စီဆှံသးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ခီမ့ၢ်စ့ၢ်ကီးန့ၣ်အိၣ်စ့ၢ်ကီးဒီး ဟါခီန့ၣ်န့ၣ်အိၣ်စ့ၢ်ကီးဒီး တၢ်ကၠီၣ်သကိးတၢ်သူၣ်ဝံၣ်သးဆၢခီဖျိသူၣ်ဘီၣ်သးစၢ်မ့ၢ်ဂ့ၤ, ပိာ်မုၣ်ကရၢသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးမုၢ်ဃုနံၤအိၣ်စ့ၢ်ကီးဒီး ဖိသၣ်တၢ်မၤလိ, ဒီးတဘျီဃီန့ၣ်န့ၣ်ဒီးအိၣ်စ့ၢ်ကီးဒီး ခိၣ်နၢ် ခဝ့ၡၢၣ်ခိၣ်နၢ်သ့ၣ်တဖၣ် ကဟဲထံၣ်လိာ်အိၣ်ဖှိၣ်သကိး ရ့လိာ်မုာ်သကိးသး ဒီးပှၤလၢဘၣ်သုးလီၢ်သုးကျဲသ့ၣ်တဖၣ်အသိး အိၣ်ဒီးတၢ်ထံၣ်လိာ်အိၣ်ဖှိၣ်သကိးသးတဘျီညါအံၤ တၢ်ဟ့ၣ်ဂံၢ်ဘါလိာ်သကိးသး လၢတၢ်ဘၣ်ထွဲမုာ်သကိးသးကဒဲကဒဲ ကမ့ၢ်တၢ်ဘၣ်ထွဲလၢအဆှၢဒီး တၢ်နၢ်ပၢၢ်လိာ်သကိးသး တၢ်အဲၣ်တၢ်ကွံ တၢ်ဃူတၢ်ဖိးကသ့ဝဲအန့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဟါခီအိၣ်စ့ၢ်ကီးဒီးပိာ်မုၣ်ကရၢတၢ်မၤလိလံာ်စီဆှံ ဒီးပိာ်မုၣ်ကရၢတၢ်ဘူၣ်တၢ်ဘါအသိး ဆိၣ်ဂ့ၤဆိၣ်ဝါစ့ၢ်ကီးလၢမုၢ်ဃုနံၤတၢ်ရဲၣ်တၢ်ကျဲၤစ့ၢ်ကီး တၢ်ခဲလၢာ်ခဲဆ့ ကမ့ၢ်ဒၣ်လၢယွၤအတၢ်ဆိၣ်ဂ့ၤန့ၣ်တက့ၢ်. အိၣ်ဘှံးနံၤပအိၣ်စ့ၢ်ကီးဒီး ဂီၤခီတၢ်အုၣ်သး မုၢ်ထူၣ်တၢ်ဘူၣ်တၢ်ဘါ တၢ်စံၣ်တဲၤတဲလီၤ ဒီးတုၤလၢဟါခီအိၣ်စ့ၢ်ကီးဒီးဝဲၤကျိၤသးစၢ် တၢ် သူၣ်ဘီၣ်သးစၢ် တၢ်ဘူၣ်သကိးဘါသကိးယွၤ တမ့ၢ်ထဲသူၣ်ဘီၣ်သးစၢ်ဘၣ်. မိၢ်ပၢ်သူၣ်က့သးပှၢ်သ့ၣ်တဖၣ် ဟဲဝဲသ့ကိးဂၤဒဲးလီၤ. လၢတၢ်ဟ့ၣ်ဂံၢ်ဘါလိာ်သကိးသး လၢတၢ်ဘူၣ်သကိးဘါသကိးယွၤအဂီၢ်, ဒီးလၢဟါခီ 6 နၣ်ရံၣ်စ့ၢ်ကီးန့ၣ် အိၣ်စ့ၢ်ကီးဒီး ပၢ်သ့ၣ်တဖၣ်တၢ်မၤလိကစၢ်ယွၤအကလုၢ်ကထါ ကၠီသကိးတၢ်သူၣ်ဝံၣ်သးဆၢဟ့ၣ်ဂံၢ်ဘါလိာ်သကိးသးအဃိန့ၣ်ဒီး ပသ့ၣ်ညါလၢတနွံအတၢ်လဲၤခီဖျိ တနွံအတၢ်ဖံးတၢ်မၤန့ၣ်န့ၣ်ဒီး ပသ့ၣ်ညါလၢခိၣ်နၢ် တၢ်အိၣ်ဖှိၣ်ခိၣ်နၢ် သရၣ်သမါ ပှၤဘၣ်မူဘၣ်ဒါ ပှၤမၤသကိးတၢ်သ့ၣ်တဖၣ်န့ၣ်ဒီး ကျဲးစၢးဝဲဒၣ်လၢသူၣ်လၢသးတကပၤ အဂ့ၤကတၢၢ် ဒီးမၤအိၣ်တ့ၢ်လံဝဲအဂ့ၤကတၢၢ်အသိးန့ၣ်ဒီး တနွံညါအံၤစ့ၢ်ကီး ပတၢ်ရဲၣ်တၢ်ကျဲၤခဲလၢာ်န့ၣ် ကမ့ၢ်ဒၣ်လၢယွၤအဘျုးဖှိၣ်တၢ်ဆိၣ်ဂ့ၤကသ့ ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤလီၤ. ဒ်န့ၣ်အသိးတနွံညါအံၤအိၣ်စ့ၢ်ကီးဒီး လၢၢ်ပူၤတၢ်အိၣ်ဖှိၣ်သရၣ် ပသရၣ်ဟံၣ်သီ တၢ်ပာ်ဂၢၢ်ပာ်ကျၢၤစ့ၢ်ကီး တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤစ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး တၢ်ပာ်ဂၢၢ်ပာ်ကျၢၤက့ၤ တၢ်အိၣ်ဖှိၣ်သရၣ် တၢ်ရဲၣ်တၢ်ကျဲၤစ့ၢ်ကီး ကလဲၤသးလၢအဂံၢ်ဂီၢ်ဘၣ်ဘျိးဘၣ်ဒါ ဘၣ်လီၢ်ဘၣ်စးအဂီၢ်န့ၣ်ဒီး ပဃ့ဆိစ့ၢ်ကီးတၢ် လၢကစၢ်သးဘိယွၤကအိၣ်ဒီးအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီး အဝဲသ့ၣ်တဖၣ်လၢတၢ်ဘၣ်ထွဲမုာ်သကိးသးလၢတၢ်ဘူၣ်သကိးဘါသကိးယွၤ တၢ်ခဲလၢာ်ကမ့ၢ်ဒၣ်လၢယွၤတၢ်ဆိၣ်ဂ့ၤကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤလီၤ. ပသ့ၣ်နီၣ်လီၤဆီဒၣ်တၢ်ဒ်ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်လီၤဘှံးလီၤတီၤ ပသရၣ် number လၢအအိၣ်ဝဲဒၣ်လၢ ကီၢ် Canada လီၤ. အဝဲစ့ၢ်ကီးဒိးန့ၢ်ဘၣ်ဝဲဒၣ် cancer တၢ်ဆူးတၢ်ဆါ ဒီးခဲအံၤန့ၣ်န့ၣ် ဘၣ်သ့ၣ်သ့ၣ်န့ၣ် ကအိၣ်လၢတၢ်ဆါဟံၣ် အဃိန့ၣ် ကစၢ်သးဘိယွၤဧၢ ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ်တက့ၢ်. ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဒီး ဟံၣ်ဖိဃီဖိဒူၣ်ဖိထၢဖိတဖၣ်စ့ၢ်ကီးန့ၣ်ဒီး အိၣ်စ့ၢ်ကီးဒီးတၢ်ကိၢ်တၢ်ဂီၤ ဒီးအဲၣ်ဒိးလၢပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးလၢပသရၣ် number အဂီၢ်စ့ၢ်ကီးလီၤ. အဃိဒီးပမ့ၢ်အိၣ်ယံၤလိာ်သကိးပသးဘၣ်ဆၣ်သနာ်က့ဒီး ဆၢဂ့ၤဆၢဝါဘၣ်စ့ၢ်ကီး သရၣ် number နီၢ်ကစၢ်ဒၣ်ဝဲလၢဘၣ်လဲၤခီဖျိကွၢ်ဆၢၣ်မဲာ်နီၢ်ခိတၢ်ဆူးတၢ်ဆါတမံၤအံၤ ခီဖျိလၢကစၢ်အဘျုးအဖှိၣ်အဃိဒီး အဝဲကမၤန့ၢ်ဝဲဒၣ် တၢ်ဂံၢ်တၢ်ဘါလၢလၢပှဲၤပှဲၤလၢကသ့တူၢ်ကသ့လဲၤခီဖျိဝဲလၢယွၤအတၢ်ဆိၣ်ဂ့ၤအဃိန့ၣ်ဒီး ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အီၤန့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ဆိၣ်ဂ့ၤက့ၤမၤမံၤဒိၣ်နီၢ်ကစၢ်ဒၣ်ဝဲလၢ Canada လီၤ. ကစၢ်ကွၢ်က့ၤအီၤဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ ဒ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤမ့ၢ်အိၣ်ယံၤဒီးပှၤဘၣ်ဆၣ်သနာ်က့ဒီး ထီဘိန့ၣ်မ့ၢ်ပှၤတဂၤလၢ သးစဲလၢတီၤဘျီကၠိအတၢ်လဲၤ ဒီးမ့ၢ်ခိၣ်နၢ်တဂၤလၢအိၣ်ဒီးတၢ်တိာ်တၢ်မုၢ်လၢ်အသိးန့ၣ်ဒီး အဝဲကျဲးစၢးတၢ်အဂ့ၤကတၢၢ် လၢပကီၢ်ဆီထံးအတၢ်ဒိၣ်ထီၣ်ထီထီၣ်အဂီၢ်မ့ၢ်ဂ့ၤ, လၢပတီၢ်ဘျီအတၢ်လဲၤဆူညါအဂီၢ်မ့ၢ်ဂ့ၤ, အဃိဒီးပဆၢဂ့ၤဆၢဝါဘၣ်စ့ၢ်ကီးအီၤလၢပှၤဂၤထံကီၢ်ဒၣ်လဲာ် ကစၢ်ကဆိၣ်ဂ့ၤဆိၣ်ဝါအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိဒီးလၢသူၣ်လၢသးလၢလၢပှဲၤပှဲၤန့ၣ်တက့ၢ်. ကစၢ်သးဘိယွၤဧၢ, နဘျုးဒီးနတၢ်ဆိၣ်ဂ့ၤဆိၣ်ဝါသတးဒီး ပလံာ်စီဆှံကၠိလၢအထီၣ်သ့ၣ်တဖၣ်န့ၣ်န့ၣ်ဒီး ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး 3 လါန့ၣ်န့ၣ်ဒီး ထီၣ်ဝဲဒၣ်တဖု 3 လါတဖုအဃိန့ၣ်ဒီး ပသ့ၣ်ညါလၢတနီၤနီၤန့ၣ်န့ၣ် လံာ်စီဆှံကၠိပျၢ်လံ, တနီၤန့ၣ်အိၣ်ဒံးဝဲဒၣ်ဒံးအဃိဒီး ကီၢ်လံာ်စီဆှံကၠိလၢအိၣ်ဒံးဝဲဒၣ်လၢအထီၣ်ဒံးဝဲသ့ၣ်တဖၣ်စ့ၢ်ကီး ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး ပှၤမၤလိတၢ်ကၠိဖိသ့ၣ်တဖၣ်မ့ၢ်ဂ့ၤ, ခိၣ်နၢ်သရၣ်သမါသ့ၣ်တဖၣ်မ့ၢ်ဂ့ၤ, လၢတၢ်ဘၣ်ထွဲမုာ်သကိးသးလၢတၢ်မၤသကိးတၢ်ကပူၤဖျဲးဒီးထံကီၢ်တၢ်တီမၤတံာ်တာ်တၢ်ကိၢ်တၢ်ဂီၤ, တၢ်ဘၣ်ယိၣ်သးကလုာ်ကလုာ်ကသ့ဝဲန့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပပုၢ်ဒ့မုၣ်စူစူ စူစူအနီၢ်ကစၢ်ဒၣ်ဝဲဆူပျံၤအိၣ်လွံၢ်လံာ်စီဆှံကၠိ, ဒီးဒ်န့ၣ်အသိးပပုၢ်ဒ့ခွါသရၣ်လါဒိၣ်ဆူ အ့စ့ၣ်လံာ်စီဆှံကၠိ စးကွၢ်က့ၤ ဆိၣ်ဂ့ၤဆိၣ်ဝါက့ၤအီၤသ့ၣ်တဖၣ်, ဒ်န့ၣ်အသိးပပုၢ်ဒ့မုၣ်ခုၣ်ကဖီအနီၢ်ကစၢ်ဒၣ်ဝဲ, ခုၣ်ခုၣ်အနီၢ်ကစၢ်ဒၣ်ဝဲစ့ၢ်ကီးလၢတၢ်မၤလိမၤဒိး 2 လါကတီၢ်ပူၤ လၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး န့ၣ်လၢကဟဲစ့ၢ်ကီးကကျဲးစၢးမၤလိတၢ်, ဒီးကမၤလိမၤဒိးဘၣ်တၢ်ဝံၤဝဲဒၣ်ဂ့ၤဘၣ်ဒီး ကဟံးဘၣ်လုၢ်အသးပှဲၤဒီးတၢ်လၤတၢ်ကပီၤ, ဒီးကမၤဘၣ်တၢ်သးခုကစီၣ်အတၢ်ဖံးတၢ်မၤ လၢတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်သးဘိစီဆှံယွၤအိၣ်လၢမူခိၣ်ဧၢ, ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢ ပတၢ်အိၣ်ဖှိၣ်တဖုအံၤ, ပအိၣ်စ့ၢ်ကီးဒီးတၢ်သူၣ်ထီၣ်ဘှီထီၣ် ဘှီလဲၢ်ထီၣ်စ့ၢ်ကီး ပသရိာ်ကပၤ, ခီဖျိလၢမိၢ်ပၢ်သူၣ်က့သးပှၢ်တနီၤန့ၣ်န့ၣ်ဒီး ဆ့ၣ်နီၤဝဲတကဲဘၣ်, ဒီးတဘျီဃီန့ၣ်န့ၣ် ခီဖျိလၢဂံၢ်စၢ်ဘါစၢ်အဃိန့ၣ်န့ၣ်ဒီး ခဲအံၤလၢအဝဲသ့ၣ်တဖၣ်ကဟဲဒီးရ့မုာ်သကိးသးလၢတၢ်ဘူၣ်သကိးဘါသကိးယွၤအဂီၢ်န့ၣ်ဒီး ဘၣ်တၢ်ဘှီလဲၢ်ထီၣ်စ့ၢ်ကီးသရိာ်တဖျၢၣ်အံၤ, အဃိဒီးဆိၣ်ဂ့ၤဆိၣ်ဝါက့ၤ ပှၤဘှီတၢ်ဖိကိးဂၤဒဲး, ပှၤစုသ့ဖိသ့ၣ်တဖၣ်လၢတၢ်မၤသကိးတၢ်, ကမၤသကိးတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး ခီဖျိလၢယွၤအဘျုးဖှိၣ်အဃိန့ၣ်န့ၣ်ဒီး တၢ်လၢာ်ဘူၣ်လၢာ်စ့ဒုးအိၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး ယွၤအပှၤဂီၢ်မုၢ်အသးအိၣ်ကမၤတၢ်အသိးန့ၣ်ဒီး ပနာ်လၢ ပတၢ်ဘါယွၤသရိာ်လၢဘၣ်တၢ်သူၣ်ထီၣ်ဘှီထီၣ်အံၤန့ၣ် ကဝံၤဝဲဒၣ်ဂ့ၤဘၣ်လၢကစၢ်အလၤကပီၤအဂီၢ်ကသ့, ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်စီဆှံသးဘိယွၤပကစၢ်လၢမူခိၣ်ဧၢ, ဒ်န့ၣ်အသိးလီၤ. နဆှၢတ့ၢ်လံပတၢ်အိၣ်ဖှိၣ်တဖုအံၤ လၢသးသမူတၢ်လဲၤပူၤ, ဒီးကဲထီၣ်တၢ်ဘျုးတၢ်ဆိၣ်ဂ့ၤအကျဲစၢၤ လၢတၢ်တူၢ်လိာ်ဘၣ်စ့ၢ်ကီး ပှၤတူၢ်လိာ်သုးကျဲသ့ၣ်တဖၣ်အသိးန့ၣ်န့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢတၢ်တူၢ်လိာ်န့ၣ်န့ၣ်ဒီး အိၣ်ဒီးအတၢ်ကီတၢ်ခဲအတၢ်ကွၢ်ဆၢၣ်မဲာ် ခီဖျိလၢ ပှၤလၢဘၣ်တူၢ်လိာ်တၢ်သ့ၣ်တဖၣ်န့ၣ် ဘၣ်ဖီအီၣ်တ့ၤအီၣ်တၢ်န့ၣ် ဘၣ်ကတဲာ်ကတီၤတၢ်န့ၣ်န့ၣ်ဒီး ဘၣ်မနုၤလဲၣ်န့ၣ် ခဲအံၤန့ၣ် တၢ်စူၢ်တၢ်အုၣ် သ့ၣ်မုၢ်ဒ့သ့ၣ်တဖၣ်ဒီးတဃ့ ဒီးကဲထီၣ်စ့ၢ်ကီးတၢ်ကီတၢ်ခဲစ့ၢ်ကီးလီၤ. အဃိန့ၣ်ဒီး ပှၤလၢအဟဲအိၣ်တမှံၤသ့ၣ်တဖၣ်စ့ၢ်ကီးန့ၣ် ကနၢ်ပၢၢ်စ့ၢ်ကီးတၢ်ကီတၢ်ခဲသ့ၣ်တဖၣ်, ကနၢ်ပၢၢ်စ့ၢ်ကီးပှၤလၢအဖီအီၣ်တ့ၤအီၣ်တၢ်သ့ၣ်တဖၣ်အတၢ်ကီတၢ်ခဲ, သုတကဒူးကဒ့ၣ် သုတပာ်ဒ့ၣ်ပာ်ကမၣ် လၢပပှၤဖီအီၣ်တၢ်န့ၣ်စဲၤခံတဂ့ၤ. မ့မ့ၢ်တခီန့ၣ် အဝဲသ့ၣ်တဖၣ်န့ၣ် ကမ့ၢ်ပှၤသ့ၣ်တဖၣ်လၢနၢ်ပၢၢ်စ့ၢ်ကီး တၢ်အိၣ်သးသ့ၣ်တဖၣ် ဟဲအိၣ်ဝဲဒၣ်တနံၣ်ဘျဲၣ်လံအဃိဒီး ကအိၣ်ဒီးတၢ်သ့ၣ်ညါနၢ်ပၢၢ်တၢ်သးဆးသးဖးလၢတၢ်မၤသကိးတၢ်အပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပအိၣ်စ့ၢ်ကီးဒီးပဖိမုၣ်ဖိခွါလွံၢ်ဂၤ လၢအဝဲသ့ၣ်တဖၣ်ဟဲက့ၤလီၤဝဲဒၣ် internship ဒီးအဝဲသ့ၣ်တဖၣ်လၢတၢ်မၤသကိးတၢ်န့ၣ်ဒီး မ့ၢ်ဒၣ်ခးတၢ်တၢ်မၤလိ, ခးတၢ်အတၢ်သိၣ်လိအဃိဒီး ဖိမုၣ်ဖိခွါသ့ၣ်တဖၣ်ကစၢ်ကဟ့ၣ်ဘၣ်စ့ၢ်ကီးအီၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်ဘၣ်ထွဲန့ၣ်တမ့ၢ်ထဲဖိသၣ်သ့ၣ်တဖၣ်ဘၣ်, တၢ်ဘၣ်ထွဲစ့ၢ်ကီးဒီး သူၣ်က့သးပှၢ် သူၣ်ဘီၣ်သးစၢ် တၢ်အိၣ်ဖှိၣ်ခိၣ်နၢ်တဖၣ်, တၢ်ဘၣ်ထွဲလိာ်သကိးသးကဒဲကဒဲဃုာ်ဒီး ပှၤလၢဘၣ်သုးလီၢ်သုးကျဲအဃိန့ၣ်န့ၣ် အဝဲသ့ၣ်တဖၣ်ကမၤလိန့ၢ်တၢ်, သုတမၤလိန့ၢ်တၢ်ထဲလၢကဘၣ်ဟ့ၣ်တၢ်သိၣ်လိတဂ့ၤ, ကမၤလိန့ၢ်တၢ်လၢတၢ်ကိးကပၤဒဲး, ဒီးကမၤန့ၢ်စ့ၢ်ကီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်ကွၢ်ဆၢၣ်မဲာ်အိၣ် တၢ်တူၢ်ဘၣ်ခီၣ်ဘၣ်အိၣ်ဘၣ်ဆၣ်သနာ်က့န့ၣ်ဒီး အဝဲသ့ၣ်တဖၣ်န့ၣ် ကမ့ၢ်ပှၤသ့ၣ်တဖၣ်လၢမၤလိန့ၢ်တၢ် အိၣ်ဒီးတၢ်ဝံသးစူၤ တၢ်သူၣ်စူၤသးစူၤအလၢအပှဲၤ, ခီဖျိလၢယွၤအတၢ်ဆိၣ်ဂ့ၤအဃိဒီး တုၤလၢအဝဲသ့ၣ်တဖၣ်ဖျိထီၣ်လံာ်စီဆှံကၠိန့ၣ်ဒီး ကနုာ်လီၤဘၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်န့ၣ်ဒီး မ့ၢ်ဒၣ်တၢ်အခီၣ်တဃာ်လၢကဘၣ်လဲၤခီဖျိဝဲ, ဒီးကနုာ်လီၤဆူတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် တၢ်သ့ၣ်တဖၣ်အံၤန့ၣ် ကဘၣ်ကွၢ်ဆၢၣ်မဲာ်သပှၢ်ကတၢၢ်လီၤ. အဃိန့ၣ်န့ၣ်ဒီး ခီဖျိလၢ ဟဲလီၤဘၣ်ဝဲ internship အဃိန့ၣ်ဒီး တၢ်ကွၢ်ဆၢၣ်မဲာ်လၢတၢ်ရ့လိာ်မုာ်လိာ်သကိးသးကဒဲကဒဲ န့ၣ်န့ၣ်ဒီး ကဟဲစိာ်ထီၣ်တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သကိးသး တၢ်သ့ကွၢ်ကပာ်လီၤတၢ်ဂံၢ်စၢ်ဘါစၢ် မူသကိးလဲၤသကိးထွဲဘၣ်ထွဲဘၣ် လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤကသ့န့ၣ် မၤစၢၤန့ၣ်တက့ၢ်. ပစံးဘျုးကစၢ်ယွၤလၢပအိၣ်ဒီးပစဲးဖီကဟၣ် လၢအကဲဘျုးကဲဖှိၣ်စ့ၢ်ကီးဝဲဒၣ်လီၤ. ဆိၣ်ဂ့ၤဆိၣ်ဝါက့ၤပပုၢ် လၢဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ပပုၢ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤဆိၣ်ဝါအီၤ, ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သ့တၢ်လၢ်တၢ်ကူၣ်ဘၣ်ကူၣ်သ့လၢကစၢ်ယွၤဆိၣ်ဂ့ၤအီၤဒီးဟ့ၣ်န့ၢ်သါအီၤန့ၣ်ဒီး, မၤလၤကပီၤကစၢ်သးဘိယွၤအဃိန့ၣ်ဒီး, သုတပာ်ကဖၢလၢဘၣ်အသးတဂ့ၤ. ခီဖျိလၢယွၤအတၢ်ဆိၣ်ဂ့ၤအဃိဒီးကပာ်စီဆှံအသး, ဒီးကစၢ်ယွၤကဆိၣ်ဂ့ၤအီၤ, ယွၤအကလုာ်ကသိၣ်ဒဲးဝးတရံးက့ၤအီၤ, ဒီးတၢ်ဖံးတၢ်မၤလၢအဖံးမၤဝဲခီဖျိတၢ်ဖီၣ်စဲးဖီကဟၣ်အံၤ, ဟံးထီၣ်ဖီၣ်ထီၣ်ဝဲတဘျီလၢ်လၢ်န့ၣ်န့ၣ်ဒီး, ကမ့ၢ်ပှၤလၢသန့ၤသးလၢကစၢ်, ဒီးပာ်စီဆှံအသးဒီးကစၢ်သးဘိယွၤကဆိၣ်ဂ့ၤဆိၣ်ဝါက့ၤ ဖဲစဲးဖီကဟၣ်အံၤန့ၣ်န့ၣ်ဒီး, ကဘၣ်ဘျိးဘၣ်ဒါဘၣ်လီၢ်ဘၣ်စးဝဲခီဖျိလၢယွၤအတၢ်ဆိၣ်ဂ့ၤအဃိဒီး, မိၢ်ပၢ်ဒီပုၢ်ဒီဝဲၢ်လၢ နုာ်လီၤဘူၣ်သကိးဘါသကိးယွၤဒီးပှၤကိးကတီၢ်ဒဲး, ဒီးအိၣ်စ့ၢ်ကီးဒီးတၢ်မၤလိကစၢ်ယွၤအကလုၢ်ကထါတဘျီဘၣ်တဘျီန့ၣ်ဒီး, ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု, line connection မ့ၢ်တဂ့ၤအဆၢကတီၢ်အခါဒီးကအိၣ်ဒီးတၢ်ဝံသးစူၤတၢ်သူၣ်စူၤသးစူၤ, ဒီးတဘျီဃီန့ၣ်ကနၢ်ပၢၢ်စ့ၢ်ကီး line connection အတၢ်ကီတၢ်ခဲလၢမုၢ်မဆါတနံၤအံၤ, ဒီးကစၢ်ယွၤကမၤတၢ်လီၤလး, ဒီးပကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခုလၢပတၢ်ဖံးသကိးမၤသကိး, ဒီးကစၢ်ကဒုးဒိၣ်ထီၣ်ထီထီၣ်စ့ၢ်ကီးပတၢ်သးခုကစီၣ်တၢ်ဖံးတၢ်မၤ, ခါဆူညါလၢနလၤနကပီၤကသ့န့ၣ် မၤစၢၤန့ၣ်တက့ၢ်. ပၢ်ယွၤဧၢ, ပစံးဘျုးနၤလၢနဆိၣ်ဂ့ၤက့ၤဖိမုၣ်ဖိခွါလၢအိၣ်လၢသရိာ်ပူၤကိးဂၤဒဲး, လၢဟဲဒီးမၤလိတၢ်တဟါညါအံၤ, ဒိၣ်ဆံးပြံသွါကိးဂၤဒဲးကဒိးန့ၢ်ဘၣ်သးအတၢ်ဂံၢ်တၢ်ဘါခီဖျိယွၤအကလုၢ်ကထါဒီး, ပကမူဒီးမၤလၤကပီၤဘၣ်ဒံးကစၢ်ယွၤအါထီၣ်လၢပသးသမူတၢ်လဲၤပူၤဒီး, ထီဘိပကအိၣ်ကတဲာ်ကတီၤသးကိးနၣ်ရံၣ်ကိးဆၢကတီၢ်ဒဲးကသ့န့ၣ် ဆိၣ်ဂ့ၤက့ၤနကလုၢ်ကထါဒီးဒုးမူလၢပဝဲကိးဂၤဒဲးအပူၤန့ၣ်တက့ၢ်. ပဃ့သကွံာ်ကညးနၤမ့ၢ်ဂ့ၤ, ပစံးဘျုးစံးထီၣ်ပတြၢၤနၤမ့ၢ်ဂ့ၤ, ခဲလၢာ်ပဒိးသန့ၤထီၣ်ပသးလၢပခိၣ်သးဘိယ့ၣ်ၡူးခရံာ်လၢအဲၣ်ပှၤ, ဒီးဟ့ၣ်ပှၤတၢ်အုၣ်က့ၤခီၣ်က့ၤဒီးတၢ်ကပီၤတဂၤအမံၤအဃိလီၤ. စီဆှံသ့တၢ်လၢပပၢ်သးဘိယွၤပကစၢ်ဧၢလၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်လၢတၢ်ပှဲၤ, တၢ်ဃူတၢ်ဖိးလၢပကစၢ်ခရံာ်အံၤ, ကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါလၢအိၣ်လၢကစၢ်ပူၤကိးဂၤဒဲး, ကမၤဘျါက့ၤကစၢ်ဖိမုၣ်ဖိခွါလၢဘၣ်ဆူးဘၣ်ဆါ, ဘၣ်ကွၢ်ဆၢၣ်မဲာ်ဒီးထံဒိၣ်ခိၣ်ယွၤတၢ်ဒုးတၢ်ယၤ, ဒီးအဒိၣ်ကတၢၢ် ကလီၤဘၣ်လၢကစၢ်ဖိမုၣ်ဖိခွါလၢပျဲကစၢ်အိၣ်လၢအပူၤဒီးလဲၤတၢ်ဒီးကစၢ်, လၢတၢ်အိၣ်လၢသရိာ်စိမိၢ်ပူၤမ့ၢ်ဂ့ၤ, လၢ Zoom meeting ပူၤ လၢ Facebook Live Stream YouTube ကိးဒံနီၢ်ဂၤဒဲးအလိၤ, ဃုာ်ဒီးတဟါညါကစၢ်ဖိမုၣ်ဖိခွါလၢမၤသကိးတၢ်ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤက့ၤယွၤပှၤကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. ဖံဖံဖံးစံတၢ်ဘျုး.